FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ပကဟဲတဲကဒီးလၢ ဘၣ်ဃးကဒီး ကၠီပှၤ ပှၤကွၢ်ပနၢ်ဖိနၤနီၤ. တၢ်တကူးဒုးကဲဒၣ် 23 ကူးနၤ, တၢ် 23 ကူးန့ၣ်နီၤ ကမၤသးဒ်လဲၣ်, တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်နီၤ, ဒီးပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဝဲဒၣ် ပှၤဖါတံၢ်အီသံး ဖါတံၢ်ထီမံဒီးဖါတံၢ်တကံၤန့ၣ် အဝဲသ့ၣ်သၢန့ၣ်နီၤ ပှၤပတုၤလၢမုၢ်ဟါလီၤမံဝဲန့ၣ်နီၤ, မံဒီးမံ, မံဒီးမံ မံ မံ ပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးတဂီၤနၤ, ပှၤမုၢ်ဝါထီၣ်ကဒီးတဂီၤလီၤန့ၣ်နီၤ, မ့မ့ၢ်လၢဖါတံၢ်တကံၤန့ၣ် ပှၤတၢ်တဲဝဲဒၣ် ဂဲၤထၢၣ်ကတဲာ်ကတီၤထီၣ်ဘၣ်ကျိချံပှၤသၣ်ထၢၣ်ဖိမီၤဖိလံနၤ, အဝဲထုးထီၣ်ဝဲကၠီပှၢ်ကျိတခိၣ်န့ၣ် တၢ်တဲဝဲ ပှၤအဝဲထိးဝဲမၤလၢသိမူၤမူၤနီၢ်နီၢ်လီၤ. တဘျီန့ၣ် ကွၢ်ဖဲကၠီပှၢ်ထၢၣ်ပူၤန့ၣ် ဘၣ်ဃးလၢကျိချံပှၤသၣ်တၢ်အူတၢ်ပီန့ၣ် ပာ်ဒုးပာ်ဒီဒူၣ်ညါယဲနၤ, တၢ်မၤလၢအဆူၣ်လီၤကတၢၢ်န့ၣ် အိၣ်ဒၣ်ဖျၢၣ် 10 ဖျၢၣ် ကဘၣ် 25 26 ဖျၢၣ်ယၤသၢဒၣ်န့ၣ်, မ့မ့ၢ်လၢပကၠီဒုးပာ်ခံဘိသၢဘိယဲနၤ ပကၠီန့ၣ် ဘၣ်မနုၤဃိလဲၣ် ကၠီပှၢ်န့ၣ်မၤပာ်ဝဲဒၣ်လၢတဘျီတခီၣ်, မ့ၢ်ဟးလၢပှၤဒူပှၤတဝီကၢ်ဃၢၤနာ်က့သ့ၣ် တၢ်တဲဝဲဒၣ် ပှၤမ့ၢ်လိၣ်ဘၣ်မ့ၢ်ဘၣ်ဟ့ၣ်လီၤန့ၣ် အဝဲဟ့ၣ်လီၤဝဲဒၣ်မး ကၠီပှၢ်န့ၣ်မၤပာ်ဝဲဒၣ် ကူကူလၢလၢယဲလီၤနၤ. ပှၤဝဲကွၢ်လီၤဝဲယၢ်ဟီ, ယၢ်ဟီထိးဘျီ အဝဲအိၣ်ခိးလီၤပှၤတၢ်ခိၣ်န့ၣ်သု, တဘျီမါတဲအီၤ ဖဲလဲၣ် တၢ်တဲအီၤ ပှၤဖုပှၢ်, ဒီးနကွၢ်နကျိခိၣ်နထိးလဲၤလိာ်ဖဲန့ၣ်ဒုးဘံၣ်ဘျိးလၢၤဝဲတဧၢနၤန့ၣ်, အမါအဝဲကွၢ်ဒီးမၤမဲာ်အါ တၢ်ပျုၢ်ပျုၢ်ပျုၢ်ကျိကျိနထိးဘ့ၣ်ဘျိးကန့ၢ်ဧါ တဲဝဲဒၣ်, အဘ့ၣ်တဘျီန့ၣ်ယသ့ၣ်ညါ, ဒီးနတၢ်အံၤနတလဲၤလၢၤဘၣ်ဃီ, နကွၢ်လီၤနကျိတခိၣ်နထိးလဲၤလိာ်လၢဒိၣ်ဖုကျိခိၣ်န့ၣ်ဆိလီၤနၤန့ၣ်, ဆိကမိၣ်သးတၢ်တနံၤညါသးမ့ၢ်လဲၤတၢ်န့ၣ် သးကလဲၤကၠီၤလၢသးဒိၣ်ဖုကျိနီတခိၣ်ဧၢ တၢ်တဲအီၤ, နဲနကတဲာ်ကတီၤဘၣ်တၢ်ဖိတၢ်လံၤဝံၤလၢာ်လံဧါန့ၣ်နၤ ဝံၤလၢာ်လံတဲဝဲ, အီၣ်မ့ၤမး အီၣ်မ့ၤဝံၤလံဧါ, အီၣ်မ့ၤလၢမုၢ်တဝါဒံးဘၣ်လံတဲဝဲဒၣ်, အိၣ်ဒီးက့ၤလၢယဘၣ်အိၣ်ခိးဒိၣ်ဖုခံဂၤန့ၣ် ခိးလီၤတၢ်တဲအီၤ, အိၣ်ခိးန့ၣ် အိၣ်ခိးတဖျၢၣ်ဖိန့ၣ် တၢ်တဲအပှၤ ဖါတံၢ်အီသံးဒီးဖါတံၢ်ထီမံၤဟဲလံနၤ အဝဲဟဲဃီၤပြီပြီပြီတုၤဖဲဖါတံၢ်တကံၤဟံၣ်ဃီထံးလီၤ ကိးဝဲဒၣ်ဖု, ဝဲဒၣ်ဖု, လီၤနၤန့ၣ်, ဖါတံၢ်တကံၤတဲအီၤန့ၣ် သုခံဂၤလီၤမၢ်ပဲာ်ဆိသး သုတဟဲလၢၤဘၣ်ဒီး နမ့ၢ်တဟဲလၢၤဘၣ်ဆိသးကလဲၤတဂၤလဲၣ်. တဘျီဒီးဖါတံၢ်အီသံးန့ၣ် ဝဲတဲလိာ်ကွဲတၢ်ဒီးဆူညါနၤ ဒီးဒိၣ်ဖုမ့ၢ် နမ့ၢ်လဲၤနၤတဂၤနလဲၤနီၤ ယကက့ၤလီၤနၤလၢဒိၣ်ဖုထီမံၤ, ဟ့ အမၤယဲၢ်လၢဒိၣ်ဖု, နဲပတဲဆီဒီနီၤတၢ်လီၤဒီး နကက့ၤညၣ်သပှၢ်ကတၢၢ်ဒ်ဖဲလဲၣ်နၤ, ကဲကဲ ဟဲထီၣ်ဟဲထီၣ်ဟဲထီၣ်ဆိ, ဒီးနတဖျီဒံးအီၤ နတဲနကတဲာ်ကတီၤသးဝံၤလံဒီး, ဟဲထီၣ်ဟဲထီၣ် ယမ့ၢ်တဲသုန့ၣ်ဟဲထီၣ်, ပှၤ, တဘျီဒီးဖါတံၢ်ထီမံၤဒီးဖါတံၢ်အီသံးန့ၣ် လဲၤထီၣ်န့ၣ် ဒီးဘၣ်လၢနဒၣ်, ဒီးဆိကမိၣ်သးအိၣ်ခိးဒီးလၢကီၢ်လီၤဒ့ဒီး နမ့ၢ်ထီၣ်လၢဟံၣ်ပူၤဒီးဖဲလဲၣ်နၤ, ဖဲလဲၣ်ယဲ ယခဲဒုးနသုဝဲဒၣ်ဘၣ်ဃးလၢကၠီပှၢ်ပကၠီဃဲနီၢ်ရၤတဘိအံၤ ဟံးန့ၣ်, တဘျီဝဲဟ့ၣ်ဃီၤဝဲဒၣ်ခဲန့ၣ်တဂၤတဘိနၤ ဘၣ်ပိာ်နၤ ကျိချံပှၤသၣ် နသုကျိချံတၢ်အူတၢ်ပီမးအိၣ်ဒီးယၤလၢညါကၠီပှၢ်ဟ့ၣ်ဒုးဘၣ်နသုန့ၣ်, အိၣ်ဒံးမ့ၢ်တဲဝဲ အိၣ်ဒံးခံဂၤဖျၢၣ်ဒံးဘၣ် တဘၣ်နီတမံၤဘၣ် သူတလၢာ်ဒံးဘၣ်တၢ်တဲအီၤ, မ့ၢ်ကဲန့ၣ်ဒုးဂ့ၤလံ, သးမ့ၢ်လဲၤတၢ်တဘျီညါဒီး သးကလဲၤကၠီၤလၢသးဒိၣ်ဖုကျိတခိၣ်ဧၢ, တဘျီကတဲာ်ကတီၤတဘၣ် ဘၣ်ဃးလၢမွ့ဒဲးသ့ၣ်မတၤ ဘၣ်ဃးလၢပနဲသ့ၣ်မတၤနၤဧၢ, ဘၣ်မနုၤမ့ၢ်လီၤခီလီၤပှၢ်န့ၣ် ဒ်သိးကၠီပှၢ်မၤတ့ၢ်ပာ်ဝဲအသိးန့ၣ် ကဘၣ်မၤဝဲဒၣ်မး, တဘျီကတဲာ်ကတီၤသးဝံၤဘျီဝဲကွၢ်ဃီၤမးမဲာ်န့ၣ် ကဲ, တၢ်တဲအီၤသးခိၣ်မ့ၢ် အဲၣ်ဒိးလဲၤတၢ်စဲးဖိလီၤနီၤ, လဲၤလီၤနီၤအံၤ, အမါတ့ၢ်အီၤနသးပှၢ်သံန့ၣ် နဟးသီၣ်နီၤနကိးလၢအဲၣ်ဒိးအဲၣ်ဒၣ်, ဒီးထံၣ်ဒီး တဝဲတကိးလံၤကိးလီၤတဘျီခီန့ၣ် အဝဲဂဲၤလိာ်ကွဲအမါယဲန့ၣ်နၤဧၢ, လဲၤလဲၤလဲၤ လဲၤက့ၤနတၢ်ဖံးတၢ်မၤန့ၣ်ပှၢ်, နဲဒၣ်တဂၤန့ၣ် တၢ်ခိၣ်သ့ရၤမး က့ၤ လဲၤက့ၤမ့ၢ်ကျဲ, ပှၤမါလဲၤအပှၢ်, မုၢ်ပှၢ်ထံတဘိလၢ်လဲၤဒၣ် ဒိၣ်ဖု ဆိကမိၣ်သးကဘၣ်လဲၤတၢ်ဒၣ်ဝဲကၠိအ့န့ၣ်အီၤဒ်ဒီး မ့ၢ်မုၢ်နၤခီဒီး ခွဲးတ့ၢ်ဒၣ်အါ, တဲဒၣ်ကလုၢ်မုာ်တံၢ်ဒီး အမါကၠီအီၣ်တၢ်နီၢ်ခွဲးသိၣ်ဘိနၤ နကတဲအီၣ်ယဂ့ၢ်ယဲန့ၣ်ဧါ, နကတဲမဲာ်စးယၤယဲန့ၣ်ဧါ, မါကၠီအီၣ်တၢ်နီၢ်ခွဲးသိၣ်ဖးဖျါညီလီၤ ထၢၣ်ဒိၣ်ဖုညီထီၣ်ဝဲဒၣ်, ဖါတံၢ်အီသံးဒီးဖါတံၢ်ထီမံၤ နံၤနီၢ်မူလံ မူလံ မူလီၤတံၢ်လီၤ လဲၤပျးဝဲဒိၣ်ဖုခံန့ၣ်, လဲၤဒီးလွဲ လွဲဒီးလွဲနၤဧၢ, တဘျီဒီး မ့မ့ၢ်လၢဖါတံၢ်တက့ၤအီၤဒီး တဲဖဲလဲၣ်ဒိၣ်ဖု နသုခံဂၤဒီး နသုဟဲကၠီၤပာ်နီၢ်ကိးယၤနၤ, ပာ်မၢ် တဂၤတကိးခံကိးပာ်ထီၣ်ဝဲဒၣ်, သးဝဲဒၣ်သးမၤပာ်လၢမဟါကီးန့ၣ် ခံကိးယဲလံတဲဝဲဒၣ်, ဘၣ်ပိာ်လီၤ တဂၤခံကိးခံကိးဒီး ကတူၢ်န့ၢ်ဘျုးသီညါသၢ, အဃိန့ၣ် တၢ်ဆၢကတီၢ်ဒုးပှၤဆ့ဝဲသၢသီ, ခဲလၢာ်ခဲဆ့ကဘၣ်လွံၢ်သီဖဲန့ၣ်အသၢ, မုၢ်ဂၤတဂၤမ့ၢ်ဟဲန့ၣ် တဘျီဝဲလဲၤ ပျးကီကီနၤ တဲသကိးယၤကီကီနၤဧၢ, နမၤခီဒုးဖျဲၣ်မး နီၢ်တပျိလီၤဒီး ပိာ်ခွါလီၤဒီး, ပှၤဝဲလွဲကီကီနၤ မ့မ့ၢ်လၢဖါတံၢ်အီသံးန့ၣ် ဝဲသံကွၢ်တၢ်ဖါတံၢ်ထီမံၤန့ၣ်, သံကွၢ်တၢ်ဖါတံၢ်တက့ၢ်နၤ ပှၤတမ့ၢ်ဘၣ်ဒိၣ်ဖု, နပကလဲၤဃုခးအီၣ်တၢ်တဘျီညါအံၤ နကလဲၤအီၣ်ပှၢ်ခဲလၢာ်တဘ့ၣ်လဲၣ်နၤ, လဲၤအီၣ်ပှၢ်ခဲလၢာ်တဘ့ၣ်လီၤဒီး မ့မ့ၢ်လၢသးတၢ်ဆိကမိၣ်ဒီး ပကဘၣ်လဲၤခီဂာ်ဝဲဒၣ်ပှၢ်နၢမူတဘ့ၣ်န့ၣ်, ပှၢ်နၢမူတဘ့ၣ်န့ၣ် ဝံၤမးန့ၣ် ပကဘၣ်လဲၤခီဂာ်ဒီးဖဲ ပှၢ်သၢဘ့ၣ်တဘ့ၣ် ဖဲပဒဲအူအီၣ်တၢ်လီၢ်တတီၤန့ၣ် ဖဲအိၣ်ဒီးဖိသၣ်တဲပြၢဒုးသူနီၤဘၣ်ဒံးဧါ, နီၤဘၣ်မး, တၢ်လီၢ်တတီၤန့ၣ် တၢ်လီၢ်တတီၤန့ၣ် ဆူမဲာ်ညါဒီးတကၢၢ်ဒီး ဖဲဘူးဒီးလၢတၢ်လူၢ်လၢန့ၣ်ကၢၢ်န့ၣ် မၤသးလၢညါသးလဲၤဃုခးအီၣ်ဒီးကၠီပှၢ်တဘျီလံ. အဃိန့ၣ် တၢ်တဲဝဲဒၣ်တၢ်ဖိတၢ်လံၤအါထီၣ်မးတၢ်တတီၤန့ၣ် သးဆိကမိၣ်ဒုးသးကလဲၤ ပကလဲၤခးဖဲန့ၣ် ဒီပုၢ်ဝဲၢ် ဒီးနတၢ်အံၤဒီး မ့ၢ်ဖါတံၢ်အီသံးတဲအီၤဒီး နတၢ်အံၤဒီး ပလဲၤတၢ်တဘျီညါဒီး ကၠီပှၢ်တပာ်ဘၣ်ဒီး ပှၢ်လဲၤဖျိတုၤလၢန့ၣ်ဒီး ဘၣ်ကဘီနၤဒီပုၢ်, အလၤနၤတဘူၣ်တကဲလဲၣ်နၤ, တဘျီညါနာ်က့သ့ၣ်ဒီး သးတမ့ၢ်လၢသးတဲဂ့ၤယဲဘၣ် ပှၢ်, သးပျးဝဲဒၣ်သးဒီပုၢ်ကၠီပှၢ်ခံန့ၣ် သးဖီၣ်ဒီးခီလီၢ်နံၣ်ဒီးတစဲးဖိတမှဲးဖိယံာ်လံ, ခံမံၤတမံၤန့ၣ် သးဟဲဝံဒီးထၢၣ် သးဝံဒီးကျိခဲလၢာ်ခဲဆ့န့ၣ် ကွၢ်လဲၣ်ဒ် တၢ်ဖိတၢ်လံၤပှဲၤထူ ပှဲၤထူဒီးပှဲၤထူ, တဘျီသၢဂၤန့ၣ် လဲၤဒီးန့ၣ် ဒ်ထူဘံၣ်, တဘျီန့ၣ် အဝဲလဲၤဒီးလဲၤ, လဲၤဒီးလဲၤလဲၤလဲၤ ပှၢ်မၤခီဖျဲၣ်မးနၤဝဲတဘျီညါ ဒ်သိးဘၣ်လဲၤကရီကဒါအံၤလီၤ တၢ်ဆၢကတီၢ်တဝီဒီး, လဲၤပှၤတၢ်န့ၣ် တချုးမုၢ်ထူၣ်ဘၣ်တဘျီတဲန့ၣ် လဲၤတုၤမးဖဲကျီၢ်ကရၢပနၢ်ကရၢယဲနၤဧၢ, လဲၤတုၤဒီးဖဲကျီၢ်ကရၢပနၢ်ကရၢန့ၣ် စးကွၢ်ဖဲတၢ်ခိတၢ်ဃၢၤန့ၣ် တၢ်တဲဝဲဒၣ် နီၢ်ဖိမနၤဖိဒုးခဲထီၣ်လံ တၢ်ကျီၢ်တအိၣ်ပနၢ်တအိၣ်ဘၣ်ဘျီဒီး ပကတဲမးတၢ်အီၣ်ဝဲဒၣ်တအိၣ်ဒီးယဲဘၣ် နီၢ်ဒီးထီၣ်ဝဲဒၣ်ဝဲန့ၣ်, အိၣ်လၢကျီၢ်အ့ၣ်လီၢ်လံၤ ပနၢ်အ့ၣ်လီၢ်လံၤ ဒဲလီၢ်လံၤယဲန့ၣ်နၤ, ကဲဒီပုၢ်, တမံၤမံၤပဖျီဒီးဆူညါတဝဲဒၣ် ပကလဲၤမံၤလူၤဆူမဲာ်ညါလၢပှၢ်သၢဘ့ၣ်တဘ့ၣ်န့ၣ်တဝဲ ပမၤခီနီတပျိသၢဂၤယဲ ဖြးဖြးဖြးဝံၤလီၤတၢ်ဒီး တဘျီန့ၣ် အဝဲသ့ၣ်သၢဂၤန့ၣ် ဖျီဒီးဆူညါနၤ, မ့မ့ၢ်လၢဖါတံၢ်အီသံးဒီး ဖါတံၢ်ထီၣ်မံၤဒီး ပျးဖါတံၢ်တကံၤအခံန့ၣ်, တဘျီဝဲလဲၤဒီးလဲၤ, လဲၤဒီးလဲၤ လဲၤလဲၤ ပှၤတိထံဖိကျိတဘိလၢကယီလီၤဝဲဒၣ်ပှၢ်နၢမူတဘ့ၣ်န့ၣ်လီၤ. ပှၤမ့မ့ၢ်လၢဖါတံၢ်တကံၤအီၤဒီး ပှၤ, ကဲဒီပုၢ်, တမံၤတမံၤန့ၣ် ကပျးလီၤစက့နီတစဲးဖိနၤ, ကဘၣ်ဃ့ထီၣ်ခွဲးဒ်သိးလၢညါကၠီပှၢ်မၤဝဲဒၣ်န့ၣ်နၤ, တဘျီန့ၣ်ဖါတံၢ်အီသံးဒီး နမၤသ့ဒ်သိးကၠီပှၢ်ယါ သ့ဒ်ဘၣ်ဒီးတသ့ခဲလၢာ်နၤ, ဘၣ်ဆၣ်သနာ်က့ဒီး ပမၤသ့သ့ဘၣ်ဘၣ်န့ၣ် ပမ့ၢ်မၤဒီးဂ့ၤဒိၣ်န့ၣ် ပတမၤဘၣ်မးဒီပုၢ်တၢ်တဲအီၤ. တဘျီထုးထီၣ်ဝဲဒၣ်မှ့ဒဲးပနဲလံ, နဒွဲၣ်ထီၣ်န့ၣ် အဝဲထူပှၢ်သၣ်ကမၤတၢ်လံ, နဖါတံၢ်တကံၤန့ၣ်, ကဲ, တၢ်ထံၣ်တၢ်တီကစၢ်ဧၢ, ကစၢၢ်ကလိကစၢ် သ့ကစၢ်ပှၢ်ကစၢ်, ခါခါအံၤဒီး ဖံဖးဒိၣ်ဖံဖးဒိၣ်ဧၢ, အံၤဒုးသးကဘၣ်ဟဲဃုအီၣ်ဃးတၢ်တဘျီညါအံၤန့ၣ် တမံၤမံၤတမံၤမံၤဒီးဝံသးစူၤ, ဟ့ၣ်ဘၣ်သးအခွဲးတထံၣ် လၢသးကဘၣ်လဲၤခီဂာ်ဝဲဒၣ်နပှၢ်တဘ့ၣ်န့ၣ်, ဝံသးစူၤမၤတံာ်တာ်သးတဂ့ၤ, ဒီးဟ့ၣ်ဘၣ်သးခွဲးဘျ့ဘျ့ဆှီဆှီတက့ၢ်. အဝဲထူပှၢ်သၣ်ကမ့ၢ်ဒၣ်တဖၠါဖိန့ၣ် ကလံၤဟဲအူထီၣ်ညါကသု, ကသုကသုနၤ, ဟဲအူထီၣ်န့ၣ် ဟဲမၤနၢမူ, နၢမူနၢမူနၤကဲ, အဝဲစိာ်လီၤဝဲဒၣ်မှ့ဒဲးဃဲနၤ, ကဲဒီပုၢ် ကဲထီၣ်လံ ကဲထီၣ်လံ ပဖျီထီၣ်တဝဲ ဖါတံၢ်အီသံးတဲအီၤ လၢကျီလၢကျါတစဲးဖိန့ၣ် မှဲးဖိန့ၣ်သံမ့ၢ်နီၤနၤ, သံဝဲသ့နၤ တၢ်ကလီၤထးမရၣ်အံၣ်စဖရဲနၤ, ကဲ ဖျီထီၣ်တဲအါတဲကၢတၢ်တဂ့ၤ. တဘျီန့ၣ် အဝဲသ့ၣ်န့ၣ်လဲၤဝဲဒၣ်န့ၣ်, လဲၤတလဲၤ, လဲၤဖဲတၢ်ဘၢၣ်စၢၤန့ၣ် ဖါတံၢ်အီသံးန့ၣ် ကးကဒီးနၤ, ပှၤ, ဖါတံၢ်အီသံးကးတၢ်မုာ်ယဲလီၤ, တၢ်ဃိဖှံထီၣ်ဟဲန့ၣ်တခ့န့ၣ် ခံကွဲးသၢကွဲးန့ၣ်, ပှၤနၤဒိၣ်ဖုဒိၣ်ဝဲဒၣ် ပဟဲလၢကျဲယဲဒ် ပှၤပမ့ၢ်မၤန့ၣ် မဲာ်ဆွံဆၣ်နီၤ တစဲးတမှဲၤန့ၣ် ကန့ၢ်အီၤဒၣ်နၤ ဆီမံၤနီၤ ခံဘ့ၣ်သၢဘ့ၣ်ဧါ တဘ့ၣ်ခံဘ့ၣ်ဧါ တဘျီဒီး ဖါတံၢ်တက့ၤတဲအီၤဒီးတလိၣ်ဘၣ်တၢ်တခါန့ၣ် မၤတဘ့ၣ်ဘၣ် လိၣ်မၤအါအါဘ့ၣ်ဘ့ၣ်ဘၣ်တၢ်တဲအီၤ မၤဖဲတစဲးဖိတဘၣ်လီၤလီၤ, လၢဆူမဲာ်ညါန့ၣ် နအီၣ်ဘၣ်တၢ်တၢ်လီၤတၢ်တဲအီၤ. တဘျီဝဲသွံလဲၤ ဝဲဆ့နၤလဲၤ, လဲၤတဖျၢၣ်ဖိန့ၣ်လၢတၢ်မဲာ်ညါန့ၣ် ဆီဖါအိၣ်အိၣ်တဘ့ၣ်နၤဧၢ အိၣ်အိၣ်ဝဲဆီမံၤအိၣ်တဘ့ၣ်ဒီး ပှၤကလုၢ်ဖှဲဖှဲ, ပှၤအိၣ်ဝဲဆီမံၤမနုၤနၤ, ကဲ, ဖါတံၢ်တက့ၤတဲအီၤမၤကခါလဲၣ်, ဖါတံၢ်အီသံးတဝဲ လဲၤသးလဲၤသး သးကယၤတထံၣ်, ပှၤ ဖါတံၢ်အီသံးန့ၣ် လဲၤပကၠီဝဲဒၣ်ကိညီ, ကိညီနၢ်ဟူဒီးတၢ်အိၣ် တၢ်အိၣ်အိၣ်န့ၣ် အဝဲလဲၤဘှီးထံလၢဆီဖါ, ဆီမံၤတဘ့ၣ်န့ၣ်, ဆီမံၤတဘ့ၣ်န့ၣ် တၢ်ယီၤထီၣ်ကီးကွၢ်တၢ်လၢတၢ်လူလၢတပၤန့ၣ် တၢ်အိၣ်အိၣ်ဃဲ ဃဲဃဲ တသ့ၣ်ညါလၢပှၤကူပှၤကညီယဲဟဲယဘၣ်နၤ, ပှၤ ဖါတံၢ်အီသံးပညိၣ်ဃီဘၣ်ဘၣ်န့ၣ် ကျိပာ်အိၣ်ထီၣ်ဖဲန့ၣ် ပှၤရၢဒီးညါပြူၤနၤ, ပှၤ တဘျီန့ၣ် တၢ်ပျၢၤညါဒ့ဖီဖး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 နၤ, ပှၤဖါတံၢ်အီသံးလဲၤက့ၤမးတူၢ် တူၢ် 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 တူၢ်န့ၣ် ဖီၣ်ဒီးပှၤပၢ်ပၢဖျဲးဟီၣ်ဂ့ၤန့ၣ် ဖးဖးဖး ခံန့ၣ် ခံထံၣ်သၢထံၣ်န့ၣ် ဂၢၢ်တ့ၢ်နၤ, ပှၤဖါတံၢ်တက့ၤကွၢ်ဖဲလဲၣ်ဒီပုၢ်, နခးဘၣ်ဖဲလဲၣ်တီၤလဲၣ်နၤ တဘျီဃီနၤန့ၣ် တသံဘျၢဃီမး, တဘၣ်တဖးခုၣ်ဘၣ် ဘၣ်လၢသးနၢ်ပှၢ်ပီမးတက့ၤဝဲဒၣ် တၢ်တသံဝဲဘၣ် သးမၤသံဝံၤလဲၣ်တဝဲ, ကဲမံၤမံၤဒီးဖျီလီၤဒီးဆူညါတဝဲ တဘျီန့ၣ်ဝဲလဲၤဒီးလဲၤ, လဲၤဒီးလဲၤ ပှၤပမ့ၢ်တဲလၢဖုၣ်န့ၣ် မုၢ်ဘၣ်လီၤဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ်န့ၣ် လဲၤတုၤမးဖဲဝဲဒၣ်အဒဲလီၢ်လံၤလၢညါ အတၢ်အူအီၣ်တဖျၢၣ်န့ၣ်နၤ, ခဲန့ၣ်အိၣ်ဒၢဖိကၠီၣ်ခံဖျၢၣ်န့ၣ် ဒၢဖိကၠီၣ်လီၢ်လံၤဘၣ်လံ. ကဲ တဘျီလဲၤတုၤဘျီန့ၣ် မ့မ့ၢ်လၢပကတဲမး ဖါတံၢ်တက့ၤန့ၣ်န့ၣ် အဝဲထီၣ်ကွၢ်ဝဲဒၣ် ဒဲဖိကၠီၣ်ခံဖျၢၣ်န့ၣ်နီၤ ကမၤဖဲအကျါန့ၣ်တဖျၢၣ်လီၤ. တၢ်အိၣ်သၢဂၤလီၤဒီး ဆဲးကွၢ်ဃဲဃဲဘျီဟဲက့ၤလီၤနီၤ ဘျီတဲဖါတံၢ်အီသံးန့ၣ် ကဲဒီပုၢ်, တမံၤတမံၤဝဲန့ၣ်န့ၣ် နခးန့ၢ်ထီၣ်ဝဲဒၣ်ဆီမံၤတဘ့ၣ်မ့ၢ်ဧါ. န့ၣ် ဆီမံၤတဘ့ၣ်, ဆီမံၤတဘ့ၣ်န့ၣ် နဲဒၣ်နကွၢ်ကျဲၤက့ၤနီၤ နဖီၣ်တ့ၢ်အီၤဒ်နီၤ သးလဲၤသးဒိၣ်ဖုထီၣ်မံၤလၢအဝဲဒၣ် ပကလဲၤကျီန့ၢ်သ့ၣ်ဖှီၣ်ဖိ ပကလဲၤတ့ကျၢၤထီၣ်က့ၤ ပဒဲဖိကၠီဖျၢၣ်န့ၣ်ဒ် တၢ်တနၤညါပကမံဖဲလီၤဒီပုၢ်ဧၢ. သံဝဲသုဘၣ်နီတမံၤဝဲလဲၣ် ဘၣ်ဆၣ်နီတမံၤဒ်ဝဲ ဖါတံၢ်တကံဒီးဖါတံၢ်ထီၣ်မံၤန့ၣ် လဲၤကျီဝဲဒၣ်သ့ၣ်ဖိဝၣ်ဖိသ့ၣ်ဂံၢ်ဝၣ်စှၤန့ၣ်နီၤ, အိၣ်တီၢ်လၢခံပၣ်ပျဲၢ် ပှၤမၤကဲၤလၢမ့ၣ်အူနီၤ ပှၤဖီအီၣ်တ့ၢ်အီၣ်တၢ်လံနီၤ, ဖီတ့ၢ်အီၣ်တၢ်တဖၠၣ်ဖိလၢန့ၣ်ခံဂၤန့ၣ် တ့ကျၢၤထီၣ်က့ၤဒဲဖိကၠီတဖၠၣ်ဖိဒီးဝံၤနီၤ, လၢဝံၤလီၤဒ်လၢန့ၣ်တဂၤလၢဖီမ့ၤအီထံဝံၤက့လီၤ. ဖီမ့ၤဖီအီထံဝံၤလီၤနီၤ ပှၤတဘျီန့ၣ် အဝဲသ့ၣ်န့ၣ် အီၣ်မ့ၤအီထံတဖၠၣ်ဖိန့ၣ် မုၢ်လီၤနုာ်လၢကစၢၢ်ချၢဘီယဲၢ် ဘီယဲၢ်ဘီယဲၢ်နီၤ. ကဲနီၤ တဘျီလၢဖါတံၢ်တကံတၢ်ဒီပုၢ်ဧၢ, အံၤဒ်တမံၤမံၤတမံၤဒီးမုၢ်ဘၣ်လီၤလံနီၤ ပကဲထီၣ်မံၤဟီ တဲဝဲဒၣ် ပကဘၣ်အိၣ်ခိးဒီဒီနၤန့ၣ် မ့ၢ်တၢ်တဟါညါတၢ်ကဟဲတမံၤမံၤယါ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ထီၣ်ဝဲလၢသ့ၣ်ခံန့ၣ် ကျီတၢ်လၢဝၣ်ပီမနၤပီနီၤ. ကျီလၢဝၣ်ပီန့ၣ်မနၤပီလီၤဝဲထီၣ် ထီၣ်ထီၣ်ထီၣ်တုၤတဖၠၣ်ဖိန့ၣ်မုၢ်လီၤနုာ်လၢကစၢၢ်ချၢနီၤ ပှၤန့ၣ်လူၤဆ့မၤဆ့လံနီၤ အဝဲသ့ၣ်သ့ၣ်သၢန့ၣ် အိၣ်ဆ့ၣ်နီၤတဲသကိးတၢ်နံၤနူ နံၤနူနံၤနူ ဘူးလီၤဖဲန့ၣ် တဂၤတခွဲးခံခွဲး တဂၤတခွဲးခံခွဲး ပှၤဖဲကိၣ်လိာ်ကိၣ်လီၤတၢ်န့ၣ်သၢ ပှၤဝဲအိၣ် အိၣ်အိၣ်န့ၣ် ကဘၣ်ဖဲ 8 နၣ်ရံၣ်ဘျဲၣ်ဘျဲၣ်နၤဧၢ နတၢ်မုၢ်နၤတၢ်ခံးလီၤနၤ ဟူဖဲတကံၤဖိသီၣ်ဂီၤဖိကိးသီၣ်ရ့ ရ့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 နၤ ပှၤတဖၠၣ်ဖိန့ၣ် ကလံၤဟဲကသုၣ်ဒီးကသုၣ် ကသုၣ်ကသုၣ်ပှ့ၤ အတၢ်န့ၣ်အဲၣ်ဒိးနၢအုၣ်မးကဒၢကဒၢနၤဧၢ ဖါတံၢ်အီသံးဆၢ မ့ၢ်မတၤဒုးနၢအုၣ်ဒီးတခါလဲၣ်နၤဒီပုၢ် မ့ၢ်နသ့ၣ်ညါဒီးယၤ ဘၣ်ယၤဖဲမုၢ်ဘၣ်လီၤ ပအိၣ်ဖဲတၢ်ဖးလၢ်တနၢ်ဟူ တနၢဘၣ်ယၤတၢ်နၢအုၣ်နၢကျါနီတမံၤမး အံၤဒီးမုၢ်နၤတၢ်ခံးဒီးဝဲနၢအုၣ်ဒီးတခါဖဲလဲၣ်နၤ တဘျီဖါတံၢ်တက့ၤတဲအီၤလၢတယာ်တဘၣ်မးနၤဒီပုၢ် သးတၢ်ဆိကမိၣ်မ့ၢ်တကမၣ်ဒီး ကမ့ၢ်ဒီးဆၣ်ဖိကီၢ်ဖိဒီးနီၢ်နီၢ်သံလၢအယံၤ ကလံၤဟဲအူတဲာ်တၢ် ဘၣ်လၢသ့ၣ်ခံဝၣ်ခံ ဟဲလၢကလံၤကျါသ့ၣ်ဝံၤလီၤဝဲဒၣ် ဆိကမိၣ်ဆိကမးတၢ်နီတမံၤတဂ့ၤ တဘျီန့ၣ် အဝဲအိၣ်ခိး အိၣ်ခိးအိၣ်ခိးဒီးန့ၣ် ကဘၣ်လၢအနၣ်ရံၣ် 10 ဘျဲၣ်ဘျဲၣ် ဘူးထီၣ်လၢ 11 နၣ်ရံၣ်လၢန့ၣ်နၤ တဖၠၣ်ဖိန့ၣ် ပှၤဟဲသီၣ်တၢ်န့ၣ် ပြီပြး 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 အဝဲသ့ၣ်သၢန့ၣ် နၢ်ဒ့မးလၢ ပထၢမၤရီၤ ဟ့ ဒီပုၢ် နဒ့သီၣ်ဃီ နဒ့သီၣ်ဃီလီၤ သ့ၣ်ညါဘၣ် မ့ၢ်ဘၣ်ဒီးတၢ်ဖိတၢ်လံၤဝဲ ကနၣ်ဒ်ကနၣ်ဒ်ဝဲ အဝဲကနၣ်တၢ်သီၣ်ပြီပြး ပြီပြး တၢ်ဟဲဘူးဒီးဘူးဒီးပၢၢ်ထီၣ်လၢပှၤကညီတဂၤနၤ တၢ်မုၢ်ပှၢ်တဘိနၤ တၢ်မုၢ်ပှၢ်ဖိန့ၣ် တၢ်ဘၣ်လါကပီၤဘူးဒီးလါပှဲၤယ့ၢ်လီၤတၢ်န့ၣ် ခဲဂီၤန့ၣ် လါပှဲၤယ့ၢ်လီၤတၢ်န့ၣ် အဝဲဟဲဘၣ်ဝဲလၢလါပှဲၤနၤဧၢ ပှၢ်နၤ ဟဲပၢၢ်ပိာ်မုၣ်ပှၢ်တဂၤန့ၣ် ဟ့ တကၠိဖိဖဲတၢ်ဖးလၢ်န့ၣ် တၢ်ကိးထီၣ်တၢ်လံနၤဧၢ ဝ့ၢ်ပိာ်ဖုဖှၣ် ဝ့ၢ်ပိာ်ဖုဖှၣ်ဧၢ ဟဲက့ၤလီၤမ့ၢ်ဖျဲး ဟဲက့ၤလီၤမ့ၢ်ဖျဲးနၤ အအံၤဒ်နဒံၣ်နဖိအိၣ်တဆူၣ်အိၣ်တချ့ဘၣ် ဒီးအနီၢ်ဒိၣ်ယါန့ၣ် ဒီးအလိၤကိၢ်လဲၤလိာ်ဒီးဘၣ်မနုၤလဲၣ် သ့ၣ်ညါအံၤမံတန့ၢ်ဂ့ၤတန့ၢ်မး ကးဝဲဒၣ်လၢနၤတဂၤလဲၤလိာ် လၢဒံၣ်ဆံးဖိဆံးသ့ၣ်တဖၣ်ဒီး ပှၢ်ဒီးအခီၣ်ဘၣ်ဟဲဒီးအစုဆါခီၣ်ဆါဒီးအဘှီဒီးအ့ၣ်ဆါဖဲန့ၣ် ဘၣ်ဂီၢ်ပြး တမံၤမံၤတမံၤမံၤန့ၣ် ပှၢ်သးပြဲးတဂၤသးမၤတန့ၢ်ဘၣ် အအံၤဒီးနတဲဒ်နကဟဲဃုအီၣ်ဃာ်တၢ်ဖဲပှၢ်နၢမူတဘ့ၣ်န့ၣ် ဒီးမၤကဒံမဒါသးဟဲဃုနၤတဘၣ် သးဟဲထံၣ်တၢ်လၢတၢ်လီၢ်ဝဲမံၤမံၤ ဟဲက့ၤက့ၤလီၤ ဟဲက့ၤက့ၤလီၤတဝဲ တဘျီန့ၣ် ဖါတံၢ်ထီၣ်မံၤန့ၣ်ကနၣ်ထံအအဲၣ်ဒိးဒီပုၢ် သးကွၢ်လီၤပှၤတဂၤ အက့ၢ်အဂီၤလီၤဃာ်လၢသးမါယံၤ အကလုၢ်တလီၤဂာ်မးသးမါတကျီၢ်ဃီ မ့မ့ၢ်ဒီးသးမါဟဲကိးသးဟီဧါ ဖါတံၢ်ထီၣ်မံၤ ဖါတံၢ်တက့ၤဒီးဒီပုၢ်ဧၢ တဘၣ်လိာ်မၤသီၣ်မၤသဲနကလုၢ်နီတမံၤတဂ့ၤ နဟးပၠးဘၣ်ကၠီပှၢ်ခံန့ၣ် နတၢ်လဲၤခီဖျိအိၣ်ဒီဒူၣ်ဒီထၢလံဒီး နတၢ်န့ၣ် နတၢ်တိၢ်နီၣ်မၤဃါတအိၣ်ယၤ လၢပှၢ်ပူၤလၢပှၢ်ပူၤ နဖိတမါဟဲလူၤကဘူၣ်ဧါ မ့ၢ်ဟဲဟဲဒုးကဟဲလီၤဒူပဒိၣ်ပဒီဒူၣ်ဒီထၢ ဟဲနာ်က့တၢ်လီၢ်ဝဲ ပှၤတဟဲဘၣ်နီတဘျီဒီး ဟဲဟဲကဘၣ်ဧါ ဆိကမိၣ်ထံဒီး ယသ့ၣ်ညါတၢ်တခါန့ၣ် တၢ်မၤအလီၤဂာ်ဘၣ်ယၤတၢ်လီၤ. သးဆိကမိၣ်ဒီး တၢ်ကဘၣ်ဟဲထိၣ်လီၤကဲသးသးမါမံၤမ့ၢ်ဟီ မံၤမ့ၢ်နခိးကွၢ်စဘၣ်ဒံး ဝါ တဘျီမါတၢ်ဖဲလဲၣ် နသုပဒိးပဒ့ၣ်လီၤမတၤဒ်လဲၣ် တမံၤတမံၤန့ၣ် ကနၣ်နဒိၣ်ဖုသ့ၣ်တဖၣ်န့ၣ် အကလုၢ်တဂ့ၤ က့ၤက့ၤပတခီ လၢနဖိဒီးမံတန့ၢ်ဂဲၤတန့ၢ်မး ယတၢ်ကသံန့ၢ်နၤနီၤ ဖိမ့ၢ်သံန့ၢ်နၤဒီး ယဲယပာ်တၢ်တကမၣ်လၢနခိၣ်လီၤ. တမံၤတမံၤ နဒိၣ်ဖုခံဂၤန့ၣ် အဝဲက့ၤမ့ၢ်တမံၤအဆိ အိၣ်တီၢ်ရၢခံဂၤန့ၣ် ကဲက့ၤပၠးသးခံ ကဲက့ၤလီၤမ့ၢ်ချၢၣ်ဟီတဝဲ ပှၤနၤ ပှၤလၢသ့ၣ်ခံသၢန့ၣ် အိၣ်မးဘှဲယုၢ် တဖၠၣ်ဖိန့ၣ် တၢ်သီတၢ်ကတီၢ်န့ၣ် ပြီပြး ပြီပြး မဲ ကွၢ်ဃီထံဝဲတဘိသီတဂၤန့ၣ်နၤ ဒီးဟဲတွံၢ်ထီၣ်လၢပနၢ်တဒု ဖဲကၠီပှၢ်တ့ပာ်န့ၣ် ပနၢ်ဒုန့ၣ်ဒၣ် အဝဲတဘိတယံၤဖဲတၢ်မုၢ်ပှၢ်န့ၣ် ခီၣ်ထံးလီၤဒီး ကွၢ်ထီၣ်ဖဲသ့ၣ်ခံန့ၣ် ကဲဖါတံၢ်သ့ၣ်ဧၢ, တမံၤတမံၤသုတဘၣ်လိၣ်ဟဲက့ၤလီၤသ့ၣ်ခံဘၣ်. ပှၤတၢ်ဖးလၢ်တဂၤအံၤန့ၣ် တမ့ၢ်လၢသုဒံၣ်သုဖိသုဖိသုမါနီတဂၤဘၣ်. တၢ်ဟဲကွဲန့ၢ်လွဲန့ၢ်နသုလီၤ. ကဲတၢ်အၢတၢ်သီတကလုာ်လီၤ. ဟဲကလီၤတဂ့ၤဧါ. ပှၤ အဝဲတဲလၢပှၤအိၣ်သၢခံသၢန့ၣ် တယာ်ဝဲဘၣ်ဒိၣ်ထီၣ်တစဲးဖိနၤ. တဘျီဒီးတၢ်မုၢ်ပှၢ်ဘိန့ၣ်ကွၢ်ဃီ အ့ဟ့ၣ် ဒီးဖိသၣ် နၤတဂၤနမိၢ်တပၢ်တသိၣ်နၤဘၣ်ဟါ, နဟးခဲဒၣ်ယၤန့ၣ် ပှၤဒံၣ်ပှၤဖိပှၤဖိဒီးပှၤမါ မ့ၢ်အ့ၣ်လိာ်သးစီၤက့လိာ်သး နကမၤယါလီၤဟါ, တမံၤမံၤတၢ်ဂ့ၢ်တၢ်ကျိၤဟဲတဘၣ်ဆဲးဃာ်နၤ က့ၤ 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 က့ၤမ့ၢ်ယံၤ, တက့ၤက့ၤကတဒဲးဘုတမဲာ်သၣ်ဒီး တၢ်တဲအီၤ, နၤနာ်က့သ့ၣ်ဒီး တမ့ၢ်လၢပှၤကူပှၤကညီ, တဲပြဲၢ်ကီးတဲပြဲၢ်ဒ်ထံၣ်ဝဲသု, တမံၤမံၤတမံၤမံၤဒီး, နၤနာ်က့သ့ၣ်တၢ်အၢတၢ်သီဒီကျိၤဒီး, အဃိန့ၣ် မၤတံာ်တာ်ပှၤကညီလၢသ့ၣ်ခံသ့ၣ်တဖၣ်န့ၣ်တဂ့ၤ, နတၢ်လီၢ်တၢ်ကျဲသ့ၣ် အကဲသးတၢ်လီၢ်တၢ်ကျဲလီၤ, လၢညါသးဖံသးဖုအတၢ်လီၢ်တၢ်ကျဲန့ၣ်, ဖိဒံဖိသၣ်တဂၤမ့ၢ်နကဃးဃ့ညီဝဲ, မၤထီၣ်ဝဲဒီးထံၣ် ပှၤတဘျီန့ၣ် အတၢ်စိလိာ်သးန့ၣ်, စိလိာ်သးန့ၣ် က့ၤထွဲဘီသိၣ်ဖးဒိၣ်ဒုးတပြံဘၣ်နၤနၤ, ဝ့ၢ်ကညီဒ်န့ၣ်, နသီၣ်လီၤကလၢဖဲပှၢ်ပူၤန့ၣ် ဝ့ၢ်တဖျၢၣ်ဖိန့ၣ် တၢ်အိၣ်မးဘှ့ၣ်ယုၢ်လၢ, လၢဃုာ်ဒီးတကံၤဖိ, သိၣ်ဂီၤဖိနၤ အိၣ်မးဘှ့ၣ်ယုၢ်လၢနၤဝ့ၢ် တဘျီဒီး ပှၤလၢသ့ၣ်ခံသၢဂၤန့ၣ် ကွၢ်ထံကၠီထံမးသးနၤဧၢ, တဘျီတၢ်ဖိသၣ်န့ၣ် ကိးပသူလံ ကဲဖါတံၢ်ဧၢ, တ့လီၤဘၣ်သုကျိချံပှၤသၣ်နီၤ, တ့လီၤဘၣ်သုကျိ, တ့လီၤဘၣ်သုကျိ, တဘျီန့ၣ်မးဒီး, မ့မ့ၢ်လၢတၢ်ပိာ်မုၣ် ဘီသိၣ်တဒုန့ၣ် ကွၢ်ဃီၤတၢ်ဖိသၣ် အ့ဟ့ၣ်ဒီး နဖိဒံဖိသၣ်တဂၤအံၤ မ့ၢ်နကဃးဃ့ညီဒီးထံၣ်ဧါနၤဧါ, မ့ၢ်ဒီးဝဲလဲၣ်နၤ, တကၠိဖိန့ၣ်, အိၣ်ဒၣ်ဝဲ, ကမၤနၤဃုဃုမး တဘျီန့ၣ် ဝဲဟဲဃီၤဖြီဖြီကထီၣ်ဝဲမၤဝဲသ့ၣ်ခီၣ်ထံးန့ၣ် ဃီၤဃာ် ဃီၤဃာ် ဃီၤဃာ်နၤဧၢ, ကဲ, ဖါတံၢ်တကံၤတဲဖါတံၢ်အီသံးန့ၣ် ကဲ, ဒီပုၢ်အီသံး, နကဲပျးလၢနတၢ်ကၠိတၢ်ကမီၤဒ်ဧါဒီပုၢ်, လုၢ်သးလုၢ်သး မၤတၢ်ဝဲဒ်, ကျိချံတၢ်အူတၢ်ပီဒ်အိၣ်တဘျုးဖျၢၣ်ညါယံမး, ဖါပျဲၢ်တ့လီၤဝဲဝံၤနၤ ပညိၣ်လီၤဝဲဖဲန့ၣ်လီၤလီၤဖဲတၢ်ဖးလးန့ၣ် ကၠိဖိန့ၣ်ကျိပာ်အိၣ်ဒီးလံ ကျိပာ်အိၣ်ဒီးန့ၣ် ပှ့ၢ်သီၣ်ညါဖဲဘီသိၣ်ကျိန့ၣ် သီၣ်လီၤကလၢ ဖဲပှၢ်ထံး ပှၢ်ပူၤန့ၣ်နၤ သ့ၣ်ခီၣ်ထံးန့ၣ် ကွၢ်ဒီးဂ့ၤနၤ, တၢ်ဖိသၣ်ဒ်အီၤထံန့ၣ်, ယတဲနၤလံ, တဘၣ်လိၣ်လၢမၤတံာ်တာ်ပှၤလၢသ့ၣ်ခံသ့ၣ်တဖၣ်န့ၣ်တဂ့ၤ, မၤမၤ မၤပပီးနလဲယီၤနီၤ, ပှၤကွၢ်အ့ဟ့ၣ်ဒီးနဖိဒံဖိသၣ်တဂၤအံၤဒီး, နကတဲမၤတၢ်လဲၤလိာ်ပဲာ်ငဲပဲာ်ငဲပဲာ်ငဲထံၣ်ဖဲလဲၣ် ယကမၤဆိလၢနၤဒီးထံၣ်, ဝါ, လဲၤခံလဲၤလၤဒီး ယမ့ၢ်ဟဲကွဲန့ၢ်လွဲန့ၢ်ဝဲညီကန့ၢ်ဝဲ, မ့တမ့ၢ်အိၣ်ဒီးနၤယဲဒ် ပှၤတအီၣ်ဘၣ်ဆူးတအီၣ်ဘၣ်ဆၣ်ဘၣ်နၤ, တအီၣ်ဘၣ်ဆူးတအီၣ်ဘၣ်ဆၣ်တဘျုးနံၤဘျုးသီလၢ ပှၤတစံၣ်တဖိလူၤဝဲဒၣ်တၢ်ဖိသၣ်နၤ, ကွ့ၢ်တၢ်ဖိသၣ်န့ၣ် တၢတၢတၢနၤ ပနၢ်န့ၣ်သ့ၣ်က့ယလီၤနၤ ပှၤစံၣ်တွံၢ်ဒီးပနၢ်န့ၣ်ဒီး စံၣ်တရံးဝဲဒၣ်စံၣ်တိၤရံနၤ စံၣ်တဖျၢၣ်ဘီသိၣ်ပှီၤထံၣ်န့ၣ် ခံဂၤန့ၣ်လီၤကြၤပူၤနၤ, ပနၢ်ဒုန့ၣ် ပှ့ၢ်ဘီသိၣ်ဝါထံၣ်န့ၣ် တၢ်ပူၤလီၢ်ပူၤတ့ၢ်န့ၣ် ပှၤလီၤပှီၤဖဲန့ၣ် ဆူခံဆူန့ၣ် ကိးမးငွဲ ငွဲနၤ, ပှၤလီၤဘၣ်ပူၤလဲၣ်, ကအ့ၣ်ဂီၤအီၣ်ဆိလၢနၤထံၣ် ပှၤနၤ တၢ်မၤဝဲအ့ၣ်တဲပြဲၢ်ဘၣ်ဃီတဲပြဲၢ်ဘၣ်ယီၤယတဲတဘၣ်ဘၣ်နီၤ တၢ်တဲအိၣ်ယဲဒီးဘၣ်တဲယဲလီၤ, ပှၤနၤ, တဘျီဒီးအါထီၣ်ဝဲကိာ်ပူၤန့ၣ် ကအ့ၣ်လိာ်ဝဲတၢ်ဖိသၣ်န့ၣ်ကိာ်ဘိဒီး ကၠိဖိန့ၣ် ကျိပာ်အိၣ်ဒီးလၢသ့ၣ်ခံလံနၤ, ကျိပာ်အိၣ်ဒီးလၢသ့ၣ်ခံန့ၣ် ပှၤ, ဖါပျဲၢ်ဖျိးမးဖဲန့ၣ် တကၢးနၤနၤ, ပှၤ, ဖျိးမးကိးန့ၣ်တဟ့ခိၣ်ညါန့ၣ် ကွၢ်ထီၣ်ဝဲန့ၣ် တၢ်န့ၣ်တဲဒၣ်သီၣ်လၢပှၤကညီနၤဧၢ, ဒၣ်ဝဲ, တဲ, ဖိဒံဖိသၣ်, အိၣ်နၤဖဲနီၤ, ယကလဲၤစ့က့ၤပှၤကညီလၢတၢ်ဖၢခိၣ်သၢန့ၣ် မ့ၢ်ဝံၤမး ယကဟဲက့ၤအီၣ်နသုခံဒုဒံး, ဟဲဃီၤဖြီ, ဖြီဖြီနၤပှၤ, တကၠိဖိဒီးဟဲတုၤဖဲသ့ၣ်ခီၣ်ထံးန့ၣ် အဝဲဆၢထၢၣ်န့ၣ် ကဲထီၣ်ပှၤကညီဒီတဂၤနၤဧၢ, ကဲထီၣ်ပှၤကညီဒီဂၤ တၢ်မူပှၢ်တဘျီညါအံၤန့ၣ် တလီၤဃာ်ဝဲဒၣ်ဖါတံၢ်ထီၣ်မံမါနီတစဲးလၢၤဘၣ်, မဲာ်သၣ်ချံန့ၣ် အိၣ်မးဟ့ယိလၢနၤ အလိၤန့ၣ်နၢပှၢ်နၤဧၢ နလီၤဃာ်ဒီးပှၤတအီၣ်လုၢ်ထံလုၢ်နိဒ်သိး ပှၤဆ့ကူဆ့ကၤလီၤတဲာ်လၢထံခိၣ်လီၢ်ပူၤန့ၣ်နၤ, ဆ့ကူဆ့ကၤကူတၢ်သူသီးတၢ်သူ, ဆ့ကူဆ့ကၤဒ်ညၣ်ပြံညၣ်ပြဲနၤဧၢ, ကွၢ်ထီၣ်ဝဲဒၣ်သ့ၣ်ခံန့ၣ် လီၤတဲာ်ထီၣ်ဝဲဒၣ်န့ၣ်, နသုတရၢအံၤန့ၣ်, မၤထီၣ်ဝဲ, တမံၤမံၤတမံၤမံၤ ယကအီၣ်နသုကိး မၤသံနသုကိးဒဲးလီၤ, မၤသံနသုကိးဒဲးမ့ၢ်န့ၢ်ဒီး, ယကအီၣ်နသုတနံၤတဂၤတနံၤတဂၤဒၣ်ဝဲ, ယကလဲၤထီၣ်လၢနသုဝဲဒၣ် ပှၤ, တဘျီတဘျီဒီး, မ့မ့ၢ်လၢဖါတံၢ်အီသံးန့ၣ် တဲဝဲဒီပုၢ်ဧၢ, မၤဒ်လၢသးကျိတခိၣ်န့ၣ် သးပၢအီၤ, သးကျိချံသးမၤအီၤတသံတဝၢ်နၤ တၢ်မၤဒ်ဘၣ်ဒိတဘၣ်ဒိမး, အတၢ်တသံဘၣ်နၤဒီပုၢ်, တလီၢ်ဘၣ်တဝဲ, တမံၤမံၤတမံၤမံၤန့ၣ် ဟဲထီၣ်ဝဲ, သးကမၤထံနၤ, တဘျီန့ၣ် ဟဲထီၣ်ဒီးလံနၤ, ဟဲထီၣ်ညါကးကၢ, ကးကၢ, ကးကၢနၤ ဝံၣ်ကလုၢ်သီၣ်ညါဝီၤတၢ်မ့ၢ်သ့ၣ်ခိၣ်န့ၣ်အလိၤန့ၣ် ပှ့ၢ်စုမဲာ်လီၢ်လဲၤလဲၤနၤဧၢ, ဖါတံၢ်တကံန့ၣ် တအံၤလၢဝဲကျိချံပှၤသၣ်ဝံၤန့ၣ် ပညိၣ်လၢဝဲဘိးဘိးန့ၣ် လၢဘိးဟဲထီၣ်ကတုၤန့ၣ် ကျိပာ်အိၣ်ထီၣ်ဒီးလံ ကျိပာ်အိၣ်ဒ်န့ၣ် လီၤတဲာ်ဝဲဒၣ်ခီၣ်ထံးန့ၣ် ဘၣ်, ပှၤစံၣ်ကိးမသူစံၣ်တိၤရံဖဲန့ၣ် ခံထံၣ်သၢထံၣ်န့ၣ် ပှၤဘၣ်တကိးနၤဧၢ, ဘၣ်တကိးဘျီဒ်န့ၣ် ပှၤ, ဒီးဖါတံၢ်ထီၣ်မံအီၤဒ်တဲဖဲလဲၣ်ဒီပုၢ်, နကျိခိၣ်အံၤနခးတသံမၢဒၣ်န့ၣ်, တမၤကျိချံဖဲပှၤသၣ်ဖဲကၠီပှၢ်ဘိၣ်ဘၣ်ဝဲဒၣ်တခါန့ၣ်ဧါ တဘျီလီၤဒီး တၢ်ဖိသၣ်အိၣ်တၢ်လီၢ်ဖးလၢ်န့ၣ် ကဲလဲၣ် ဖါတံၢ်, နသုခးတသံနီတဘျီဖဲလဲၣ်ဒီး ဖဲဖါတံၢ်လၢကၠီပှၢ်ကၠီပှၢ်လၢညါတဂၤမး တၢ်တဟဲအီၤ, ပှၤနၢ်ဖိဒိၣ်ဧၢ, အတၢ်တဟဲဘၣ်နၤ အဃါဒ် အခါတၢ်က့ၤလၢဒူအတဝီဒီးတံၤတဲ တၢ်န့ၣ်မံၤမညီဒီးပှၤနၤ, အစုလီၢ်ခီၣ်ခိၣ်လၢအပာ်တ့ၢ်မနၤ တအိၣ်နီတမံၤဧါ, မ့ၢ်အိၣ်ဒီးနထၢထီၣ်နီတမံၤမံၤမး တၢ်န့ၣ်ဒုး, မ့တမ့ၢ်သုခးဖဲသုကျိချံတၢ်အူတၢ်ပီမုၢ်ဆ့ၣ်မုၢ်ဂီၤခါန့ၣ်ဒုး ဖဲအဆူၣ်ထီၣ်တစဲးဝဲန့ၣ် နမၤတန့ၢ်ဘၣ်. တဘျီဒီးပှၤနၤ, ဖါတံၢ်တက့ၤတၢ်ဃုထၢဒိၣ်ဘၣ်, ထုးထီၣ်ဝဲတၢ်ဘိၣ်ဝးဝးတဘိန့ၣ်, ထုးထီၣ်ဝဲတၢ်ဘိၣ်ဝးဝးတဘိန့ၣ် ဝံၤတဘျီဒုးန့ၣ် ပှၤဝဲဟံးန့ၢ်အကျိချံလိၤချံတဖျၢၣ် တလိထိလီၤန့ၣ် တလိထိန့ၣ် အဝဲတံၢ်လီၤဝဲဃဲ, ဃဲတုၤလၢမၤအူလီၤထူကပၢ်သးကမျၢၢ်လံနၤ, ကဲပှၤဧၢ, အအံၤဒ်တမံၤမံၤတမံၤမံၤန့ၣ် နကစၢ်ဒ်အိၣ်လၢနဒူနတဝီန့ၣ်, ခါခါအံၤဒီးဘၣ်ဃးလၢနကျိချံပှၤသးနတၢ်ဖိတၢ်လံၤ, သးကဃ့န့ၢ်အခွဲးလၢနအိၣ်တကၠိဖိ မံၤမံၤဒီးပာ်ဒ့ပာ်ကမၣ်သးတဂ့ၤ, ဘၣ်ဃးလၢတၢ်ဂ့ၤတၢ်ဝါသ့ၣ်တဖၣ်ဒီး မ့ၢ်ထံးမ့ၢ်တၢ်ဒီးသးန့ၣ် မ်သးမၤသံဘီသိၣ်တဒုန့ၣ်တက့ၢ်နၤ. ပှၤထူပှၤသးမ့ၢ်ဒၣ်ဝံၤ ပှၤဘီသိၣ်တဒုန့ၣ် တမၤလၢၤဘၣ်. အဝဲမၤသ့ၣ်လၢန့ၣ်တခိၣ်နၤဝဲနၤ, ဝံၤ သ့ၣ်လၢတခိၣ်နၤ အဝဲထီၣ်လၢဝဲတကပၤလီၤဒုန့ၣ် ကခးနခးတသ့ဒီး ဖျါဖဲအစုခံကပၤခီၣ်ခံကပၤန့ၣ် မၤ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 န့ၣ်, တဘျီဘၣ်ဖဲလါကပီၤလီၤဖဲန့ၣ် ခွ့ကၠီလီၤနၤ ဝံၤ တဘျီဒီး ဖါတံၢ်အီသံးတဲဒီပုၢ်ဧၢ, တၢ်ဒုးဘၣ်ဒီးလၢလါပှဲၤယဲဒုး တၢ်ကဂဲၤဝဲဃးဃ့ဂၤသ့နၤ, ဂဲၤဂဲၤတသ့ၣ်ညါဘၣ်ဒီပုၢ်ဧၢတဒၣ်, ဒီးဘီသိၣ်တဒုဒီးထီၣ်ဝဲဒၣ်သ့ၣ်လၢဒဲဖိကၠီၣ်လဲၣ်န့ၣ်တဖျၢၣ်ဒုး နတၢ်န့ၣ်ဒုး ထီၣ်မ့ၢ်တုၤမ့ၢ်ညိလီၤ ပအိၣ်ဒုးဘၣ်နီၣ်ထီၣ်ညၣ်ကျိၤတဲနၤ, အဃိမံၤမံၤဒီး ပတၢ်မုၢ်လၢ်ဒုးအိၣ်ဖဲကျိတခိၣ်အံၤအပူၤလီၤ, ဖဲကၠီပှၢ်ကျိတခိၣ်အံၤလီၤ. ခးမ့ၢ်ဘၣ်ဒုးတၢ်ဘူၣ်ဂ့ၤ, ခးမ့ၢ်တဘၣ်မ့ၢ်တပျၢ် မ့ၢ်ကဲသးတလံၤတပျၢ်ဒီး မ့ၢ်ပသၢဂၤဒီး ပကဘၣ်ခိးပှၢ်တၢ်ဖဲအီၤဒီပုၢ်ဧၢ, မၤတဘၣ်လၢၤဘၣ်, ခံန့ၣ်ခံဂၤသၢဂၤန့ၣ်နီၤ, ပှၢ်နၤတဘျီဒီး ပကတဲဘီသိၣ်တဒုန့ၣ် ထီၣ်ထီၣ်န့ၣ် ကိးပသူပၠးနၤ, နကိးပသူန့ၣ်န့ၣ် အိၣ် သီလီၤကလၢၤဖဲပှၢ်ပူၤန့ၣ် ထီၣ်ထီၣ်ထီၣ်တလၢက့ၤဝဲဒၣ်တၢ်တဲဝဲဒၣ် ဖဲဒဲဖိကၠီၣ်တဖျၢၣ်န့ၣ်နၤ, တဘျီအိၣ်ဖဲသ့ၣ်ကြၢ်ကၠိန့ၣ်ဃဲနၤ ကွၢ်ဟ့လီၤဝဲဒၣ်လံနၤ, ကွၢ်ဟ့လီၤတဘျီကညီလီၤနၤ, ကညီညါကိးပသူလၢကလုၢ်လၢာ်န့ၣ် ပှၤပျဲၢ်ညီညါတဝံၤ လၢညိဘိကဝဲဝဲသ့ၣ်သ့ၣ်အိၣ်န့ၣ် တၢ်န့ၣ်ဆ့ၣ်ဘၣ်ပညိၣ်ဘၣ်လံနၤ, ကၠီၣ်ဖိန့ၣ် ပှၤဖါတံၢ်တက့ၤန့ၣ်ကျိပာ်အိၣ်ဒီးမ့ၢ်ဘျီဃီနၤ လၢကျိပီၢ်န့ၣ် လီၤတၢ်ဝဲကျီန့ၣ် အိၣ်ပာ် ပှၤကိးပသူလၢဘီသိၣ်ကလုၢ်ယ့ၤ ဒီးပှၤမုၢ်ပှၢ်ကလုၢ်ယ့ၤ တပျၢ်ဖိန့ၣ် ဂဲၤပျုၢ်န့ၣ် ဝးမွၤတၢ်အ့ၣ်တၢ်ဖဲန့ၣ်တပျၢ်ဖိန့ၣ် ပှၤဝဲသံ သံလီၤန့ၣ်ကွၢ်လီၤ ဖီလီၤ ဘီသိၣ်တဒုတပြံမးနၤ ဖါတံၢ်အီသံးတဲဝဲဒၣ် ဖးဒိၣ်ဒုးဖးဒိၣ်ဖိယဲယံမး ဖါတံၢ်တက့ၤတဲ ဖးဒိၣ်ဖိလဲၣ်နၤ ဒိၣ်ဖးဒိၣ်ညါတၢ်ကဘၣ်လၢဃိးပျၢ်ခွံပျၢ်န့ၣ်န့ၣ်ဧါ ဘၣ်သးထံၣ်အပျၢ် 10 ပျၢ် 20 ဒဲးတဲဝဲဒၣ် ဘီသိၣ်ဒီးပျၢ် 10 ပျၢ် 20 ညါဒုး အိၣ်ဘၣ် 20 ဘျီဒုး မ့ၢ်လၢနတၢ်ဂ့ၤလၢၤဘၣ် ဒီပုၢ် ပိၢ်ဒုးပိၢ်တလၢရ့နၤ တခါဒ်သးနာ်ဝဲဒၣ်ကၠီပှၢ်ကျိချံပှၤသၣ်တခါလံ ဘၣ်နီတမံၤဘၣ် တၢ်ဝံတၢ်နါဟဲထီၣ်ဝဲ မ့ၢ်ဟဲကခးတမှံကခးကၠီကျိတဟ့ၣ်တဲဝဲဒၣ် ပှၤတဖျါဘျီဒီး တၢ်ဘီသၣ်ဝဲသ့ၣ်ခီၣ်ထံးန့ၣ် ကိးအ့ၣ်ဖါတံၢ် ပှၤလၢန့ၣ်ခံဂၤသၢဂၤန့ၣ်ဒ်န့ၣ် ပှၤဒ့လီၤပၠးဖဲန့ၣ်တခွဲးခွဲးတခွဲးခွဲး ကိညါကဲန့ၣ် ဘီသိၣ်သံန့ၣ် ဘီလီၤဖိဒိၣ် ပှၤတမ့ၢ်ဘၣ်ဖါတံၢ်ဧၢ တဲဝဲအံၤဒီးသးပနၢ်တဒုအတၢ်ဘၣ်ဒိလံနၤ မံၤမၠိဒီး နသုနတၢ်သ့တၢ်ဘၣ်တၢ်အူတၢ်ပီတအိၣ်ယၤ ကဲမွဲၤဖိမၤဘျါကန့ၢ်ဝဲဒၣ်သးပနၢ်တဒုထံမီၤနၤ ပှၤတၢ်ဘၣ်ဒိနၤဧၢနၤ သွံၣ်လီၤ တဘျီန့ၣ် ဖါတံၢ်အီသံးကွၢ်လၢအဖိဒိၣ် ဘၣ်ဃးလၢတၢ်မၤဘျါတခါန့ၣ်ဒုး တံၢ်တဲ တံၢ်မၤတသ့ဘၣ်နၤ မ့ၢ်တဲလၢမၤသံဒုး တံၢ်မၤသံသ့နၤတၢ်ခါန့ၣ် မ့ၢ်န့ၣ်လီၢ်လီၢ်တဝဲ တမံၤမံၤသးကက့ၤကွၢ်ကစီၤကွၢ်ကစီၤဒ် မ့ၢ်အဝဲကဘျါညီကဲဧါ တကဲကဲ ကဲတုၤဒီးပနၢ်ဖိဒုးန့ၣ် အတၢ်က့ၤညါတီကျဲၤ တီကျဲၤ တီကျဲၤ ကွဲငွဲနၤ ပနၢ်ဒုးန့ၣ် က့ၤက့ၤလီၤမၢ်ဖဲတၢ်ခံးကျါနၤ ပှၤ လၢန့ၣ်ဒုးပာ်ဖီမူကွၢ်မုာ်လံဒီး ကၠီပှၢ်တဲအီၤ အဝဲဒၣ်ဖါတံၢ်တက့ၤတဲအီၤ မံၤမံၤဒီပုၢ် ပှၤသးမံလံနၤ ပှၤမ့ၢ်တမံအီၤဒီး တၢ်ဆၢကတီၢ်ကလၢၤနၤ ပမံဘၣ်ဘၣ်န့ၣ် ပဂ့ၢ်တအိၣ်ပဘၣ်တအိၣ်ဘၣ် သၢန့ၣ်တီလီၤဒီးန့ၣ် ပှၤမံလီၤ မံ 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 ပမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတီဂီၤနၤ မုၢ်ဝါထီၣ်ကဒီးတီဂီၤန့ၣ် ပှၤတိၢ်ဖိလံၣ်ဖိကီးလံ ကမဲာ်စံၣ်စိၤမုာ်မး ဒီးသူၣ်ဖှံသးဖှံနၤ ကနၣ်ဒီးန့ဆၢၣ်တၢ်ဘၣ်တ့တၢ်ကိးသတြီသီၣ်တၢ်န့ၣ် ပှၤမုာ်ဂ့ၤမးနၤ တဘျီန့ၣ် အဝဲသ့ၣ်သ့ၣ်သၢန့ၣ် တံၤလီၤဖဲကီၢ်လီၤဒ့န့ၣ် တံၤလီၤတဖဲကီၢ်လီၤဒ့ဒ် ပှ့ၤ ပှၤသ့ၣ်သ့ၣ်သၢဖုမၤဆၢဖုနၤ ထံၣ်ဒီးဖဲမနၤကီးဒီးဘီသိၣ်တဒုန့ၣ် အတၢ်သံဒီး အတၢ်ကဲထီၣ်လၢပှၤကညီတကုာ် ဘီသိၣ်တကုာ်နၤ ကွၢ်လီၤဒၣ်အ့ အခိၣ်တကုာ်န့ၣ်ဒ်ဖံသးပှၢ်နၤနၤ ဒီးဖံသးပှၢ်တဂၤအံၤဒီး မဲာ်သၣ်လီၤပျံၤလီၤဖုး ဘၣ်ထီၣ်ကမၤလိတၢ်အူတၢ်ပီတကၠိကၠိတဲတဘၣ်ဘၣ်န့ၣ် ဒီးလၢသံလၢပှဲၤ တၢ်ဝံတၢ်နါသ့ၣ်တဖၣ်အံၤ ပှၤကၠိနၢဂၤမး ခံမံၤတမံၤန့ၣ်သ့ၣ်ညါဂ့ၤမး ပှၤကညီဟဲတၢ်လီၢ်တၢ်ကျဲန့ၣ် မ့မ့ၢ်လၢအခံတကုာ်န့ၣ်ဒီး ကဲထီၣ်ပှၤကညီတချုးဒီး အဝဲသံတၢ်ဘၣ်စၢၤလီၤဒီး အခံတကုာ်န့ၣ် ကဲဖဲဘီသိၣ်န့ၣ် မၤလီၤနၤ တဘျီဖါတံၢ် ထီၣ်ပၣ်တ့ၢ်တက့ၢ်အီၤဒ်တဲမၤဘၣ်ဘၣ် မ့ၢ်မ့ၢ်ဒီးပမ့ၢ်ဘၣ်ဒွဲၣ်ဒီးပဒွဲၣ်က့ၤအီၤ ကဲ နသုခံဂၤန့ၣ်သုဖီတ့ၢ်အီၤ သးကလဲၤဃုအီၣ်သ့ၣ်မုၣ်တဂၤလီၤ. ဖါတံၢ်တက့ၢ်န့ၣ် လဲၤဃုန့ၢ်သ့ၣ်မုၣ်အမုၢ်န့ၣ် ဟဲက့ၤစၢၤပာ်ပူၤဒီးဖဲန့ၣ်တဖျၢၣ်ဖိလီၤန့ၣ် အဝဲဒွဲၣ်ထီၣ်ကွံာ်အဘီသိၣ်တဒုန့ၣ်အကၠိၣ်န့ၣ်နၤ လၢန့ၣ်ခံဂၤန့ၣ် အီၣ်မ့ၤအီထံဘျီဒီး သၢဂၤန့ၣ် အီၣ်မ့ၤအီထံဝံၤလီၤဒီး ကဲ မ့ၢ်ဖါတံၢ်တက့ၢ် ဖါတံၢ်အီသံးတဲအီၤ ဒီပုၢ်ဝဲၢ်န့ၣ်ကမၤဒီးကလၢပာ်လီၤ ဖျိးဒီးလၢဆူမဲာ်ညါလဲၣ်န့ၣ်တကၢးတဝဲဒၣ် အတယံာ်ဘၣ်တဝဲ နလဲၤနၣ်ရံၣ်ဘျဲၣ်ခံနၣ်ရံၣ်န့ၣ် တုၤလၢတၢ်တီၤန့ၣ် အီၣ်မ့ၤဧါ တဘျီန့ၣ် အဝဲသ့ၣ်န့ၣ် ဖျိးဒီးလံနၤ ဝံၤဒီးထၢဖိမၤဖိဒီးလဲၤဝဲန့ၣ် လဲၤတလဲၤ လဲၤတလဲၤ လဲၤတလဲၤနၤ ပှၤတ့တၢ်ဝဲန့ၣ် တနၣ်ရံၣ်ဘျဲၣ်ဘျဲၣ်ဧါ ခံနၣ်ရံၣ်ဘျီဒီး လဲၤတုၤမၤဖဲတၢ်လီၢ်တတီၤန့ၣ်နၤ ပှၤတၢ်လီၢ်တတီၤန့ၣ်ဒုန့ၣ် ကွၢ်ဒီးပှ့ၢ်တၢ်န့ၣ် အလီၤဒီးအမီပူၤယလီၤနၤ မီပူၤန့ၣ်န့ၣ် ဘၣ်မနုၤဃိလဲၣ် တနီၤနီၤတသ့ၣ်ညါဝဲ မီပူၤန့ၣ် အကဲဒ်ကလီၤဒ်သိးလၢ ပကတဲမးလၢ တနီၤသ့ၣ်ဟီၣ်ခိၣ်ညၣ်န့ၣ်သ့ၣ်မတၤန့ၣ် အဝဲဟီဒံးဧါ ဟီဒ်သိးအံသၣ်ယဲခီဖျိလၢဆၣ်ဖိကီၢ်ဖိနီၤ ဆံၣ်ဆါလီၤဖဲန့ၣ် အ့ၣ်ဆါလီၤဖဲန့ၣ် အဝဲတၢ်ဟီဒီးဟီဒီး တသ့ၣ်ဒ့ဝၣ်ဒ့လီၤတဲာ်လီၤန့ၣ် အဃိဆၣ်ဖိကီၢ်ဖိတနီၤနီၤန့ၣ် အဝဲစဲးအီၣ်ဝဲဒၣ်တၢ်သ့ၣ်တဖၣ်လီၤ. လၢအဝဲသ့ၣ်သ့ၣ်ဂီၢ်န့ၣ် ကဲဝဲဒၣ်ကသံၣ်ဖီၣ်တခါယလီၤမး မ့ၢ်ဘၣ်တဲတၢ်ကတိၤလီၤန့ၣ် ပှၤလဲၤတုၤဝဲတၢ်လီၢ်တီၤန့ၣ် တၢ်ဖိတၢ်လံၤမ့ၢ်ထီမံခီလီၤ အတၢ်ဃိခီလီၤ အတၢ်ဃီခီလီၤ ဒီဒူၣ်ဒီထၢနၤ ပှၤ ဝ့ၢ် ဖါတံၢ်အီသံးတဲဝဲ ဝ့ၢ်ဒိၣ်ဖု တၢ်လီၢ်တီၤဒီး တၢ်ဖိတၢ်လံၤခီလီၤဒီဒူၣ်ဒီထၢမးနၤအံၤ ပှၤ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  တၢ်ဒ်မ့ၢ်တကျ့ၣ်မ့ၢ်တကျီဘၣ်ဒီး ကန့ၢ်ဘၣ်ဒီးသုနၤ တၢ်နၤညါအံၤ အန့ၢ်ဘၣ်ဝဲသုတဝဲ မံၤမ့ၢ်န့ၣ် နကွၢ်လဲၣ်န့ၣ် ဖဲသ့ၣ်ဖဲခၢၣ်သးခိၣ်ဒံး သ့ၣ်ဘၣ်ဒိခိၣ်န့ၣ် အခံန့ၣ်အိၣ်လၢဒဲဖိကၠီဖျၢၣ်ဒံးဧါ ဒုးမရၤဟဲတ့ထီၣ်ဝဲလီၤ. တၢ်တခါန့ၣ် လၢညါသးလၢကၠီပှၢ်န့ၣ် ဟဲခးတဘျီလံတဝဲဒၣ် တၢ်လီၢ်တတီၤန့ၣ် အီမ့ၢ်ဧါ တဘျီဒီး ပှၤဝဲသ့ၣ်န့ၣ် လဲၤတ့ဘၣ်ထီၣ်က့ၤဝဲနၤ လဲၤတ့ဘၣ်က့ၤယၢ်ဟီ ယၢ်ဟီယၢ်ဟီန့ၣ် တဘျီန့ၣ် ဟးလူၤစးကွၢ်ဝဲဒီးယၢ်ဟီ ယၢ်ဟီယၢ်ဟီနၤ ဟးလူၤခးဝဲဒၣ်တၢ်ဖိတၢ်လံၤလၢဆီမံၤလၢအယံၤန့ၣ် တဘ့ၣ်ခံဘ့ၣ် ဘျီန့ၣ် မုၢ်ဘၣ်လီၤန့ၣ် ဟဲက့ၤဖီတ့ၢ်အီၣ်တၢ် ပမ့ၢ်တဲလၢဖုၣ်န့ၣ် မုၢ်ဟါလီၤကဒီးန့ၣ်တဟါနၤ မၤကဒံမၤကဒါလီၤန့ၣ် ပှၤပၢၢ်တုၤလီၤလၢမုၢ်ဘၣ်လီၤကဒီးန့ၣ် တဟါလီၤန့ၣ် ပှၤဝဲသ့ၣ်သ့ၣ်န့ၣ်ထီၣ်ဒီးဝဲသ့ၣ်ခံနၤ ပှ့ၤထီၣ်ဒီးတုၤဝဲသ့ၣ်ခံဘျီဒီး ကၠီဖိန့ၣ်မုၢ်ဟါလီၤတုၤနၤ မုၢ်ဟါလီၤတုၤန့ၣ် လါကပီၤလီၤခွံကၠီလီၤနၤ တၢ်ဖိတၢ်လံၤသီၣ်န့ၣ် ကိးသီၣ်ရ့ရ့ရ့နၤ တဘျီတဖါတံၢ်အီသံးတဲဝဲပှၤနၤ ဒိၣ်ဖု ပဟဲခးတၢ်ဘျီ ပသးပ့ၤနီၣ်ကွၢ်လၢမုၢ်နံၤမုၢ်သီနၤဧၢ တၢ်တနၤညါဘၣ်လၢလါပှဲၤဒဲး ဒ်အံၤဒိၣ်ဖုဧၢ ဒ်အံၤဘၣ်ကပ့ၢ်ဒီးနၤ ဒ်သိးဒီးပအိၣ်လၢပဒူပတဝီလၢညါ တနီၤနီၤဒ်န့ၣ် ဒ်သိးပှၤတဲဒၣ် လၢပှၤလၢလၢ်တကုာ်မးနီၤ လါသံလါပှဲၤန့ၣ် အဝဲသ့ၣ်န့ၣ် တနီၤန့ၣ် တဟးဃုအီၣ်ဃးတၢ်ဘၣ် အဝဲသ့ၣ်လဲၤလၢကၠီလၢဖၠၣ် ပှၤဟးမၤဘူၣ်မၤဘါမး ဘၣ်ဆၣ်သနာ်က့ အဝဲသ့ၣ်သ့ၣ်သၢန့ၣ် ဟဲတၢ်ခါအံၤ မၤသးတၢ်တဲဝဲဒၣ် အဝဲသ့ၣ်တနီၣ်ကွၢ်ဝဲဒၣ်မုၢ်နံၤမုၢ်သီဝဲနၤဧၢ တဘျီဒီး ဖါတံၢ်တက့ၢ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲသ့ၣ်ဒိၣ်ဖုခံဂၤန့ၣ်နၤ မံၤမ့ၢ်လၢသူၣ်ကိၢ်သးဂီၤဒိၣ်ဖုဒီး ပမၤတၢ်ဂ့ၤထံၣ်ဘၣ်တၢ်ဂ့ၤလီၤ. ပဟဲဃုအီၣ်ဃးတၢ်ဖိတၢ်လံၤနာ်က့သ့ၣ်ဂ့ၤဒီး တမ့ၢ်လၢပဟဲမၤသံဒီး ပဟးမၤဆူးမၤဆါကဲန့ၣ်တမ့ၢ်ဘၣ်. ပဟဲလၢပဒံၣ်ပဖိပဖိမါအဂီၢ် ကအီၣ်ဘၣ်အဂီၢ်တၢ်လီၤ. အဃိန့ၣ်လိၣ်ဘၣ်သးဆိကမိၣ်ဒီး တၢ်ထံတၢ်တီတၢ်ဂ့ၤတၢ်ဝါကစၢ်ဒီး က့ၤထွဲကွၢ်ထွဲတၢ်ဝါတၢ်တလိၣ်ကိၢ်ဘၣ်. တဘျီန့ၣ် အဝဲသ့ၣ်သ့ၣ်တဖုန့ၣ် အိၣ်ခိးနၤ, အိၣ်ခိး, အိၣ်ခိးခိးဖဲန့ၣ် ပှၤ 8 နၣ်ရံၣ်လံ, 8 နၣ်ရံၣ်န့ၣ် ပှၤတဖျၢၣ်ဖိန့ၣ် နၢ်ဟူဝဲလၢ တကဘိးတယံာ်န့ၣ် ပှၤမုၢ်သးဝံၣ်တၢ်သီနၤဧၢ, လၢညါခါနတဲဒ့မုၢ်နီၤ, တသံဃုမုၢ်ဃိဒ်သိးသိး, အဝဲကနၣ်ထံၣ်လီၤ, ဖါတံၢ်အီသံးလၢ ဖါတံၢ်တက့ၢ်သ့ၣ်မတၤတဲဝဲ, ကနၣ်ကနၣ်ဒုး, ပှၤမုၢ်သးဝံၣ်တၢ်ဒီး အဝဲကနၣ်နၤ, ထီၣ်တဃာ်ညါအံၤမ့ၢ်လၢတၢ်အဲၣ်တီ, အဝဲသးဝံၣ်လံ, သးဝံၣ်လီၤဒီး ဖါတံၢ်ထီၣ်မံန့ၣ်ကွၢ်အါ ဒိၣ်ဖု နကွၢ်လၢလၢၢ်ဖးဒိၣ်ခံဖျၢၣ်န့ၣ် အခိၣ်န့ၣ်, အိၣ်ဒီးပှၤကညီဆ့ၣ်နီၤဖဲန့ၣ်ခံဂၤမၢတဝဲ, ဖဲလဲၣ်, အဝဲနဲၣ်ဝဲဒၣ်လၢတၢ်ကလုၢ်သီၣ်ဒီးနၤဧၢနၤ အတၢ်ဒုးအိၣ်ဒီးဖးယံာ်ဖိညါယဲနၤ, တဘျီကွၢ်ကၠိခီဝဲဃဲ ဃဲဘံၣ်ဃ့မဲာ်နၤ ပှၤဒီးလါကပီၤလီၤခွံကၠီယဲန့ၣ် ကွၢ်ဖျါယဲလဲၣ်, လီၤဂာ်ပှၤကညီဆ့ၣ်နီၤဖဲန့ၣ်ခံဂၤန့ၣ်, အပိာ်မုၣ်တဂၤ အပိာ်ခွါတဂၤ, ဒ်သိးတၢ်တဲအပိာ်စၢ်န့ၣ် အဝဲသ့ၣ်သ့ၣ်န့ၣ်, လါပှဲၤလါပှဲၤန့ၣ် အဝဲသ့ၣ်လၢအသ့ၣ်သ့ၣ်ဃီန့ၣ် ကဲဒၣ်တၢ်သူၣ်ဖှံသးဖှံကမံၤယလီၤနၤ, တဲပြဲနၤတၢ်ဝံတၢ်ကလၤနာ်က့သ့ၣ် နၤလၢကျိၤလၢချါန့ၣ် ဘၣ်နီၢ်ဒီးတၢ်အဲၣ်တီအိၣ်ယလီၤ, ဆ့ၣ်နီၤလၢလၢၢ်ဖးဒိၣ်ခံဖျၢၣ်န့ၣ်ခိၣ်န့ၣ် ပှၤသးဝံၣ်ဘၣ်တၢ်န့ၣ်နၤ မ့မ့ၢ်လၢအသ့ၣ်သ့ၣ်ဂီၢ်ဒီး ဘၣ်ဒီးတယံာ်တညိဂ့ၤမး, မ့မ့ၢ်လၢပှၤကညီအဂီၢ်ဒ်န့ၣ် ပှၤလီၤပျံၤလီၤဖုးနၤဧၢ, သီၣ်လီၤကလၢဖဲပှၢ်ပူၤန့ၣ် နကနၣ်ထီၣ်ဂ့ၤနၤ, မ့ၢ်ဘၣ်ဒ်သိးလၢ ပတဲမးပှၤတဒ့တပှဲၤဘၣ်သ့ၣ်တဖၣ်ဒီး ကပျံၤတၢ်ဃးဃ့နၤဧၢ, ပှၤနၤ, တဘျီဒီး မ့မ့ၢ်လၢဖါတံၢ်အီသံးကွၢ်ထီၣ်ဝဲဒၣ် ဒိၣ်ဖုတက့ၢ်မံၤသးန့ၣ် ကဲဒိၣ်ဖု, မၤက့ၤလီၤ, နတၢ်ခံဂၤန့ၣ် အဝဲသးဒီကိးဒီတနၤချၢဒီး နတၢ်ဒ်တၢ်ဖိတၢ်လံၤဟဲပၠးလၢ သ့ၣ်ညါဘၣ် မ့မ့ၢ်န့ၣ်တခါတၢ်အၢဂ့ၤတကျိၤထံၣ်တဝဲ, မၤကျိချံတၢ်အူတၢ်ပီဖဲအကၢ်ခါန့ၣ်ဘၣ်လီၤ, မ့ၢ်ဘၣ်ဃးလၢကၠီပှၢ်ဘိၣ်ဘၣ်တၢ်ဝါဘိၣ်ဘုးဟါန့ၣ်, ပကပာ်လၢတၢ်ဂ့ၢ်အရ့ဒိၣ်လီၤတၢ်တဲအီၤ, ကၠိဖိန့ၣ် ဖါပျဲၢ်တံၤလီၤဝဲဒၣ်န့ၣ် ခးတၢဝဲဒၣ်ဖဲန့ၣ် ခံထံၣ်ဧါ သၢထံၣ်ဧါ, ဘှ့ၣ်ယုၢ်လီၤနၤ, တၢ်ခံဒ်န့ၣ်လီၤမၢ်ကၢနၤ, ဘၣ်လီၤ, တိၢ်န့ၢ်ဧါန့ၣ် ပှၤဟဲခးတၢ်ဖိတၢ်လံၤဒီးတၢ်လီၢ်တၢ်ကျဲဒီဒူၣ် တသးဝံၣ် ဟဲသးဝံၣ်ဘူးလၢတကၢၢ်, မၤတၢ်ဝဲထံၣ်, မၤဝဲမ့ၢ်ဘူးဒံး ဂ့ၤလၢအိၣ်ယံၤလီၤန့ၣ် အိၣ်မ့ၢ်ဘူးဒံး ယကယၤနကွၢ်ဒီးဂ့ၤနၤ, ဝါ ဖါတံၢ်အီသံးတၢ်မ့ၢ်လီၤမၢ်ဒီး ဖါတံၢ်အီသံးန့ၣ် ဝဲဆဲးတီၤတၢ်တၢ်သးယလီၤနၤ, ဟ့ ဒီပုၢ်ဝဲၢ်, သဲးဒိၣ်ဒိၣ်ရ့ အိၣ်ခိးအိၣ်ခိးတဝဲဒၣ်, အံၤဒုးကလိၣ်တၢ်ဖိတၢ်လံၤကဲလီၤဒုးကဘၣ်ဖးယံာ်ညါနၤ, ဒီးဘၣ်လီၤ, ဒီးခးပၣ်အူဒီကျိတမီၢ်အံၤဒုး တၢ်ဖိတၢ်လံၤဒုး အပျံၤဝဲဒၣ်ယလဲၣ် ဒီပုၢ်ဝဲၢ် ခိးဆိခိးဘီဘှီ, တွံၢ်မၤတၢ်ထီဘၣ်တၢ်ဃံတဝဲဒၣ်, အိၣ်ခိး, အိၣ်ခိးကဘၣ်ဖဲ 9 နၣ်ရံၣ် တၢ်ဆၢကတီၢ်လဲၤတရံးဒီး အသး 1 နၣ်ရံၣ်ဘျဲၣ် ကဘၣ်ဖဲ 9 နၣ်ရံၣ်ဘျဲၣ် ဘီနၣ်ရံၣ်ဆံနၤ, တကၠိဖိန့ၣ် ပှၢ်သီၣ်လၢတပုၢ်သ့ၣ်တၢ်သးဝံၣ်သီၣ်လံနၤ, ဝ့ၢ်ဖျိဖိဂဲၤထဲ ဝ့ၢ်စီဖိဂဲၤထဲ, တၢ်မ့ၢ်တမ့ၢ်တၢ်သးဝံၣ်တဖျၢၣ်န့ၣ် သီၣ်လၢဃၣ်ဃၢၤလၢနၤ လၢတပုၢ်ဝဲမနုၤဖိန့ၣ်သီၣ်ထီၣ်လံ သီၣ်ထီၣ်တၢ်ဃးဒ်ဟ့, ဒီးခံဂၤသၢဂၤန့ၣ် ကွၢ်သးမ့ၢ်လၢဖဲလဲၣ်နၤဒီပုၢ်, မုၢ်နၤတၢ်ခံးဒီးသီၣ်လၢတပုၢ်သီၣ်လၢပှၤသူဝံၣ်သးစၢတၢ်ဖဲလဲၣ်နၤ အဝဲသ့ၣ်ဒၢလီၤဆီပှၤလဲၤလၢကၠီလဲၤလၢဖၠၣ်လဲၣ်နၤ, ကွၢ်တၢ်လၢယဲန့ၣ် မ့ၣ်အူခံန့ၣ်ဟဲဖျါညါတခံ, တခံတခံတခံနၤ, ဝ့ၢ်, ဒီပုၢ်, နကွၢ်နကွၢ်ကွၢ်လဲၣ်န့ၣ်, ပှၤတဖှဲးန့ၣ်တၢ်န့ၣ်လီၤဂာ်မးလၢကဟဲလၢထိထီၣ်ခိၣ်ပအိၣ်တပၤလဲၣ်နၤဒဲး တမံၤမံၤန့ၣ် ဖါတံၢ်တက့ၢ်တဲအီၤသီၣ်သဲရ့အီၤ, အိၣ်ဘှံးအိၣ်ဘှီကဲလံတဝဲဒၣ်, တဘၣ်လိၣ်မၤတ့တၢ်ဝဲသ့ၣ်ရ့, အဝဲသ့ၣ်တၢ်ဖံးတၢ်လဲၤတၢ်က့ၤကအိၣ်တကၠိကၠိဒီးမၤတ့တၢ်ရ့တဝဲဒၣ်, ပမ့ၢ်တမၤတ့တၢ်ဝဲသ့ၣ်သ့ၣ်ဘၣ်န့ၣ် တမၤတ့တၢ်ဝဲယံၤဘၣ်, ဟဲဝဲဘူးထီၣ်ဘူးထီၣ်သီၣ်ဒီးပုၢ်နကရူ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 ၢ်န, ပှၤဟဲဘူးထီၣ်ဘူးထီၣ်ပှ့ၤမုၣ်ကနီၤဖိသၣ်ခွါဖိဒံဖိသၣ်ပျးသးခံတဖျၢၣ်တဖျၢၣ်တဖျၢၣ်န့ၣ် လီၤဂာ်ဒီးပှၤလဲၤလၢကၠီလဲၤလၢဖၠၣ်ယံၤလီၤ. ပှၢ်နီၤ တၢ်တဲဒ်သိးလၢပှၢ်ပူၤန့ၣ် ဒ်သိးပှၢ်ဖးဒိၣ်န့ၣ်ဒီး သူၣ်က့သးပှၢ်တနီၤဒီး တမ့ၢ်လၢပှၤတဲလံၣ်တဲလီဘၣ်နီၤ ဒီပုၢ်ဒီဝဲၢ်သ့ၣ် တၢ်လၢနတထံၣ်လၢမ့ၢ်ပှၤသ့ၣ်တဖၣ်န့ၣ် အိၣ်ဒီဒူၣ်ညါ, တနီၤနီၤနလဲၤဖဲန့ၣ် ပှၤတဝီအိၣ် အဝဲတပျဲထံၣ်နၤဘၣ်သ့ၣ်အိၣ်လီၤ. တၢ်ဒ်န့ၣ်ကလုာ်န့ၣ် တၢ်လၢပှၢ်ပူၤန့ၣ် ပှၤတဲဒၣ်ပှၤစဲဖိန့ၣ် ပှၤစဲအ့ၣ်ဖိမး ဃုသ့ၣ်ညါတဘၣ်ဘၣ် တၢ်ဒ်န့ၣ်တကလုာ်န့ၣ် ပှၤအတၢ်လဲၤ လဲၤလဲၤကၠိဖိလီၤလီၤမးခံတဒၢနၤ, ခံတဒၢလီၤ အဝဲသ့ၣ်န့ၣ် အိၣ်ခိးနီၤ အိၣ်ခိး အိၣ်ခိး အိၣ်ခိးဝဲန့ၣ် ဘၣ်လၢ 11 နၣ်ရံၣ်ဘျဲၣ်နီၤ, ဘၣ် 11 နၣ်ရံၣ်ဘျဲၣ်နီၤ တကၠိဖိန့ၣ် ပှၤ ထီၣ်ဟဲဒီးတဒူၣ်နီၤ ထီၣ်မ့ၢ်တဒူၣ်န့ၣ် ကိးညါဒု 10 ဘျဲၣ်ယဲ ဟဲညါ ခီခရၣ် ခီခရၣ် ဟးကဒွံအီၤဖဲသ့ၣ်ခီၣ်ထံးဝါခီၣ်ထံးနီၤ ဝဲ ဘၣ်ဘိဘၣ်ဘိ ထီၣ်မံၤ ထီၣ်မံၤ ထီၣ်မံၤဟဲတဒူၣ်ဘၣ်ပိာ်နၤ ပခးရၤတဒုလီၤအံၤ ခးမ့ၢ်န့ၢ်တဂၤတဒုန့ၣ်ဘၣ်ပိာ်နၤဝဲဒုး ပှၤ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  ဒီး အဝဲခိးလံနၤ ထီၣ်မံၤစ့ၢ်န့ၣ်ဟဲဘူးဒီး ဘူးဒီးအဒိအဆံးအိၣ် ဖါတံၢ်အိၣ် မိၢ်ကနီၤဝဲနၤဝဲနၤ ဘၣ်ဆၣ်သနာ်က့န့ၣ် တၢ်တဲလၢထီၣ်မံၤသ့ၣ်ဒီထီၣ်န့ၣ်လီၢ်ခံန့ၣ် အိၣ်ဒီးပှၤကညီတဂၤန့ၣ်နၤ တၢ်ပိာ်ခွါတဂၤန့ၣ် ကဘၣ်ဝဲဖဲန့ၣ် တၢ်တဲဝဲဒၣ် 20 ဘျဲၣ်ဘူးဒီး 30 နၤ ဟဲ ဟဲ တဲဝဲဒၣ် ဖိသၣ်လံၤသၢဧၢ ကဲ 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 မံၤမံၤမ့ၢ်မ့ၢ်န့ၣ် ပှၢ်ကဘၣ်က့ၤဒ်လၢကစၢ်အံၤကစၢ်ဃီဒံး မံၤမံၤမ့ၢ်မ့ၢ်န့ၣ် ကဲ က့ၤအီၣ်ဆိနသုဆၣ်န့ၣ် ပက့ၤတခီ မၤလီၤနီၣ်ဖျ့တဘိနၤ ဆွံ ဆွံ ဟဲ အထီၣ်မံၤန့ၣ် ဒ်သိးပှၤကညီဟးနီထီၣ်ကွၢ်ကျီ ကွၢ်ပနၢ်ယံၤန့ၣ်သး လၢကျီလၢကျါန့ၣ် တၢ်မၤဝဲကွၢ်တၢ်န့ၣ် ထီၣ်မံၤလဲၤလဲၤနၤ ဟဲက့ၤဘူးဒီး ဘူးဒီး ဘူးဒီးအကစၢ်န့ၣ် အိၣ်လၢမဲာ်ညါ လဲၤလၢကပၤတထံၣ်ထံၣ် လဲၤလၢမဲာ်ညါတထံၣ်ထံၣ်နၤဧၢနၤ နီၣ်ဝဲ ဘၣ်ထီၣ်မံၤသ့ၣ်တဖၣ်န့ၣ် ဝ့ၢ် တဘျီဒီးဖါတံၢ်အီသံးတဲဖဲလဲၣ်နၤဒီပုၢ် အတၢ်အိၣ်ဒီးအကစၢ်ယၤဒုးခးဘၣ်ပ့ၢ်ဧါနၤ သ့ၣ်ညါဘၣ်နၤ ပ့ၢ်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  ပခးနီၣ်နီၣ်တၢ်တဂၤတဒုဝံၤလဲၣ် မ့ၢ်ကစၢ်အံၤန့ၣ်ယံာ်ပၠးလဲၣ်နၤ မ့တမ့ၢ်ဘၣ်ဒီးပှၤ ပဟဲကလီက့ၤကလီတပ့ၢ်ဘၣ်နၤ ကဲတုၤလီၤသုကျိချံပှၤသၣ်န့ၣ် ပှၤတဘျီန့ၣ် အဝဲသ့ၣ်န့ၣ် တုၤလီၤဝဲကျိချံပှၤသၣ်လံနၤ အိၣ်ပကၠီဝဲဃဲ ဃဲတၢ်ဟဲက့ၤ ဟဲက့ၤဘူးဒီးလီၢ်ခံကလၢာ်န့ၣ် တၢ်အိၣ်တၢ်ဖဲန့ၣ် 34 ဒုယဲ ဟဲက့ၤလၢလီၢ်ခံန့ၣ် ကဲ ပညိၣ်ရၤတဒုနီၤ ကိးထီၣ်တၢ်ခံသၢန့ၣ် ခးဘျီဃီလီၤ တၢ်ဟဲက့ၤဘူးဒီး ဘူးဒီးန့ၣ် တၢ ခံ သၢ ပှၤနၤကျိပအိၣ်ထီၣ်မ့ၢ်သၢထံၣ်န့ၣ် မ့မ့ၢ်လၢဖါတံၢ်တက့ၤန့ၣ် တၢ်တဲဝဲဒၣ် အဝဲခးဝဲညီနုၢ်ဝဲကျိတစဲးဖိနၤ ပှၤတၢ်ဘၣ်ဖဲန့ၣ် တၢ်ရ့လီၤပူၤနၤ ကိးကသီကွံ ကွံ ကွံ ခီၣ်တူတတဲဝဲန့ၣ် ခံထံၣ်သၢထံၣ်နၤ လၢဖါတံၢ်အီသံးဒီးဖါတံၢ်ထီၣ်မံၤခံန့ၣ် အဝဲခးန့ၣ် တၢ်တဘၣ်ဖးခၢၣ်ဒၢၣ်ဘၣ်နၤ က့ၤစံၣ်ညါလၢသုမူကသကိးကျါန့ၣ် ကိးညါကွံ ကွံ ကွံလၢကစၢ်နၤ ပှၤကစၢ်နၢ်ဟူဒီး ဟဲ မၤရခးတၢ်ထီသ့ၣ်တဖၣ်လဲၣ်ဟါ ဟဲက့ၤစံၣ်လီၤကံၤပြူၤပြူၤကွၢ်ဝဲတၢ်ဒုးန့ၣ် တၢ်ရ့လီၤဖဲနၤ တဘျီန့ၣ် ကွၢ်ထီၣ်ဖဲသ့ၣ်ခံန့ၣ် ထံၣ်ဝဲကညီဖဲန့ၣ်သၢဂၤနၤ ထံၣ်ကညီသၢဂၤန့ၣ် ပှၤတကျီမၤတၢ်ခိၣ်နၤဧၢ လီၤတိၢ်သံ နသုသၢဂၤဒီး နသုမၤမနုၤဒုးသ့ၣ်ခံလၢဟါ သုဘၣ်လီၤသုဘၣ်ခးသံတထီၣ်န့ၣ် ခးခးမ့ၢ်သံန့ၣ် တဘၣ်နီတမံၤဘၣ် လၢဝဲခံဒုန့ၣ် တၢ်ဘၣ်က့ၤလံဘၣ်ဒိဘၣ်ထံး ခးသံအီၤတသံဘၣ် ကဘၣ်တူၢ်ဝဲဒၣ် တၢ်ဘၣ်က့ၤကူစါယါဘျါဒီး လၢနံၤဘျိသီကလိၣ်ကဘျါန့ၣ် ဘၣ်လီၤ သုဘၣ်သုဘၣ်ခးတၢ်ဘၣ်ဘၣ်န့ၣ် သုတသ့ၣ်ညါယၤ အိၣ်လီၤကစူၤကစၢ်န့ၣ် တဘျီန့ၣ် ဖါတံၢ်တက့ၤတၢ်နၤ ပှၤတၢ်တဲအီၤဒီပုၢ်ဝဲၢ် ဝံသးစူၤလီၤနၤဒၣ်အံၤဒ် ပှၤပှၤပှၤ မံၤမ့ၢ်ဒီးတၢ်အိၣ်လီၤကစူၤကစၢ်တယၤဘၣ် ထံၣ်ထီၣ်ဒီဒူၣ်ဒီထၢ ပအီၣ်ညီတဒုညါဒ်ဧါနၤ နတၢ်အံၤတဒုတကးဘၣ် နသုခးနသုကျိပိၢ်ထီၣ်သၢထံၣ် သုဆိကမိၣ်ယနၢ်ကုတအၢန့ၣ်ဧါ နသုလီၤသ့ၣ်ခံဒီး သုတသီၣ်တသဲ အဒီပုၢ်ဒီး ပခိးခးတၢ်သ့ၣ်ခံဒီး ပသီၣ်သဲသံယၤတဲဝဲဒၣ် နတဘၣ်လိၣ်တဲအါတၢ်တဂ့ၤနီၤ နမၤဘၣ်ဒိယထီၣ်ခံဒံးဒုး တမံၤတမံၤနသုသၢဒ်တၢ်တနၤညါဒုး ယကဘၣ်ဘှီညါနသုတထံၣ် ပှၤ တဘျီန့ၣ် ဖါတံၢ်တက့ၤတဲအီၤဒီး အနၤ မၤယဲန့ၣ်သ့ဝဲလဲၣ်နၤ ပဟဲဃုအီၣ်ဃးဒီး ပလုၢ်လီၤဖိဆၣ်မၤဟုလီၤဒီး တမံၤမ့ၢ်နဝံသးစူၤသု ခးသံဘၣ်နတၢ်လံဒီး လၢခံလၢလာ်ဒီး ပတခးညီနတၢ်လၢၤဘၣ် တသ့ဘၣ်တသ့ဘၣ် နသုတဘၣ်လိၣ်တဲညီနၤ ပဲငဲပဲငဲတဂ့ၤ တမံၤမ့ၢ်ဝဲဒီး ပှၤကစၢ်ဟဲဒီးလံတက့ၤဒီး နသုထံၣ်ဒီးနသုခး မံၤမ့ၢ်ဒ်ကမၤသုဒဲး တဘျီဟဲဝဲသ့ၣ်ကီၢ်ထံးန့ၣ် မၤနီၢ်ခိၣ်ညါမၤတံၢ်ကျါနၤ တဘျီန့ၣ် မ့မ့ၢ်လၢတၢ်တဲအီၤ ဖါတံၢ်တက့ၤတဲအီၤဒီပုၢ်ဧၢ တမံၤမ့ၢ်ဒ်မၤတံာ်တာ်သးရ့နၤ ခးကမၣ်ဘၣ်နတၢ်လံနၤဧၢ သးနာ်က့သးတအဲၣ်ဒိးမၤစိၤမၤစဲးနၤဘၣ် ဟဲ မၤစိၤမၤစဲးရ့တဲဝဲ တမံၤမံၤမံၤမ့ၢ်မ့ၢ်ဒီး ကဲ သးဒ်သးတမၤဘၣ် သးကမၢလၢသးဖး နဝဲဒၣ်သးထီၣ်ဖးတံၢ်ဒ်မၤဒ် ကိးထီၣ်ဝဲန့ၣ် အူထီၣ်ဝဲပှၤန့ၣ် ဃိ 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 ဖံဟးဖိန့ၣ် ဟဲထီၣ်ဖးတံၢ်ဒ် ကဒုးညါသး ကြိကြိနၤ မဲာ်ညါတခွဲးဒဲး နဲသိးဝဲလၢညါ ကၠီပှၢ်ခးဝဲန့ၣ်တဒုန့ၣ်နၤ ပှၤတပြံဘၣ် မဲာ်ညါတခွဲးဒဲးနၤဧၢ ကဲတၢ်တဲအီၤဖိခွါ တမံၤတမံၤကဒွံလီၤကိၢ်ဂ့ၤ ပှၤသၢဂၤန့ၣ်ထံၣ် သ့မ့ၢ်ကၢ်လီၤမ့ၢ်သံန့ၣ် သးကဟဲက့ၤအီၣ်ထံၣ် ပှၤ သးကက့ၤဆှၢဆိယၤသးဒ်သးဖိသ့ၣ်တဖၣ်ထံၣ် ပှၤတဲကတၢၢ်ဒီးတၢ်တဂၤန့ၣ် က့ၤဝဲန့ၣ်နၤ က့ၤဆှၢဝဲထီၣ်န့ၣ် ကၠူကၠူဒီးက့ၤက့ၤ ပှၤထီၣ်ဒ်န့ၣ် ကဒွံထီၣ်ဖဲသ့ၣ်ခီၣ်ထံးန့ၣ် ကြိ ကြိ ကဒွံဒီးကဒွံ ကဒွံဒီးကဒွံနၤ ဝ့ၢ်ဖါတံၢ်အီသံးတဲဖဲလဲၣ်ဒီပုၢ် ထီၣ်ဖးဒိၣ်ဒုးဒီးကဒွံဒီးယုၢ်ဖဲလဲၣ်နၤဧၢ ဘၣ်စ့ယၤဒ်နၤ အိၣ်ဃီတဝဲ ကဒွံဒီးကဒွံန့ၢ်ဖဲလဲၣ်နၤ ပှၤကဒွံ ကဒွံတ့ၢ်တၢ်ဝဲန့ၣ် ဘူးဒီးလၢနၣ်ရံၣ်ဘျီဒီး ပှၤသ့ၣ်ဂံၢ်ဖျါထီၣ်ဝဲဂံၢ်ဖျါထီၣ်ယနၤဧၢ ကလံၤမ့ၢ်ဟဲဘၣ်တထံၣ်န့ၣ် အဝဲဟိးမးယီၤယုၢ် ယီၤယုၢ်နၤဝဲ ဖါတံၢ်အီသံးတဲအီၤ ဒီပုၢ်ဧၢ နတၢ်အံၤဒုးလိာ်ညါလီၤဘၣ်ဒီပုၢ်ဧၢ နကဘၣ်မၤတၢ်မံၤမံၤဒီး မ့ၢ်တမ့ၢ်ဝဲဒီး ပမၤသးဒီးအိၣ်မုၣ်ကမဲဒၣ်ဟီဒၣ်ဒုး ထံၣ်ဘၣ်မၤခီကံဒံလၢၤဘၣ် လိၣ်ဘၣ် ကဲ တမံၤတမံၤန့ၣ် တဲဝဲဒၣ် ပခးလီၤဝဲတဘျီဃီဝံၤလၢၤဘၣ်လဲၣ် အဝဲသံသ့ၣ်သၢန့ၣ် တံၤလီၤဒီးကျိချံပှၤသၣ်လံ နတံၤလီၤကျိချံပှၤသၣ်ဝံၤန့ၣ် ပညိၣ်လီၤဝဲထီၣ်မံၤတဒုန့ၣ် တဖျၢၣ်ဖိန့ၣ် ခွဲးတၢ်သီၣ်ညါ ကျါကျါကျါ ဝ့ၢ်ထီၣ်မံၤမဲာ်ပ့ၤမၢ ထီၣ်မံၤမဲာ်ပ့ၤယဲၢ်ခးထီၣ်ဘၣ်နၤ ပှၤ တမံၤမံၤတမံၤမံၤဒုးဘၣ်ဒီး ဘၣ်ပာ်လၢကၠီပှၢ်ကျိချံလီၤသၢနၤဒီး အဝဲထုးဝဲကၠီပှၢ်ကျိချံန့ၣ် တံၤလီၤဝဲတၢ်ဃဲနၤ ထူဖးသၣ်ကမဲာ်ယဲၢ်ထီၣ်ဒီးကၠီပှၢ်မံၤတပျၢ်ထီၣ်ဘျီန့ၣ် ပညိၣ်လီၤဖဲတၢ်ဖးလါန့ၣ် တတီဖဲကီၢ်ကၢခံဒီးကီၢ်ကၢခံန့ၣ် လၢကျိပိၢ်န့ၣ် တၢ်ကိးညါကွံ ကွံ ကွံ တၢ်စံၣ်တိၤရံဝဲန့ၣ် ခံထံၣ်သၢထံၣ်န့ၣ် ပှၤသူၣ်လီၤပှီၤယုာ်နၤဧၢ, ပှၤတၢ်ပိာ်ဝံၤတၢ်လဲၣ်နၤ, ဟဲတဘျီ ဟဲတဖိခွဲးဝဲဒၣ်ဖဲပှၤသ့ၣ်ခိၣ်န့ၣ် ခွဲးတခွဲးကဒွံဒီးကဒွံ ခွဲးတခွဲးဒီးကဒွံဒီးကဒွံနၤ, ပှၤဖါတံၢ်အီၣ်ထီၣ်တံၢ်တကံၤဒီး ပှၤဘၣ်တံၤလီၤဒီးကျိချံပှၤသၣ်တဖျၢၣ်နၤ, တံၤလီၤဒီးတဖျၢၣ်န့ၣ် ထူဖးသၣ်ကမဲာ်ဒီးတဝီဒီး ပှၤ ဖါတံၢ်တကံၤ ဖါတံၢ်အီၣ်သဲးတၢ်ဖဲလဲၣ်ဒီပုၢ်ဧၢ, မၤကရီသု မၤကရီသု ဖဲလဲၣ်နၤ, တၢ်ဒိယုၢ်ဖဲလဲၣ်နၤ, ဒီပုၢ်မၤကရီသးယဲၢ်တနၤ တၢ်ပကရီလံဒီး အိၣ်ခိး တဲအါတဲကၢ်ရ့ ပှၤတဘျီတံၤလီၤဝဲကျိချံပှၤသၣ်ဝံၤန့ၣ် ပညိၣ်လီၤဖဲတၢ်တီထီၣ်မံၤန့ၣ် ခိၣ်တဒီပှၢ်ဒီးခိၣ်တဒီပှၢ်န့ၣ် လၢကျိပိၢ်ဒီးဒ်န့ၣ် အရ့လီၤဖဲန့ၣ် စံၣ်ခဲတၢ်ကိၢ်တၢ်ဃၢၤန့ၣ် ပှ့ၤလူၤအ့ၣ်လူၤခွဲးဝဲဒၣ်ဟီၣ်ခိၣ်လၢညါဖဲန့ၣ် တစးက့ဘၣ်, တကၠိဖိန့ၣ် ကိးညါကွံ ကွံ ကွံ ခီၣ်ထူတတဲသးဖဲန့ၣ် ခံထံၣ်သၢထံၣ်လီၤန့ၣ်န့ၣ် ကသါက့ၤကွံနံၤ ကွံနံၤ ကွံနံၤလီၤန့ၣ် ကၠိဖိန့ၣ် အဝဲလီၤ ကၠိဖိန့ၣ် အဝဲသံနၤ သံလီၤဒီး ပှၤအိၣ်ဒီးဖဲန့ၣ် ပန့ၢ်တဆံဘျဲၣ်လဲၣ် တၢ်တဲဝဲဒၣ် အကစၢ်လံနၤဧၢ, ကၠီကီး ဟဲဖိခွါ မၤသးကလဲၣ်, လီၤကူလံဧါ, မ့ၢ်လီၤကူဒီး သးကအီၣ်ဝံၣ်ဝံၣ်ဘဲဘဲဒ်မ့ၢ်ပှၤသၢဂၤန့ၣ်, ဟဲဘူးဒီး ဘူးဒီးဘူးဒီး အဝဲဖုမၤစၢၤပှဲၤနၤ, ထံၣ်ဝဲဒၣ်ထီၣ်မံၤဖးဒိၣ်ဒုန့ၣ် တၢ်သံလီၤဖဲန့ၣ် ပူၤကနံၤနၤ အဝဲပှ့ၤဒီးနသုတရၢအံၤ နသုမၤသံအါထီၣ်ကဒီးတဒုလီၤလံဧါ, တဘျီဒီးဖါတံၢ်တက့ၤတဲအီၤဒီးမၤဘၣ်ဒီပုၢ်, တခးဘၣ်ဒီး ပကလီၤတဲာ်သံဒီး, သးတဲနၤလံ, သးတအဲၣ်ဒိးမၤသံအါထီၣ်ဘၣ် နဒၢကနၣ် နပျၢ်လီၤအါထီၣ်လၢပခးဝဲဒၣ်န့ၣ်, မၤဘၣ် အဝဲန့ၣ်တၢ်ကမၤလီၤ တမ့ၢ်သးတၢ်ကမၣ်ဘၣ်, ဟ့, နသုတရၢအံၤ နသုမၤသံဝဲဒၣ်သးဒ်သးဖိ, နကတဲဒ်လၢယတၢ်ကမၣ်ဒ်ဧါ, ဒီဖိန့ၣ် ပှၤပျဲၢ်ဟဲထီၣ်လံနၤ, ပှၤလၢဟဲထီၣ်န့ၣ် တၢ်တဲဝဲဒၣ် ဒီဖုတကံ, ဒီဖုအီသံး, လါလီၤထံၣ်, ပှၤဟဲထီၣ်ဘူးထီၣ်ဘူးထီၣ်န့ၣ် ဝံၣ်အါထီၣ်ကိာ်ပူၤန့ၣ် လၢခးဂဲၤထံနၤဧၢ, တတီဖိန့ၣ် ပှၤဖါတံၢ်အီသံးန့ၣ် ကျိပာ်အိၣ်ထီၣ်လံနၤ လၢကျိပှၢ်န့ၣ် ပာ်ပျဲၢ်လီၤတၢ်ဝဲကလီဒီး ပာ်အိၣ် နသုကျိချံပှၤသၣ်သ့ၣ်တဖၣ်အံၤ မၤယၤန့ၢ်ဘၣ်. ပှၤ နမိၢ်တခါအံၤမၤနၤတဃဲဒိၣ်ဒိၣ်လဲၣ်နၤဒီပုၢ်, မၤလၢအဃဲဒိၣ်န့ၣ် နအိၣ်လၢယၤနၤ. ဖါတံၢ်အီသံးတဲအီၤဒီး မၤလၢအဃဲဒိၣ် မ့ၢ်နကအီၣ်ဘျီဃီ သၢမီယၤန့ၣ် အတၢ်တဲအီၤ, နကအီၣ်ဘျီဃီသၢထံၣ်ယၤန့ၣ်, သၢထံၣ်ဒ်မ့ၢ်သ့မ့ၢ်ဘၣ်ဒ်သ့ဝဲသ့နၤ. ဖါတံၢ်တကံတဲတလိၣ်လၢၤ, သးကမၤန့ၢ်သးဒ် တထံၣ်လဲၣ်တဲဝဲဒၣ်ဒီပုၢ်, တထံၣ်လၢတၢ်တဘၣ်ဒီး နမ့ၢ်အီၣ်ဘၣ်တၢ်တကျိအံၤဘၣ်ဒီးကဃဲဒ် နတနီၣ်ကွၢ် နနီၣ်က့ၤလံနံၣ်ဃီလၢၤဘၣ်. ဒီး ဘၣ်သးထံၣ်ယဲန့ၣ် ဖးယံာ်လံတဲဝဲဒၣ်. ကဲကၠီပှၢ်တဲအီၤ ဖါတံၢ်တကံတဲအီၤ မ့ၢ်နဟဲထီၣ်ဒံး. တန့ၣ် ပတဲမးဖါတံၢ်တကံန့ၣ် တံၤထီၣ်ဝံၤန့ၣ် ယဲၢ်ထီၣ်ကၠီပှၢ်မံၤတဖျၢၣ်ဖိန့ၣ် တၢ်ဒ်န့ၣ်ဟဲထီၣ်ညါကးက ကးကဃီဃာ် ဃီဃာ်ဘိကတုၤကဘၢဒီးဖဲတၢ်ခိၣ်ထီၣ်ယဲၢ် လၢကဘၢန့ၣ် ကျိပာ်အိၣ်ဒီးတတီဖဲမဲာ်တကွီၤဒီပူၤန့ၣ် ကျိပာ်န့ၣ် လီၤတဲာ်ကိးပသူညါ ကျိဖိန့ၣ်ပှၤ အဝဲသံ, အဝဲသံလီၤကၠိဖိကလံၤဟဲတဲာ်ဘၣ်ဒီး အဝဲလီၤမၢ်ဝဲကဒု ကဒုကဒုလီၤမၢ် ကဲဒီးတၢ်ဝံတၢ်ကျါတဲပြဲလၢအတၢ်န့ၣ် ဖီလီၤ တိၢ်န့ၢ်န့ၣ်န့ၣ် ပှၤတဲနၤလံဒီး တအဲၣ်ဒိးမၤသံနသုဘၣ်ဒီး သုတကနၣ်တၢ်ဘၣ်. ပှၤအိၣ်ခိးထီၣ်ဖဲန့ၣ် အိၣ် အိၣ်တၢ် သးလဲၤတယၢၢ် တယၢၢ်တယၢၢ်ဒီး တဖျၢၣ်ဝဲန့ၣ် တၢ်ဟဲသီၣ်ဒီးလံနၤ ပြီပြး ပြီပြး ပြီပြးနၤ ပှၤလိၣ်တၢ်မံဘၣ်နၤ လါပှဲၤလီၤ လါကပှဲၤလီၤဆဲးခိၣ်ထံယဲနၤ သ့ၣ်ကဒံလၢဝၣ်ကဒံလၢကွၢ်ဖျါလီၤ မ့ၢ်ကၠီသူကၠီဝါတၢ်ဖိတၢ်လံၤဒ်လဲၣ်တကလုာ်လဲၣ် အဝဲကွၢ် အဝဲဟဲဘူးထီၣ် ဘူးထီၣ်ဘူးထီၣ်လံ ပှဲၤသ့ၣ်သ့ၣ်သၢန့ၣ်ကွၢ်ဃီၤဒၣ် ဟဲ ဒီပုၢ်ဒီပုၢ် ဂီၤထီၣ်ဂီၤထီၣ် ဘၣ်လီၤဒီး ပှၤထံၣ်အီသံးဒံး အံၤတဝဲ ကွၢ်လဲၣ်န့ၣ် တၢ်ဃိမိၢ်ကနီဖိဟဲတဒုနၤဧၢ ဖဲလဲၣ်အိၣ်တဝဲ အိၣ်လုၢ်န့ၣ်လုၢ်န့ၣ်တဝဲ ကွၢ်မ့ၢ်နၤ ဘၣ်ပိာ်နၤ တၢ်ဃိမိၢ်ကနီတဒုန့ၣ် လၢလီၢ်ခံန့ၣ် ပာ်တၢ်မိၢ်ပှၢ်ဒုမး အမိၢ်ပှၢ်ဒုန့ၣ် ဒိးတကဲး ကဲ ဖါတံၢ်အီသံးဒီး ဘၣ်ခးခံဒုဒၣ် တလိၣ်ခးခံဒုဒၣ်ဘၣ် မၤသးလၢမိၢ်ကနီဒုန့ၣ် ခါဆူမဲာ်ညါန့ၣ် ကဘၣ်ဒံၣ်ကဘၣ်ဖိဒံး ပခးပမၤတဒုဘၣ်လီၤ မၤလၢဝဲဒၣ် အဖးဒိၣ်ကတၢၢ်လၢအမိၢ်ပှၢ်ဒုန့ၣ် နကခးယကခး ဖါတံၢ်တကံတဲအီၤ သးဝဲဒၣ်သးကခး သးကခးဒံးတဝဲ တခးန့ၣ် ဖးပျဲၢ်တုၤလၢကျိချံဝံၤန့ၣ် တဖျၢၣ်ဖိန့ၣ် ကျိပာ်အိၣ်လီၤယၤနၤ ကျိပာ်အိၣ်ဒီးဝံၤန့ၣ် ပှၤ တၢ်ဖးဒိၣ်ဒီဒုန့ၣ်ခးဘၣ်အံၤလီၤ ကၠိဖိန့ၣ် ပှၤနတဲဝဲတၢ်ဃိမိၢ်ပှၢ်တဒုန့ၣ် ရ့မးပူၤ ရ့ပူၤဒီးဖိဒုန့ၣ် ထံၣ်ညါတကလုာ်တကလုာ်ကွၢ်လီၤလီၢ်ခံ မၤတချုးဘၣ်တၢ်သံနၤ သံလီၤ ပှၤဘၣ်ပိာ်နၤ တအိၣ်ထီၣ်တၢ်တဟါညါပှ့ၤ ဘူးထီၣ်လၢမုၢ်ကဝါ ဘူးနၣ်ရံၣ်လံဒီး တၢ်မံဘၣ်ကဘျဲၣ်ဒီး ကဲဒီပုၢ် မံမ့ၢ်ပမံတခီ ခဲမုၢ်ဆ့ၣ်မး ပကိးလီၤပကါလီၤက့ၤဝံၤလီၤတၢ်တဲ တဘျီန့ၣ် အဝဲသ့ၣ်တဖှဲန့ၣ် တီၢ်လီၤဒီးမံဝဲန့ၣ်နၤ မံဒီးမံ မံဒီးမံ မံမံမံန့ၣ် ပှၤမံပှၤတၢ်န့ၣ် ပၢၢ်တုၤလၢမုၢ်ဝါထီၣ်နၤ ပှၤဒီးတၢ်အုၣ်တၢ်သီၣ်ကိးထိၣ်ဖိလုၢ်ဖိညါကိးညါကွံကွၢ် ကွံကွၢ်လၢကစၢၢ်ခိၣ်ကဒိလိကျါယဲန့ၣ် တၢ်တဲဝဲဒၣ် ဖဲမုၢ်ဟဲတဲာ်ဟဲထီၣ်ဒုးဘၣ်ခါန့ၣ် တၢ်ဟဲညါကသွံ ကသွံချံချံချံခုခုခုနၤ အိၣ်ခိးဒီးဖဲန့ၣ်တယံာ်တမီၢ်န့ၣ် မုၢ်ဟဲထီၣ်လၢကစၢၢ်ကျၢၢ်န့ၣ် ဘီယဲၢ် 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 ကဲဒီပုၢ် စံၣ်လီၤတခီတဝဲဒၣ် ပှၤတဘျီန့ၣ် အဝဲသ့ၣ်သ့ၣ်သၢန့ၣ် စံၣ်လီၤဝဲဒၣ်နၤ စံၣ်လီၤတုၤဖဲတၢ်ခီၣ်ထံးန့ၣ် ကွၢ် ထိးမံၤဖါတံၢ်ဒ်န့ၣ်ပြံဘၣ် ထိးမံၤလၢဝဲဒၣ် ဖါတံၢ်တကံခးဆိဝဲကတၢၢ်ဒ်န့ၣ် တၢ်ဖးဒိၣ်ညါက့ ဒီးတၢ်ဃိမိၢ်ပှၢ်ဖဲန့ၣ်တဒု သၢဒု ဘၣ်ပိာ်နၤဝဲဒုနၤ ကဲ တဘျီန့ၣ် ဖါတံၢ်တကံန့ၣ် လဲၤကွၢ်တၢ်ဖဲထိးဖါတံၢ်ဖဲအမဲာ်ပံးဒုနၤ အဝဲဟံးန့ၢ်ဝဲဒၣ်အမဲာ်ဖဲန့ၣ်နၤ ဟံးဝဲန့ၣ်အနီၤလီၤကတနီၤလီၤဒီး တတဲဝဲဒ်ယဘၣ်မီၢ်နီၤခါ ခိးကနၣ်စၢ်ဘၣ်ဒံး အဝဲဟံးန့ၢ်ထိးမံၤဖါတံၢ်တဒုန့ၣ် အမဲာ်ပံးန့ၣ်နၤ ဘီန့ၢ်ဝဲမၤန့ၢ်ဝဲဃဲနၤ မၤသ့သ့ဘၣ်ဘၣ်လီၤဒုနၤ ပှၤဒီပုၢ်ဧၢ နတၢ်ဒ်တမံၤမံၤတမံၤမံၤဒုန့ၣ် ပှၤတၢ်သၢဒုဒီး ပှၤအါယၤနၤ န့ၢ်ဒီးကံလိဘူးလၢ 100 ဘျဲၣ် ဘူးလၢ 200 ညါဒီး ဝဲ ဘၣ်ပိာ်ဝဲဒၣ် ပှၤနၤ တဘျီလီၤဒီး ကဲ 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 ဃုန့ၢ်သ့ၣ်မုၢ်ဘၣ်ဘိ ဃုန့ၢ်သ့ၣ်မုၢ်ဘၣ်ဘိ ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် ဃုန့ၢ်ဝဲသ့ၣ်မုၢ်ဘၣ်ဘိလံ နၤဃုဟဲက့ၤပာ်ပူၤထီၣ် ယၤဃုဟဲက့ၤပာ်ပူၤထီၣ်နၤဧၢ ပှၤယံာ်ထီၣ်လၢအါထီၣ်အါထီၣ် ကွၢ်ယံာ်လံ ယံာ်လံ နၤ ပှၤဝဲမၤကဲထီၣ်လံနၤ ဝံၣ်နၤဃိယၤဃိ နၤကွၢ်ယၤကွၢ် နၤတပျၢၤယၤတပျၢၤနၤ ပှၤညါဒီဒီနံၤနၤ ဝံၤလီၤန့ၣ် တၢ်တဲဝဲလဲၤဘူးလီၤဖဲထံကျိပူၤတစဲးဖိန့ၣ် နၤဝဲဒီလီၤလံကိးလီၤလံနၤ မၤပာ်ဝဲအသူၣ်အပှ့ၤတခါစဲးခါစဲးလၢကဖီဝဲအဂီၢ်နၤ မၤဖဲဝၣ်ပီၤပူၤန့ၣ် တၢ်နၢမူနၢဆှီလၢတၢ်တိၢ်တၢ်ဂဲၤလၢအတိၢ်ပာ်ဝဲသ့ၣ်တဖၣ်န့ၣ် အဝဲသ့ၣ်ကိးလီၤပၠးခီခီ ဖီထီၣ်ပၠးခီခီန့ၣ် နၢမူနၢဆှီနၤ နကွၢ်ဖဲလီၤကလၢာ်ဖဲပှၢ်ပူၤန့ၣ် သူၣ်ကၢ်သးဘဲနၤ ပ ကွၢ်ဝဲကိး နၤကိးယၤကိး နၤကွၢ်ယၤကွၢ် နၤပှၢ်နၤတီၢ်ယၤဒီၣ်နၤဧၢ. အဝဲပာ်အိၣ်တပှၢ်တၢၢ်ဖဲန့ၣ် မုၢ်ဃ့လီၤမးဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 3 နၣ်ရံၣ်နၤ ပဒီနံၤနၤ တၢ်သၢဂၤတၢ်သၢဒုလီၤဒီး ဘၣ်ဖးယံာ်ဝဲဒီး မၤလီၤလၢဖါတံၢ်ဒ်န့ၣ် နအ့ၣ်ဒီးကလိတကန့ၢ်နၤ ပှၤတဃဲးနၤဝဲန့ၣ်. ဝံၤ တဘျီဒီးဖါတံၢ်အီသံးဒီးဖျီၣ်ဒီပုၢ် အ့ၣ်ဒီးနဒၣ်ဒ်ပှၤတပှၢ်တၢၢ်ဒ် မုၢ်ဘိ ကဟးကဒီးနီတဟါလီၤမၢနၤ ပဒီနံၤမး နတၢ်အံၤဒီး ဘၣ်ကမံဆိဝဲကလၢ ဒဲလၢန့ၣ်တနၤန့ၣ် မ့ၢ်ဘၣ်မံတ့ၢ်ဒီးဖဲယၤ တဘျီဒီး မ့မ့ၢ်လၢ ပကတဲမးဖါတံၢ်တက့ၢ်အီၤဒီး ကဲ ဒီပုၢ် မံၤမ့ၢ်လၢက့ၤလၢၤဘၣ် က့ၤဟါအံၤဒီး တၢ်ဆၢကတီၢ်တအိၣ်အါလၢၤဘၣ် တမံၤမံၤတမံၤမံၤဒီး အံၤအီၣ်မ့ၤအီထံဝံၤဟါဒီး ကဲ ပကကးဆိဝဲကတၢ်ဖံးတၢ်ညၣ်တထံၣ် တၢ်ဖံးတၢ်ညၣ်ဒ်န့ၣ် ဖဲသုကးတၢ်ဖံးတၢ်ညၣ်ဂၤန့ၣ် သးကလဲၤဃုခးဆိဝဲကထိၣ်ဖိလံၣ်ဖိဆီမံၤ သးကလဲၤခးထီၣ်တထံၣ်နၤနီၤ ဒီးနတၢ်ဒီပုၢ်ဝံကန့ၢ်ဒီးယၤနီၤ ဝံန့ၢ်န့ၢ်ဝံန့ၢ်ယုၢ်လီၤတဝဲဒၣ် မၤဘၣ် တဘျီဒီး ဖါတံၢ်အီသံးဒီးဖါတံၢ်ထီၣ်မံန့ၣ်နီၤ မၤက့ၤလီၤမ့ၣ်အူဖဲန့ၣ် ကဘ့ကဘ့မၤတၢ်လၢဃ့န့ၣ် ထံၣ်ထီၣ်ဝဲဒီးတဃ့န့ၣ်နီၤ တ့ထီၣ်တဃ့လီၤဘျးလီၤဝဲဒၣ်ထီမံညၣ်န့ၣ် တကဘျၣ် တကဘျၣ် တကဘျၣ်ဖဲန့ၣ် မၤတၢ်ဖဲန့ၣ် တၢ်တဲဝဲဒၣ် ကိၢ်ကိၢ်လၢၤလၢၤ ကိၢ်ကိၢ်လၢၤလၢၤန့ၣ်နီၤ တဘျီဒီး မ့မ့ၢ်လၢဖါတံၢ် တက့ၤန့ၣ် ကၠီထီၣ်ဒီးကျိခိၣ်န့ၣ် လူၤဃာ်ဝဲဖဲ လူၤစၢ်ဝဲတၢ်လီၢ်ဖဲန့ၣ် တခွ့တခွါန့ၣ် တဖျၢၣ်ဖိန့ၣ် ကျိပိၢ်ထီၣ်လၢယံာ်တထံၣ် ကၠိဖိကၠိဖိကျိပိၢ်ထီၣ်ထံၣ်နီၤ ကျိပိၢ်အိၣ်ညါနွံထံၣ်ဃိးထံၣ်နီၤ ပှၤ တဖျၢၣ်လီၤဒီး ဖါတံၢ်တက့ၤန့ၣ်ဟဲက့ၤလံနီၤ ဟဲက့ၤလီၤန့ၣ်နီၤ ဖိလီၤဒီပုၢ် ခးမနုၤလီၤနၤန့ၣ် ဖါတံၢ်အီသံးဒီးဖါတံၢ်ထီၣ်မံတဲအီၤ ပှၤဝဲခးဒီးထိၣ်မံၤဆီမံၤသ့ၣ်တဖၣ်အံၤ ကွၢ်ထံၣ် န့ၣ်တစှၤဘ့ၣ်ဘၣ်နီၤ အူ ကွၢ်တၢ်အိၣ်ညါနွံဘ့ၣ်ဃိးဘ့ၣ်နီၤ ပှၤဘၣ်ပိာ်ဘၣ်ပိာ်တဝဲ ပှၤတဘျီန့ၣ် အဝဲဃိဒီးလံနီၤ နၤဃိယၤဃိ နၤထဲယၤထဲလီၤဝဲကးထီၣ်ဝဲနီၤ အသိလီၤကၠီပၠးကၠီ ကၠီကၠီ ပှၤနၢမူတပှၢ်ကတၢၢ်နီၤ ပှၤဘၣ်ပိာ်နီၤ တမံၤတမံၤဒီးဒီပုၢ်ဧၢ ဘၣ်ဒီးယၢၤလံမ့ၢ်တၢ်တနၤညါဒီး ကဲ ခဲမုၢ်ဆ့ၣ်ဒီးဘၣ်ဒီးအံၤဒီး ဘၣ်ဖျိးလီၤနၤ ဘၣ်မၤခီၣ်မ့ၢ်ဖျဲးလီၤအံၤဒီး ခဲမုၢ်ဆ့ၣ်တဂီၤမုၢ်ဘၣ်လီၤ ဖဲလွံၢ်သီတသီမုၢ် ဘူးလၢမုၢ်ဘၣ်လီၤန့ၣ် တၢ်ကဟဲတုၤန့ၣ်လီၤ မုၢ်ဂၤတဂၤန့ၣ် တဲလိာ်သးန့ၣ် တၢ်ဂ့ၢ်တၢ်ကျိၤဟ့ၣ်တၢ်ဆၢကတီၢ်သၢသီဒီး သၢသီဒီးဟဲတုၤဖဲသၢသီဒီးတပ့ၤအံၤဘၣ် ကဘၣ်ဖဲလွံၢ်သီတသီန့ၣ်နီၤ ဘၣ်ပိာ်နီၤ ဘျီန့ၣ်အဝဲသ့ၣ်န့ၣ် အီၣ်တၢ်ဟီတၢ်အီၣ်ဖဲန့ၣ် အီၣ်ပၠးဂဲၤလိာ်ကွဲပၠးဃဲဃဲ တမ့ၢ်ဂဲၤလိာ်ကွဲတၢ်ညၣ်ဘၣ်နီၤ အ့ၣ်ဂဲၤလိာ်ကွဲတၢ်ဃဲဃဲနီၤ မုၢ်ဘူးကဘၣ်လီၤန့ၣ် ကဲဒီပုၢ် ထီၣ်လၢသ့ခံအီၤတဝဲဒၣ် ဒီးဖါတံၢ်အီသံးဒီး တထီၣ်ကၠီၤတၢ်ဖံးတၢ်ညၣ် လၢထီၣ်ကၠီၤတၢ်ဖံးတၢ်ညၣ်ဘၣ် တၢ်ဖိတၢ်လံၤမ့ၢ်ဟဲန့ၣ် ပမၤတၢ်အီၤသ့လီၤ တဘၣ်နီတမံၤဘၣ် တဘျီန့ၣ် အဝဲသ့ၣ်သၢအီၤန့ၣ်နီၤ တချုးထီၣ်သ့ၣ်ခံန့ၣ် မၤန့ၢ်သ့ၣ်ဖူဖဲန့ၣ်တဖူနၤဧၢ သ့ၣ်ဖူန့ၣ် အဝဲဒွဲၣ်ပာ်လၢပတဲမး အအ့ၣ်မ့ၢ်ကဲဂီၤလီၤကီးကဲဒီဒီနၤလီၤဒ် သ့ၣ်တဖၣ်န့ၣ် မၤပာ်ဝံၤလီၤဝဲထီၣ်သ့ၣ်ခံန့ၣ် ထီၣ်ဒီးဝဲသ့ၣ်ခံန့ၣ် တဖျၢၣ်ဖိန့ၣ် မုၢ်လီၤနုာ်လၢကၢချၢနၤ လူၤဆ့မၤဆ့လံ အိၣ်ဒီးဖဲန့ၣ်တမ့ၢ် တၢ်ဆၢကတီၢ်လဲၤတရံးအီၤဖဲန့ၣ်တနၣ်ရံၣ်လီၤဒီး ပှၤလၢပိာ်ပိာ်န့ၣ်ထီၣ်လံနၤ လၢပိာ်ပိာ်ထီၣ်ဖဲန့ၣ် ပှၤဘှဲယုၢ်နၤသီ ဖဲတၢ်ဖိတၢ်လံၤန့ၣ် ရ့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 နၤ တဘျီန့ၣ် အဝဲသ့ၣ်သ့ၣ်သၢန့ၣ်နီၤ အဝဲပကတဲမး အဝဲဒ့ၣ်လီၤဝဲတဂၤတခွဲး တဂၤတခွဲး တဂၤတခွဲး လၢတၢ်ဖီခိၣ်န့ၣ် ဟဲထီၣ်ကၠီယဲ အူစိသၢစိန့ၣ် ဝဲဒၣ်အသူၣ်အပှ့ၤအမၤလ့ပံၤဂီၢ်နၤဧၢ မၤဝဲဃဲဃဲ အီၣ်ပၠးဝဲဘိပၠးဝဲဃဲဝံၣ်စုာ်နၤ အီၣ်အီၣ်တဖျၢၣ်ဖိဒီးဘၣ်ဂီၢ်ဒီးကယီကယီလံနၤ ကဲဒီပုၢ်ဧၢ သ့ဒုးပအီၣ်တၢ်ဒုး ပှၤအိၣ်ဒီးက့ၤခံကိးလီၤနၤ ပကအီၣ်ကတီၤက့ၤတစဲးဖိတဝဲဒၣ် မ့တမ့ၢ်ပမ့ၢ်အီၣ်လဲၤလိာ်ယကလၢာ်န့ၢ်ဘၣ်ဒီး န့ၣ် တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဆ့ၣ်နီၤထံအသးဃဲ ဃဲဃဲအိၣ်ခိး ခိးမ့ၢ်ဘၣ်သးမံဒီးကမံလီၤ တၢ်တဟါညါဒီးခးတၢ်ဖိတၢ်လံၤလၢၤဘၣ်ဆိကမိၣ်ဝဲဒၣ် အဝဲခိး ခိးခိးခိးကဘီလၢအနၣ်ရံၣ် 10 နၤဧၢ တကၠိဖိန့ၣ်လၢယန့ၣ် ပှၤဟဲသီၣ်တၢ်နၤဧၢ နဝဲကလုၢ်ဟဲသီၣ်နၤဧၢ ဝ့ယဝါ ဝ့ယဝါဧၢ နအိၣ်ဖီလီၤ နအိၣ်ဖီလီၤ ဒီးနတၢ်အံၤတၢ်လီၤမၢ်လၢမၤဟးဂီၤတဟါလံဒီး နတၢ်နဟးထံၣ်သးလီၤပိာ်မုၣ်ကနီၤဧါ ဟးဃုနလိၤလိၤဘၣ်ထံနၤလီၤ နထီၣ်သ့ၣ်တဘျီန့ၣ်က့ၤဝံၤဒီး နဟဲဒၣ်နတဲနကဟဲကၠိလီၤနလီၤမၢ်ပံာ်ဒီးဖဲလဲၣ် ဝ့ၢ် အဝဲသ့ၣ်သ့ၣ်သၢန့ၣ် ပှၤမ့ၢ်မိၢ်တပှၢ်တၢ်နၤနၤ ကွၢ်သးမ့ၢ်သးကလံၤကျါ တဲသးသဲဒိၣ်သဲဒိၣ်တ့ၢ် ကနၣ်ဆီန့ၣ် မ့ၢ်မတၤတဂၤလဲၣ်နၤ အတၢ်ဟဲဘူးထီၣ်ဘူးထီၣ်ကိးဝ့ၢ်ယဝါဧၢ ပၣ်တံၣ်တက့ၤတဲ ပၣ်တံၣ်အီသံးတဲ မ့ၢ်ဘၣ်ယမါကိးယၤဒီးဧါ မ့ၢ်မါဒီးယလဲၣ် န့ၣ်တဂၤအံၤ မ့ၢ်နၢ်ဟူဒီးပိာ်မုၣ်ကလုၢ်န့ၣ် မ့ၢ်အီၤကဲသံတဂ့ၤနၤ တဲဝဲလၢကွဲးလဲၣ်ဒီပုၢ်ဝဲၢ် ခိးကွၢ်ဆိဝဲ အတဲခိးဝ့ၢ်ယဝါ နလီၤမၢ်ပ့ၤထံၣ်ဒၣ်ဒုး နအဲၣ်ဘၢယၤလံဧါသု ဟးဃုနလၢမၤဟးဂီၤတဟါလံဒီး နလီၤမၢ်ကၠီဒီးဖဲလဲၣ် အဝဲဟဲဘူးထီၣ်ဘူးထီၣ်န့ၣ် ပှၤကၢ်တၢ်ညၣ်ဂၤန့ၣ် နမူထီၣ်နၤ ဒီးတၢ်နမူထီၣ်တခါဖဲလဲၣ် နကၢ်ပာ်တၢ်ဖံးတၢ်ညၣ်ကၠိကၠိဧါ နဲနကၢ်တၢ်ဖံးတၢ်ညၣ် နတတဲကျၢၤ နကအီၣ်ခူသူၣ်ယဲန့ၣ်သ့ဝဲလဲၣ် အတၢ်ဟဲဘူးဒီး ဘူးဒီးထံၣ်ဝဲလၢတၢ်ပိာ်မုၣ်, ကဘၣ်ဝဲတခွ့တခွါဖဲမဟါကီး တၢ်ပိာ်ခွါတဂၤန့ၣ် အမါလီၤသဲယမိၢ်ဒၣ်န့ၣ်, ကွၢ်လီၤဝဲဃဲသၢန့ၣ်, သီၣ်သဲဘၣ်နၤ, တဘျီတၢ်ဟဲတုၤ တၢ်ဟဲဃီၤဖြီဖြီတုၤဖဲမ့ၣ်အူကပၤဘျီဒုး ဝ့ၢ်ဒီးတၢ်ဖံးတၢ်ညၣ်ဒီဒူၣ်မ့ၢ်ယဝၤနၤ နမၤဘၣ်တၢ်ဖိတၢ်လံၤ, ဝ့ၢ် ထိးမံၤညၣ်အိၣ် ထိးညၣ်အိၣ်ယ့ၤ, ထိးညၣ်ဆီညၣ်အိၣ်ယ့ၤ, ပှၤဘၣ်ပိာ်နၤ, တဘျီဒီးအဝဲဟံးန့ၢ်ဝဲဒၣ် ပကတဲမးပှၤထိးမံၤညၣ်ဖဲန့ၣ်တချုးနၤ, တလိၣ်ဖဲန့ၣ် တလိၣ်ဖးဒိၣ်ဝဲ တၢ်ပှၤကိးလီၤပာ်ဝဲဒၣ်ကဆါဂီၢ်ဒီး, အဝဲကၠီဝဲတလိၣ်န့ၣ် အါဒီးကးပူၤဖးလဲၣ်န့ၣ် ပအုၣ်နမဲာ်အီၣ်ညါကၠီ, ကၠီ, အ့ မ့ၢ်ဝ့ၢ်ရၤလဲၣ်နၤ, ဘၣ်ပိာ်နၤ, မ့ၢ်လၢယဝၤအီၣ်တလၢၤဘၣ်ဧါ, အဝဲဖီၣ်ထီၣ်တလိၣ်ဒီး အဂီၤနုာ်ကိာ်ပူၤ, ဖီၣ်ထီၣ်ခံလိၣ် ဂီၤနုာ်ကိာ်ပူၤနၤ, ပှၤ ဖါတံၢ်အီသံးခံက့ၤအီၤလံနၤ ဒီပုၢ်, နတၢ်ဒုး ဘၣ်မၤမံၤမံၤအီၤသ့နၤ ဒီပုၢ်, အဝဲယါလဲၤလိာ်ဒုးနတၢ်ဒုး ပဟဲဃုတၢ်ဖိတၢ်လံၤလၢပကဆါဂီၢ်ဒီး, အဝဲအီၣ်လဲၤလိာ်ယဲယၢလၢၤဘၣ်လီၤနၤ, ယဲဒုးလၢာ်နၤ ယဲဒုးလၢာ်, ခိးကွၢ်ဆါထံၣ်ဒီးဝဲ, အဝဲအီၣ်ကၠိဖိကၠိအီၣ်လိာ်, အီၣ်ကၠိဖိကၠိဖိအီၣ်လိာ်ဒီး ပှၤ ကၠိဖိလၢဖါတံၢ်အီသံးန့ၣ် ဖါတံၢ်တကံၤန့ၣ် ပှၤကိးတက့ၢ်လၢနၤ, ကိး တကၠိဖိန့ၣ် ကဲဒီပုၢ်, နခးလၢနကျိထံၣ်, ပှၤပာ်ဟ့ၣ်လီၤမ့ၤလၢဖါတံၢ်အီသံးနၤ, ဖါတံၢ်အီသံးခးတၢ်မုာ်ယံနၤ, ပှၤညိၣ်ထီၣ်ကျိဘၣ်ဘၣ်န့ၣ် လၢဝဲတဂၤန့ၣ် အီၣ်ထီၣ်ဝဲကိာ်ပူၤန့ၣ် လၢကယၢၤထီၣ်န့ၣ် ကျိပအိၣ်ဒီးလံနၤ ကျိပအိၣ်ဝဲဒ်နၤ ပှၤခိၣ်တဆ့မၤဖးနၤ, မတဂၤခးယၤတဂၤလဲၣ်နၤ, မတဂၤခးယၤလဲၣ်, ဘျီဝဲကွၢ်ထီၣ်လၢသ့ၣ်ခံန့ၣ်, အီ နသုသၢဂၤန့ၣ် သုခးလီၤမုၢ်နီၤဟါ, တဘျီဒီးဖါတံၢ်တကံၤဒီးဖါတံၢ်အီသံးတဲအီၤ ဖဲလဲၣ်ဒီမုၢ်ပှၢ်, တၢ်အီၣ်ဒီးတၢ်ဖံးတၢ်ညၣ်ဂၤ တမ့ၢ်နတၢ် တမ့ၢ်သးမၤပာ်န့ၢ်နၤဘၣ်, သးဟဲဃုန့ၢ်တၢ်ဖံးတၢ်ညၣ်လၢ သးကမၤပာ်လၢသးကက့ၤဆါအဂီၢ်လီၤ, တမ့ၢ်လၢသးမၤပာ်န့ၢ်နၤလၢနအီၣ်ဂီၢ်ဘၣ်. အ့ဟ့ဒီး တၢ်ဖံးတၢ်ညၣ်နမၤပာ် တမ့ၢ်လၢသးအီၣ်ဒီးသးဂီၢ်ကလီၤဟါ, ထိးသ့ၣ်တဖၣ်အံၤသးထိးလီၤဒီး နကၣ်န့ၢ်သးတမ့ၢ်အီၤ, ကၣ်န့ၢ်နၤတမ့ၢ်ဘၣ်တၢ်တဲအီၤ, တမံၤမံၤမ့ၢ်န့ၣ် နအီၣ်ဒီးမီခံမီန့ၣ် နက့ၤဘၣ်လံ, မၤတ့ၢ်တၢ်လီၤသးတဂ့ၤနီၤ, ယဲဒုးယသးတဂ့ၤဘၣ်, ဖါတံၢ်တကံၤတဲအီၤ နသုဆိကမိၣ်သးသုကဲမတၤလီၤဟါ, နသုခံဂၤသၢဂၤ နသုဟဲလၢသးတၢ်လီၢ်တၢ်ကျဲ, သုခးအီၣ်တၢ်ဖိတၢ်လံၤသုတဃ့ခွဲးဘၣ်, နသုဆိကမိၣ်သုတၢ်န့ၣ်ဧါ, နသုမုၢ်ဘုၣ်ပာ်ယဲန့ၣ် ပှၤမ့ၢ်ဟဲခးအီၣ်သုတၢ်သုသးကမုာ်ဧါ. ဖါတံၢ်တကံၤတဲအီၤသ့ၣ်ညါဘၣ်, တမံၤမံၤမ့ၢ်မ့ၢ်ဒီးမၤတ့ၢ်တၢ်လီၤပသးရ့, နကျဲနလဲၤ, ပကျဲနပလဲၤဘၣ်လီၤ. သ့ဝဲလဲၣ်နၤ, တၢ်ဖံးတၢ်ညၣ်ဒီး သုကၣ်လၢပှၤကအီၣ်ဝဲအဂီၢ်ဒီး, တမ့ၢ်ကၣ်လၢကနၢအဂီၢ်ကွၢ်အဂီၢ်တမ့ၢ်ဒီး, ဘၣ်ဖါတံၢ်အီသံးန့ၣ် ပှံၢ်ဒီးယဲ အ့ဟ့, နမုၢ်ပှၢ်တဘိ နတဲဆၢတၢ်ပဲာ်ငဲပဲာ်ငဲနမၤရ့နီၤ, ယကလးနမဲာ်သၣ်ယကမၤဒၢၣ်နၤ, ယၤယပှၤပိာ်မုၣ်ပှၤမုၢ်လံၤမုၢ်ပှၢ်တယွဲဘၣ်နီၤ, ယမၤဒၢၣ်ယမၤလၢန့ၣ် ထီၣ်တၢ်ဆါယတဟဲက့ၤတဘၣ်လံ, အါမၤပီပီနီၤ. ဟ့, တဘျီဒီး ဖါတံၢ်တကံၤကွၢ်ဃီန့ၣ် မုၢ်လံၤမုၢ်လံၤ ဖါတံၢ်တကံၤ ကွၢ်လီၤ ဒီမုၢ်ပှၢ်ဧၢ, မ့မ့ၢ်သးဒိၣ်ဖုအတၢ်မ့ၢ်ဖုအမၤရ့နီၤ, ယၤဝဲဖဲမဟါတဂၤ တဟါတဂၤခံဂၤန့ၣ် ထီၣ်တၢ်ဆါယံၤဝဲမုၢ်ပှၢ်ဘျုးဂၤလံ, ဃိဒံးဖိသၣ်သူၣ်က့သးပှၢ်ယွဲဘၣ်ဘၣ်ဝဲ, အဝဲသးလီၤထွံၣ်တကယီကယီယ့လီၤ မၤရ့အီၤ. ဖါတံၢ်အီသံးကွၢ်ထီၣ်မဲာ်သၣ်ဘျး ကပ့ၢ်ညါဖဲလဲၣ်ပ့ၢ်ပ့ၢ်လဲၣ်, မၤဝဲမုၢ်လံၤမုၢ်ပှၢ်ဃၣ်ဃၢၤမၤဝဲန့ၣ်ဝဲ, မၢမၤဝဲလၢယၤထံမး, ယကကုၢ်ဃိသီခံဘ့ၣ်ဒံး နီၢ်က့ၤက့ၤပလံကံပလံကံ ဒူမၤဘၢဘၢန့ၣ်ဧါ. ဖါတံၢ်အီသံးတဲအီၤဒီး မၤထီၣ်ဒံး, တဲနၤမ့ၢ်တနံၤနဘၣ်လိၣ်တဲလၢယမၤနၢၤနသုဘၣ်နီၤ, ဟဲထီၣ်, ဘၣ်သးဟဲနၤဟဲထီၣ်. တၢ်မုၢ်ပှၢ်တဘိန့ၣ် ခးချံတဘၣ်ဘၣ်န့ၣ် ဟဲထီၣ်လံနၤဧၢ, တချုးဟဲဘၣ်ခီၣ်, အီၣ်ဆိတၢ်ညါလိၣ်တဝဲ, ဟဲအီၣ်တဂ့ၤသၢ, နအီၣ်ယံာ်လၢဝဲဒၣ်ဟဲထီၣ်ဝံၤမး, ဟဲထီၣ်ဟဲထီၣ်, အီၣ်ခိးတဝဲ, အဝဲဖီထီၣ်န့ၢ်ဝဲတၢ်ထိးမံညါတလိၣ်ဒီး ဂီၤန့ၣ်ဖဲကိးပူၤန့ၣ်ဘျီ, ဟဲထီၣ်လံ, အဝဲယဲၢ်ဘၣ်ယဟီညါဟီနၤ, ဟဲထီၣ်ဝးမွၤဘ့ၣ်သၢကီၢ်တဲန့ၣ် ကးကၢ, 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 ယဲၢ်ဝဲန့ၣ် ပှၤဖါတံၢ်အီသံးန့ၣ် ကျိပအိၣ်ဒီးလံနၤ လၢကျိပအိၣ်န့ၣ် လီၤတဖိညါ ရိဝံသီၣ်ခီၣ်ထံးန့ၣ် ဘၣ်အိၣ်နၤ, ဟလီၤ, နကျိနမၤဒီးနမၤကျိဆၢတခိၣ်အံၤဒ်အံၤ, ယဆိကမိၣ်သးလၢကဃဲဃာ်ဃ့ဧါဒီး နတၢ်ဘျါကတၢၢ်ဒီးဖဲလဲၣ်နၤ နတၢ်အံၤဧါ, အဆူန့ၣ်အံၤဒ်တအိၣ်လၢယၤ, နမ့ၢ်ဘၣ်သးဆူန့ၣ်ဒ် သ့မၢသ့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 ဒ်ဝဲ, ဟဲထီၣ်ကဒီးတဝီဒီး ပှၤ, အဝဲတၢ်ဟဲထီၣ်လံနၤ ကးကၢ, ကးကၢနၤ, ဝံၤ တဘျီဒီး ဖါတံၢ်အီသံးန့ၣ် တဲဒိၣ်ဖုတက့ၢ်, နတီၢ်ဒံးဒိၣ်ဖု, မ့ၢ်တၢ်မုၢ်ပှၢ်ဘိလံတက့ၢ်ဧါနၤ, ဘၣ်သးဖိးပကါဆူၣ်ဒုးဖိးစဘၣ်ထံၣ်သု, ပျဲဖိးအီၤခဲလၢာ်လဲၣ် ကယဲၢ်မ့ၢ်အိၣ်ယလိၤတဝဲ, ဖါတံၢ်တက့ၢ်ဒီး ဘှဲဘှဲဟဲထီၣ်ဘူးကတုၤမးယကယါဒံး, အတၢ်ဟဲဘူးထီၣ်, ဘူးထီၣ်ဘူးထီၣ်ဘူးကတုၤန့ၣ် ပှၤလၢန့ၣ် အဖါတံၢ်တက့ၢ်တ့လၢၤဘၣ် ကျီၢ်ချံတၢ်အူတၢ်ပီဝံၤလဲၣ် ပညိၣ်နီၢ်ကၠိဖိန့ၣ် တၢ်သီၣ်ညါကျါ, ဟၢ, ဟလီၤတဝဲတဘုခါထီၣ်, အတိၢ်သံထီဒၢဒီး သးပ့ၤနီၣ်ထီလီၤမ့ၣ်အ့ၣ်ဖိဒီး နမ့ၣ်အ့ၣ်ဖိဒီး နၤသံဒီးဖဲလဲၣ် ထီကရီသု, အထီကရီလံန့ၣ် တၢ်ဟဲထီၣ်ကတုၤလၢနၤ အ့ ဒိၣ်ဖုတဝဲ, နကၠီမုၢ်ဒုးဆိလၢနကျိဃီန့ၣ်တဝဲ နခးလီၤတဲာ်ဆိဝဲကၢ်ဒံး, သးကထီမ့ၣ်အ့ၣ်ဖိတချုးတဘၣ်လံ, က့နဟါ, ပှၤတတိၤဖိန့ၣ် ဖါတံၢ်အီသံးန့ၣ် ဂီၤလီၤခိၣ်ကယံာ်ကခးလီၤဒီး လၢကခးလီၤန့ၣ် တၢ်ဖီတဝဲ, အခိၣ်သၣ်ဃံန့ၣ် တၢ်ထိၣ်ထံးဒီးဝဲဒၣ် တဲသ့ၣ်ထူၣ်န့ၣ် ထါထါ ထါထါထါ တၢ်မုၢ်ပှၢ်ဖိန့ၣ်န့ၣ် အဝဲနံၤမဲာ်ကီကီထိၣ်ထံးဝဲဒၣ် ဖါတံၢ်တကံၢ် ဖါတံၢ်အီသံးခိၣ်တၢ်ဃံခိၣ်ခီနၤဧၢ, ဖါတံၢ်အီသံးတဲဖဲလဲၣ် ဒိၣ်ဖုဧၢ မၤစၢၤသု မၤစၢၤသု ပှၤထိၣ်ထံးဘိၣ်ဃံ ခိၣ်နူာ်ပူၤလၢာ်ဝဲသ့ၣ်နၤန့ၣ်, က့န့ၣ်တပျၢ်ဃီန့ၣ် ပှၤ လၢဖါတံၢ်ထီၣ်မံန့ၣ် ကျိပာ်အိၣ်ဘျီဃီနၤ, လၢကျိပာ်အိၣ်န့ၣ် လီၤတဲာ်ဒီးဖဲကလီၤဒဲးပၢၢ်, လီၤတဲာ်ဒီးဖဲကလီၤဒဲးပၢၢ်န့ၣ် ပှၤ ပှၤသုတရၢအံၤ မၤထီၣ်ဂံၢ်မၤထီၣ်ဘါသ့ယမၢ် အိၣ်ခိးအိၣ်ဒီးတၢ်ညၣ်လိၣ်ထီၣ်တဝဲ, ဖါတံၢ်အီသံးတဲအီၤဒီး မၤဒီးတၢ်ညၣ်လဲၤလိၤဒုးလၢာ်ဝဲဒီး လၢာ်ဝဲဒီး, မၤလီၤကဲန့ၣ်တဂ့ၤသု ပှဲၤလံနဘၣ်လံသု ဘၣ်ဒံးဝဲလဲၣ်တဝဲဒၣ်, အီၣ်မ့ၢ်တလၢာ်ဘၣ်သးတမုာ်ဒီး, အီၣ်သုတၢ်ဟးလၢာ်နာ်က့သ့ၣ် ဘၣ်ဒိသုပှၤစုပှၤယဲၢ်အီၤတၢ်တဲအီၤ, ဘၣ်ဒိပာ်စုပှၤယဲၢ် ဘၣ်ဒိစုပှၤယဲၢ် ဘၣ်ဒိလၢကစၢ်စုပှၤယဲၢ်အီၤတၢ်တဲအီၤ, ပှၤတၢ်မုၢ်ပှၢ်န့ၣ်ယဲၢ်ဒီးပြဲးပြဲးဖီလီၤ, သုတဲအီၤဒ်သုမီၤသ့ၣ်တဖၣ်န့ၣ် ဆူၣ်တၢ်မၤဒီး, အီတကမၢဒီးတဆူၣ် ခံမမၢတဆူၣ် မၤမ့ၢ်ဆူၣ်သု ဘၣ်ဖိနၤ ဟဲထီၣ်တၢ်ဒ်ဒီးတဝဲ, ပှၤတၢ်မုၢ်ပှၢ်ဘိန့ၣ် လဲၤထီၣ်ဒီးလံနၤ, အဝဲလဲၤထီၣ်ရီၤရီၤရီၤနၤ, လဲၤထီၣ်ဘိကတုၤန့ၣ် တၢ်တဲဝဲဒၣ် ဖါတံၢ် မ့မ့ၢ်လၢဖါတံၢ်တက့ၢ် ကဲဒိၣ်ဖု ပျဲကျဲပျဲကျဲစဲးဖိ, ပျဲကျဲလၢအခိၣ်ဒီးဃံ နၤဒ့ခံသွံၣ်လီၤဒီး, နၤဒ့ခံသွံၣ်လီၤဖျီနၤန့ၣ်, နၤဒ့ခံကၠီလီၤကၠီ ကၠီ ကၠီ ကၠီနၤ, ပှၤတဘျီဒီး ဖါတံၢ်တက့ၢ်တဲကဲဒိၣ်ဖု ယီၤထီၣ်ကီး ယီၤထီၣ်ကီး, ပှၤယီၤကီးလီၤဒီး နၤဒ့ခံသွံၣ်အန့ၣ် တၢ်တလီၤကၠီလီၤဝဲဒၣ်ယါ, ယီၤထီၣ်ကီးလီၤဒီး ပှၤတၢ်မုၢ်ပှၢ်ဘိန့ၣ် ဟဲဘိးထီၣ်ဘိးထီၣ်လံဒီး, ဟ့ၣ် ဖါတံၢ်ထီၣ်မံတဲအီၤဖဲလဲၣ်ဒိၣ်ဖု နယီၤထီၣ်ကီးအီၣ်ခီၣ်တၢ်ယုၢ်ဖဲလဲၣ် လၢန့ၣ်တဂၤဟဲထီၣ်ကတုၤလီၤ, ဟဲထီၣ်ကတုၤလၢ်, ပှၤဖါတံၢ်အီသံးဝဲလၢသးလၢသးဒ် မ့ၢ်ကဃးဃ့ညီဧါ, ပှၤအတၢ်ဟဲဂီၤထီၣ်ဖဲအခိၣ်သၣ်ဃံဘၢထီၣ်က့ၤန့ၣ်ကတုၤလဲၣ်, ဖါတံၢ်အီသံးန့ၣ် အကျိတခိၣ်န့ၣ် ပှၤတခးဝဲဒၣ်ဘၣ်, လၢကျိခံဒီးကျိခံန့ၣ် ဖါပျဲၢ်ထုးလီၤဝဲထုးလီၤဝဲန့ၣ် ပှၤဆူထီၣ်ဆၣ်န့ၣ်နၤဧၢ, ထုးလီၤဖဲပှၤတၢ်မဲာ်သၣ်န့ၣ် တၢ်မုၢ်ပှၢ်ဘိန့ၣ် မဲာ်သၣ်န့ၣ် ထါတထါ ထါတထါ ထါတထါနၤ ဟ့ၣ် မၤမဲာ်သၣ်လဲၤလိာ်မဲာ်သၣ်ပျီဝဲဒီး, ပျီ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 သ့ၣ်ညါဘၣ် ဖါတံၢ်အီသံးတဲအီၤ, နထံၣ်ပသ့ၣ်ဒီးယခိၣ်သၣ်ဃံဒ် တၢ်အံၤ ပက့ၤပမၤကွၢ်နီၣ်ဘၣ်ဘၣ် အဝဲထံၣ်ဝဲန့ၣ် ခံဝီသၢဝီ တၢ်မုၢ်ပှၢ်ဘိန့ၣ် ပှ့ၤဒီးပှၤပျဲၢ်ပျဲၢ်အီၤဒီး ဘၣ်လၢဖါတံၢ်အီသံးခိၣ်နၤ, ဖါတံၢ်အီသံးလီၤဃံအီထီၣ်ခိၣ်ဒီးဖးဝဲ လၢသ့ၣ်ခံန့ၣ် သီမၤညါကြီ, ဝဲယိလံ, နဝဲယိဝဲလၢန့ၣ် ခီၣ်တလ့ၤဝဲတစဲးဖိနၤ, ခီၣ်တလ့ၤလီၤဒီး တၢ်တဲဝဲဒၣ် မ့မ့ၢ်လၢဖါတံၢ် ပကတဲမးဖါတံၢ်တက့ၢ်န့ၣ်နီၤ, ကခးတၢ်တၢ်ကဘၣ်ဒီးဟီနၤ, ကဘၣ်ဒီးဒိၣ်ဖုခီၣ်ဒီးဟီတၢ်န့ၣ် အဝဲစီၣ်အဝဲပဒီသးလဲၤလိာ်ယဲနၤဧၢ, ပှၤ တဖျါဘျီန့ၣ် မ့မ့ၢ်ဖါတံၢ်ထီၣ်မံန့ၣ် ကျိပာ်အိၣ်ဒီးဖဲန့ၣ်ထံဒီး လၢကျိပာ်အိၣ်ဒ်န့ၣ် လီၤတၢ်ဝဲကီးဒ်န့ၣ် အိၣ်ဘၣ်အီၤ, ပှၤလၢအိၣ်န့ၣ် အဖျါသးတစဲးဖိနၤ, မ့ၢ်ဖါတံၢ်တက့ၢ်ဝဲန့ၣ် ဝဲတသးဒိၣ်ဒိၣ်ဘၣ်နၤ, တၢ်မုၢ်ပှၢ်ဘိလီၤတဲာ်ပူၤညီ, ပလီၤ, နခီၣ်ချ့ယၤန့ၣ်, ဆိကမိၣ်သးလၢယကဘီကါနခီၣ်တထံဒီး, နဆံးဆံးဖိနီၢ်ကသ့ၣ် နခီၣ်ဃံဖးကျၢၤညါမးနၤနီၤ ဝါ, ဝါ, ကိးပသူနၤ ဖါတံၢ်အီသံးန့ၣ် ဝ့ၢ်ဒီး ဒိၣ်ဖု, ဒိၣ်ဖုတက့ၢ်တဲအီၤဖျီၣ်ဒိၣ်ဖု, ဘၣ်ဒိဖးနၤယါန့ၣ်, သ့ၣ်ညါဘၣ်လီၤတိာ်သံမူပှၢ်တဘိန့ၣ် မ့ၢ်အသးပဲဘၢဟါ, အဝဲမၤဒ်သးခီၣ်တလ့ၤလံအီၤဒီး, မ့ၢ်အသးဝ့ၢ်ဟါဧါ ဝံသးစူၤနီၤ ဒီပုၢ်ဒီဝဲၢ်သ့ၣ် တၢ်တခါအံၤ တၢ်ပှၤတဲယဲလၢပတဲပၠးက့ၤ တမ့ၢ်ယဆိထီၣ်ဘၣ်နီၤ ဖါတံၢ်အီသံးကစၢ်ဆိထီၣ်အီၤ, န့ၣ်ဒၣ်ယကဲဒၣ် ပှၤတဲတၢ်ဖိလီၤ, ဝါ, ကီး ဆါတၢ်လံ ကိးပသူလံနၤ ဘီလီၤ, နကျၢၢ်ဆါယၤ, ဘီကၢ်နတၢ်ထီၣ်ချုးဘၣ်ဟီ, နတကိးခးဆိ, နတကိးမ့ၢ်တခးဆိဘၣ်ဒီး နခီကၤ အိၣ်ခိးအီၣ်တၢ်ညါလိၣ်လီၤတဝဲ, ပှၤပျဲၢ်ဘီဒီး အီၣ်ဒီးဖဲန့ၣ် တလိၣ်ဝံၤတလိၣ်, တလိၣ်ဝံၤတလိၣ်နၤ, လၢဖါတံၢ်အီသံးတဲ ဟ့ၣ် နၤန့ၣ်အီၣ်လၢာ်ဝဲဒၣ်, ဟ့ၣ် ဖါတံၢ်တက့ၢ်လးမဲာ်သၣ်ပၢ်, လၢာ်ထီၣ်ဝဲတၢ်ခါန့ၣ် ဘၣ်နီတမံၤဘၣ်, အရ့ဒိၣ်လၢနခီၣ်တခါဟီ, နသးကိၢ်ဒီးနတၢ်ဖံးတၢ်ညၣ်ဒံးအီၤ, မ့မ့ၢ်လၢဖါတံၢ်ထီၣ်မံၤကဲဒိၣ်ဖု, ယဂီၤနခီၣ်လဲၣ်ထံၣ်ကွၢ်စၢ်ဘျး, ကွၢ်ဒ်ဒုးနမၤဘၣ်ယီၤ, ဝဲကွၢ်ဃဲ ဃဲဃဲလၢပှၤတကၠိဖိန့ၣ် တၢ်ဝဲခီၣ်ချ့ ဝဲခီၣ်တလ့ၤယဲမ့ၢ် ဖဲအထူၣ်ကိၢ်ကိၢ်လၢာ်လၢာ်ခါန့ၣ်, တနီၤနီၤန့ၣ် မၤဝဲမ့ၢ်သ့ၣ်ညါဝဲအနံၤန့ၣ် တၢ်ဘၣ်လီၢ်ယံၤလီၤ. ဖါတံၢ်အီၤထီၣ်မံန့ၣ် ဖီၣ်လီၤဝဲလဲၤလီၤယါဟီယါဟီ ကၠိဖိန့ၣ် ဘၣ်ဝဲဒၣ်ခြီ ခြီ ဒိၣ်ဖုဆါတၢ်လဲၣ်, အဝဲမၤဟိဝဲကျိးကျ့ကျိးကျ့ နီၤ, ကိညၢ်လီၤတဆံးဘၣ်တဝဲဒၣ်, ဝ့ၢ်ဒိၣ်ဖုတၢ်နသ့ၣ်ညါလၢ နဘ့ၣ်ဒၣ်နစံၣ်တၢ်ယဲမ့ၢ်နၤနီၤ, ကျိးယဲၢ်တစဲးဖိနမွဲဖိ, ဒ်သိးဒီးပှၤခီၣ်ချ့ဖဲကိၢ်ကိၢ်လၢာ်လၢာ်န့ၣ် ဖ ဖဲအထူၣ်ကိၢ်ဒံးခါန့ၣ် နမၤန့ၣ် အဝဲဘၣ်လီၢ်လီၤမး, တုၤလၢအဝဲမ့ၢ်ခုၣ်လီၤန့ၣ် နတၢ်ညီကဖုဒီပုၢ်ဝဲၢ်တဲဝဲဒၣ်, အၢနီၤနီၤ ကိၢ်ညါတဆံးဘၣ်တဲဝဲ, ကွၢ်လီၤအတၢ်မုၢ်ပှၢ်တဘိန့ၣ် ဖျီ ဟဲထီၣ်တၢ်သၢ ဖါတံၢ်တက့ၤဒီး, တဘျီညါဒ်ယကမၤဝံၤမၤစ့နၤထံၣ်, ကဲတချုးလၢယမၤသံနၤဒ်ဘၣ်ဒီး ယဟံးနၤတၢ်ခွဲးတၢ်ယာ်နီတဘျီဒီး, က့, ကဲထီၣ်ဒီးမၤသံနၤဘၣ်, ခုနတက့ၤဘၣ်နီၤ, နဟဲနခီလီၢ်အိၣ် နက့ၤနခီလီၢ်တအိၣ်ဘၣ် အဝဲကွၢ်, နသုပိာ်ခွါ နသုသ့ၣ်တရၢၢ် နသုဒူဆးကျးဒၣ်လဲာ်, ယလဲၤထီၣ်ဒီးနသုခးယါတဘျီဘျီဒီး ယတဘၣ်နီတမံၤ, ခံဘျီဘျီဘၣ်နီတမံၤ အိၣ်ခိးအီၣ်တၢ်ညၣ်လိၣ်လီၤတဲဝဲ, ဖါတံၢ်တက့ၤဒီး နအီၣ်လဲၤလိၤလဲၤလိၤဒီးလၢာ်ဝဲဒီး, ဟဲဟဲမ့ၢ်ချီ, ယကမၤဝံၤမၤစ့နၤ ဟဲဟဲမ့ၢ်ဖျဲၣ်ကါအံၤ, တၢ်တဝီညါအံၤလီၤ, နမ့ၢ်တန့ၢ်အီၤန့ၣ် ပျဲအီၣ်နၤတၢ်ဖံးတၢ်ညၣ်ခဲလၢာ်လီၤတၢ်တဲ ပှၢ်တၢၢ်လၢ, ပှၢ်တၢၢ်လီၤ ဖါတံၢ်တက့ၤဒီး, ကဲဒီပုၢ်ဝဲၢ်သုးဂၤစဲးဖိ, ပှၤသုးလီၤန့ၣ် ဖါတံၢ်တက့ၤန့ၣ်, တံၤဘၣ်ကျိချံပှၤသၣ်လၢတၢ်အူတၢ်ပီလၢဆိကလုာ်န့ၣ်ဝံၤလံဒီး, တၢ်မုၢ်ပှၢ်ဘိန့ၣ် အဝဲကမၢထီၣ်ဒီးကၢ်ညၣ်ဖဲန့ၣ် အိၣ်ညါတကမၢနၤ, ဟဲထီၣ်လံ, ဟဲထီၣ်ညါကးကၢကးကၢ, နၤလီၤသးကစၢ်သးဘိယံၤလီၤ, ဟဲထီၣ်ဘိထီၣ်, ဘိထီၣ်ဘိကတုၤန့ၣ်, ကဲ, ဖါတံၢ်တက့ၤဒီးနအါထီၣ်ကီၢ်ပူၤထံၣ် တၢ်တဝီညါအံၤ, ကမၤန့ၢ်နၤလၢဃဲလၢ နဝဲဒၣ်နကၠီၣ်ထီၣ်မဲာ်တန့ၢ်ဘၣ်ဒံး, ပာ်ဖျဲအါထီၣ်ထီၣ်ကိာ်ပူၤဒ်န့ၣ်, လၢခါဂဲၤထဲန့ၣ် ကၠီပှဲၤန့ၣ် ကျီပာ်အိၣ်လီၤလံ, ကျီပာ်အိၣ်န့ၣ် လီၤတၢ်ညါဘ့ၣ်ကီၢ်လီၤဒဲးန့ၣ် အဘၣ်အိၣ်ကိးပသူညါ, ကိးပသူလၢလိၤကိၢ်ကိၢ်ဖးန့ၣ် ကိးပသူ, ကိးပသူန့ၣ် ဒ့ဒ့ဆံလီၤ, ဒ့ဒ့ဆံဂဲၤပျုၢ်ဖဲန့ၣ် ခံဝီသၢဝီန့ၣ်န့ၣ် ပှၤ တဖျၢၣ်ဖိန့ၣ် ခီနၢခိၣ်တနီၤထဲထဲထဲအိၣ်ညါဂၢၢ်တ့ၢ်, အဝဲသံဝဲနၤ, တုၤလၢသံတဘျီဒ်န့ၣ် ပှၤတကၠိဖိကလံၤဟဲအူဒၣ်ဝဲလီၤမၢ်လီၤ, ဖီလီၤ, နဒွးသးဘၣ်လံဧါ, တိၢ်န့ၢ်လံဧါနၤန့ၣ်, တအဲၣ်နၤလၢအမုာ်တကနၣ်ဒီး ပှၤ အဝဲကွၢ်လီၤဒ် အ့ဒီးထိးမံညၣ်ခါန့ၣ် လီၤညါတကဘျၣ်နၤဧၢနၤ, ဝ့ၢ်အိၣ်ဒီးက့ၤဖးဖီလီၤန့ၣ် တၢ်အံၤဘၣ်ကယၢၤဒီးဒီး တၢ်အံၤ မၤတဘၣ်ဘၣ်နၤ, ကဲဒီပုၢ် တမံၤမံၤတမံၤမံၤန့ၣ်ဘၣ်ဒီး ခဲမုၢ်ဆ့ၣ်ဒီး ပကဘၣ်ဃုအါထီၣ်တၢ်ဖံးတၢ်ညၣ်နၤဧၢ, ပှၤလီၤတိာ်သံမုၢ်ပှၢ်ဘိဝဲအီထံၣ် ထိးမံညၣ်ဘိကလၢာ်ဒီးဝဲ, အၢဒီးနကွၢ်လီၤဝဲ, ကဲ မံၤမးမံကဲအီၤမံကဲအီၤတဝဲဒၣ်, ခဲမုၢ်ဆ့ၣ်မး ပကွၢ်ကျဲၤထီၣ်လၢသီတမီတီဒီး ခဲန့ၣ်ခံဂၤသၢန့ၣ် ဘိလီၤဖဲန့ၣ် တဂၤတခွဲးခံခွဲးဒီးဖဲန့ၣ်နၤ ပှၤဝံၤလၢအဝဲမံ မံ မံမံမံပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်လၢဝဲသ့ၣ်သ့ၣ်သၢန့ၣ် ဟဲက့ၤစံၣ်လီၤဒ်နၤ, ဟဲက့ၤစံၣ်လီၤဖဲသ့ၣ်ခီၣ်ထံးဝၣ်ခီၣ်ထံးလၢကွၢ်တၢ်ဖံးတၢ်ညၣ်အဆီညၣ်န့ၣ် တၢ်အိၣ်ပာ်အီၣ်အါလၢတၢ်ထိးမံညၣ်တခါန့ၣ်နၤ, ပှၤပျဲအီၣ်ဒ် လီၤညါတကဘျၣ်နၤဧၢနၤ, ပှၤတံၢ်အီသံးတဲဒီပုၢ်မၤကယဲလီၤ, ဘၣ်ခးအီၤဒ်တၢ်ဆၢကတီၢ်တအိၣ်လၢၤဘၣ် လၢခံလၢန့ၣ်တပာ်လၢဒ်ပှၤမ့ၢ်ဟဲဒ် ပှၤမ့ၢ် တၢ်ဖံးတၢ်ညၣ်ပှၤမ့ၢ်ထံၣ်ဒ်မၤဘၣ်ဘၣ်လီၤနၤ, လိၣ်ကိၢ်ဘၣ်တဝဲ, ဖါတံၢ်တက့ၤန့ၣ်တဲအီၤ တမံၤမံၤတမံၤမံၤန့ၣ် ပက့ၤခးအါထီၣ်တၢ်ဖိတၢ်လံၤလၢ အဝဲဒၣ်ပှၢ်နၢမူလဲၣ်န့ၣ်တကဘ့ၣ်န့ၣ်ဒ် တဘျီန့ၣ် အဝဲသ့ၣ်သ့ၣ်န့ၣ် ဖီအီၣ်တ့ၤအီၣ်တၢ်နီၤ အီၣ်မ့ၤအီထံဝံၤနီၤ တဘျီဒီးအဝဲသ့ၣ်န့ၣ် ဝံၤထီၣ်ဝဲလံနီၤ, ဝံၤထီၣ်ဝဲကုဝဲတဂၤန့ၣ် ပှၢ်ခဲန့ၣ်တဂၤဒုတဂၤဒုန့ၣ် တဃၢလဲၣ် ဖဲမနၤကီးဘၣ်ဒီးကဘၣ်ဝံၤတဂၤတယီၤဖးန့ၣ်, ဃးဃးတၢ်တဃၢဒိၣ်လၢာ်ဒီး ဘျီဒီးဝဲဝံၤလီၤဝဲဟဲက့ၤဒီး ခွဲးလီၤဝဲတဂၤပှဲၤသီသီအံၤလီၤသီန့ၣ်, ဟဲက့ၤဒီးဟဲက့ၤ, ဟဲက့ၤဟဲက့ၤန့ၣ်ပှၢ် ဟဲက့ၤတုၤဝဲနၣ်ရံၣ်ဆံဘျဲၣ်ဘျဲၣ်လီၤဒီး ဟဲက့ၤတုၤမးဝဲဖဲ ပကတဲမး ဖဲမဟါကီးတနၤ အဝဲသ့ၣ်မံလီၢ်န့ၣ်နီၤ ဖဲအိၣ်ဒီးတၢ်ဖိသၣ်ဒီးပနၢ်န့ၣ်, က့ၤတုၤလီၤဒီး အိၣ်ဘှံးအိၣ်သါ အီၣ်ဒီးမ့ၤဖိထံဖိထံဖိနိဖိတစဲးဖိတမုာ်ဝဲဒီး အဝဲသ့ၣ်န့ၣ်ဖျီဒီးနၤ, ဟဲက့ၤဒီးဟဲက့ၤ, ဟဲက့ၤဝဲန့ၣ်ခံနၣ်ရံၣ်နီၤ ဘူးဒီးဖဲခံနၣ်ရံၣ် တနၣ်ရံၣ်ဘျဲၣ်လီၤဒီး ပှၢ် အဝဲက့ၤတိၢ်ဝဲထံကျိတဘိန့ၣ် ကဘၣ်ယီၢ်လီၤဖဲပှၢ်နၢမူလီၤနီၤ ကဘၣ်ယီၢ်လီၤဖဲပှၢ်နၢမူလီၤဒီး ဖါတံၢ်တက့ၤန့ၣ် ကဲဒီပုၢ် မ့ၢ်အိၣ်ခိးကဃ့ထူဖးသီမဲာ်တစဲးဖိဒီး တဘျီဝဲထုးတဝဲထိးမံညၣ်တၢ်ဟိညၣ် တခါတစဲးတခါတစဲးလၢကလုၢ်တၢ်ပာ်တၢ်လီၤ မၤတၢ်လၢမှဲဒၣ်န့ၣ် အဝဲထူဖးသီမဲာ်တၢ်လံနီၤ ကဲ ဖုဖးဒိၣ်ဖံဖးဒိၣ်ဧၢ, တဲဝဲဒၣ် တၢ်ထံၣ်တၢ်တီကစၢ် ကစၢၢ်ကလိကစၢ် လၢကစၢ်လ့ကစၢ်သ့ၣ်ဧၢ, တမံၤမံၤမ့မ့ၢ်န့ၣ် ပှၢ်အံၤဒုးလဲၤဟဲခးဝဲဒၣ်တဘျီညါဒီး ဘၣ်ကွၢ်ဆီၣ်မဲာ်ဒီးတၢ်ကီတၢ်ခဲဒီးတၢ်အၢတၢ်သီအံၤဒုး တၢ်ဖံးတၢ်ညၣ်ဒုးတဘၣ်ဂီၢ်ဘၣ်. အဃိဒီးပမ့ၢ်က့ၤဃာ်ဒီး ပလုၢ်အီၣ်ဖိဆၣ်မၤဃုာ်ဒီး တန့ၢ်အါအါဘၣ် နဖုသ့ၣ်ဧၢ ဖံသ့ၣ်ဧၢ, အဃိန့ၣ် သုမ့ၢ်သူၣ်ကညီၤသးကညီၤဘၣ်ပှၤန့ၣ် ဝံသးစူၤပျဲအီၣ်ဘၣ်နဒံၣ်နဖိလၢအနာ်က့ၣ်သ့ၣ်မ့ၢ်ဂ့ၤ တဒုဂ့ၤတဒုဂ့ၤသ့ၣ်န့ၣ်လီၤ. အဃိန့ၣ် ဝံသးစူၤ သူၣ်ကညီၤသးကညီၤဘၣ်တထံၣ် တဲဝဲဒၣ် ပလုၢ်အီၣ်ပသးသမူလၢပဟးဃုအီၣ်ဃာ်တၢ်အံၤ တမ့ၢ်တၢ်လၢအညီ တမ့ၢ်တၢ်လၢအဘီဘၣ်. နမ့ၢ်ပျဲအီၣ်သးဒ်န့ၣ် သးကစံးဘျုးစံးဖှိၣ်နၤသပှၢ်ကတၢၢ်လီၤ. ဖံဧၢ ဖိန့ၣ်ကလံၤဟဲအုဒီးကသု ကသုကသုနီၤ ဝဲဆဲးလီၤမုၢ်ဒဲးဃဲ ကဲဒီပုၢ်က့ၤတခီတဝဲ ပှၤတဘျီန့ၣ် အဝဲသ့ၣ်ဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤဝဲဒၣ်လီၤတၢ်ဖးဖီ ဖဲပှၢ်နၢမူဘ့ၣ်န့ၣ် အခၢၣ်သးန့ၣ် ပှၤကဲဖါတံၢ်တက့ၤတၢ်ဒီပုၢ် တမံၤတမံၤန့ၣ်ကဲ ပပာ်လီၤတၢ်ဖိတၢ်လံၤကဲ ပဟးလူၤဃုခးနၢ်တပဲာ်ဒံး မ့ၢ်တၢ်ဟိတၢ်ဃီထီမ့ၢ် ကဲယါမ့ၢ်ထံၣ်လၢအီၣ်သ့သ့ၣ်တဖၣ်န့ၣ် ခးခဲလၢာ်နီၤ တ တၢ်မၤခးဖဲကြၢးဖဲကြၢး ကွၢ်တယာ်ကွၢ်တယာ်ယီၤ န့ၣ် ပှၤ တဘျီဒီး မ့မ့ၢ်လၢဖါတံၢ်အီသံးန့ၣ် တၢ်တဲဝဲဒၣ် အဝဲကၠီဒီးလီၤခွဲး လီၤသးလီၤလွဲၤဝဲတပၤန့ၣ် အဝဲလွဲၤ လွဲၤလွဲၤထံၣ်ဝဲဆီမံၤဖဲန့ၣ်တဒူၣ်နၤ ကွၢ် ထံၣ်ဝဲဆီမံၤဖဲန့ၣ်တဒူၣ်န့ၣ် တၢ်အိၣ်တစှၤဘၣ်နၤဧၢနၤ ပှၤဘၣ်နီၣ်တၢ်ပျဲထံၣ်ဝဲသ့သ့ယလီၤ. တဘျီန့ၣ် ပှၤဖါတံၢ်အီသံးန့ၣ် တၢ်တရူးလၢတရံးဖိလဲၤလဲၤနၤ မၤဖဲန့ၣ်တစှၤန့ၣ် ပှဲၤဖျၢၣ်ပှဲၤဖျၢၣ်တယာ်ဘၣ် ဘၣ်ဘျုးဖျၢၣ်ညါက့ ပညိၣ်ဃီဒီးဖဲဆီမံၤကျါန့ၣ် ဆီမံၤကျါန့ၣ် တကၠိဖိန့ၣ် ကျိပာ်အိၣ်ဒီးလံနၤ လၢကျိပိာ်ဝဲန့ၣ် ပှၤအတၢ်တပျုာ်ဒံးခီၣ်ထူတတဲာ်သးတစှၤဘ့ၣ်ဘၣ်. လၢအဂုၤအဂၤသ့ၣ်တဖၣ်န့ၣ် ဝ့ၢ် ထံၣ်လၢကျိပိာ်အိၣ်လီၤန့ၣ် က့ညါတၢ်တဲဝဲဒၣ် မ့ၢ်သ့ၣ်လၢကဆိး ဝဲလၢကဆိး က့ညါ ဃွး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  လီၤမၢ်တကၠီ ကွၢ်က့ၤတကီၢ်တချုးလၢၤဒီး ပှၤတဘျီန့ၣ် ဖါတံၢ်အီသံးန့ၣ် လဲၤဆဲးကွၢ်တၢ်ဃဲ ဃဲဃဲဝ့ၢ် ဆီမံၤန့ၣ်ယဲၢ်ဃုဘ့ၣ်နွံဘ့ၣ်ဃိးဘ့ၣ်နၤဧၢ ဘၣ်ပိာ်ဘၣ်ပိာ်ဝဲ တမီၢ်အံၤဘၣ်လံနၤဧၢ တၢ်ဘျုးလီၤ ဖုဖးဒိၣ်ဖံဖးဒိၣ်ဧၢ တဲဝဲဒၣ် လၢနပျဲအီၣ်ဘၣ်တၢ်ဖိတၢ်လံၤသ့ၣ်တဖၣ်အံၤ တၢ်ဘျုး စံးဘျုးစံးဖှိၣ်လီၤ ဟဲက့ၤ ဟဲက့ၤနမၤက့ၤလီၤမ့ၢ်ထဲးဘၣ်ဝဲဆူဃဲ ဃဲဃဲဃဲနၤ ကွၢ်ဒီးလၢဖါတံၢ်ထီၣ်မံၤတကပၤဒီးနၤ ပှၤဖါတံၢ်ထီၣ်မံၤန့ၣ် အဝဲလဲၤဝဲဃဲ ဃဲဃဲ အဝဲထံၣ်အီၤလၢသ့ၣ်ခံဝၣ်ခံတီၤန့ၣ် ပှၤဟဲဒီးလၢဟဲက့ၤလၢတၢ်အုးဃ့တဒူၣ်နၤဧၢ အဃ့တၢ်အုးသ့ၣ်တရၢၢ်န့ၣ် တၢ်တဲဝဲဒၣ်အဖိဆံးန့ၣ် ဟဲက့ၤလၢညါ အပာ်ဒိၣ်န့ၣ် ဟဲက့ၤလၢဟံၣ် ဟဲက့ၤညါ ကိးညါ ကၠူကၠူကၠါကၠါ ကၠူကၠူကၠါကၠါ ကွ့ကွ့ကွၢ်ကွၢ်နၤဧၢနၤ ဟဲက့ၤ ဟဲက့ၤတယုာ်လီၤသးသ့ၣ်ခံန့ၣ် ပှၤနၤတယုာ်ယၤတယုာ်ယၤ ဟဲက့ၤ ဟဲက့ၤနၤဧၢ အဝဲတ့ၢ်လီၤဝဲကျိချံပှၤသၣ်ဃဲနၤ ပှၤတဖျၢၣ်ဖိန့ၣ် ဟဲက့ၤဒီးလၢဖးဒိၣ်လံ လီၢ်ခံသီၣ်ညီ အူအါ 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 သီၣ်ဒီဒူၣ်ဒီထၢနၤ ဝ့ၢ် အိၣ်ဝဲအဒု 10 ဘျဲၣ် 20 နၤဧၢ ဖါပျဲၢ်ကွၢ်ထီၣ်ဝဲန့ၣ်လီၤ ဖါပျဲၢ်ခးဝဲဒၣ်လၢအဖးဒိၣ်တဒုနၤ လီၤတၢ်အဲၣ်ဘဲကျီန့ၣ် အူပာ် ကိးသၣ်ဃံတဘၣ်ဒီးလၢဖဲန့ၣ်တဘှဲပြးနၤ ပှၤလၢဖီၣ်ဝဲတၢ်အုးထံန့ၣ်တပြံဘၣ် တၢ်ဘျုးလီၤ ဖုဖးဒိၣ်ဖံဖးဒိၣ်နၤ တမၤတဒုလီၤ မၤအါဒုဘၣ်နၤ တဘျီန့ၣ်ဝဲဟဲက့ၤဒီး ဟဲက့ၤတုၤလီၤဒီး ပျီဒိၣ်ဖု နခးန့ၢ်မနုၤလီၤန့ၣ် ခးန့ၢ်ဆီမံၤတဲဝဲ န့ၢ်နွံဘ့ၣ်ဃိးဘ့ၣ်ယဲၢ်နၤဝဲ န့ၢ်တၢ်အုးဖးဒိၣ်ဒု ဘၣ်ပိာ်ဘၣ်ပိာ်တဲ တၢ်အုးတၢ်အုးဘၣ်ပိာ် တဘျီ ဒုးဖုတက့ၤလီၤမၢ်ပ့ၤမး မ့ၢ်ဃုဝဲတဘၣ်တဘၣ်ဝဲ တဲမၤဘၣ်ဘၣ် ပမၤဆိလၢပတၢ်လဲၣ်ဟီ အဝဲသ့ၣ်ခံန့ၣ် ဆ့ၣ်နီၤဝဲဃိလီၤဝဲကွၢ်လီၤဝဲန့ၣ်နၤ ပှၤမ့ၢ်ဖါတံၢ်တက့ၤန့ၣ် အဝဲလွဲၤ လွဲၤလွဲၤဖးယံာ်ဖိညါယၤ တထံၣ်လၢတၢ်ဖိတၢ်လံၤအိၣ်ဝဲနၤ တၢ်တတီၤအံၤမ့ၢ်အကျိတဘၣ်ဘၣ်ဟီဧါ က့ၤလီၢ်ခံလၢ မ့ၢ်အဝဲသ့ၣ်မ့ၢ်ခးန့ၢ်ဘ့ၣ်ခံဘ့ၣ်ဘၣ် သးခးမ့ၢ်တန့ၢ်ဘၣ်ဆိ တဘျီန့ၣ်ဟဲက့ၤဝဲန့ၣ် ဟဲက့ၤ ဟဲက့ၤဝဲတကုာ်န့ၣ် ပှၤထံၣ်ဝဲတၢ်တၢ်န့ၣ် အတၢ်အိၣ်ဒီးထိၣ်ဂ့ၤနၤဧၢ ပှၤထိၣ်ဂ့ၤအိၣ်ဖဲတဒူၣ်နၤ ထိၣ်ဂ့ၤအဝဲကွၢ်ထံကွၢ်ထံန့ၣ် ပှၤတၢ်ဝံၤအီၣ်ဆၣ် တၢ်ကၠီတၢ်ဆၣ်ခဲ ခဲခဲနၤ ကွၢ်ဖဲထိၣ်ဂ့ၤအကျါန့ၣ် အတၢ်အိၣ်ဒီးထိၣ်ဘၢၣ်ယံၤနၤဧၢ ထိၣ်ဘၢၣ်နာ်က့သ့ၣ် ထိၣ်ဂ့ၤန့ၣ် အတၢ်အိၣ်ဖဲန့ၣ်တဖှဲးဃီနၤ တၢ်မၤတမ့ၢ်အိၣ်တဖှိၣ်ဒိၣ်ဘၣ် အတၢ်အီၣ်ဆၣ်လၢန့ၣ်ဘ့ၣ် လၢန့ၣ်ဘ့ၣ် လၢန့ၣ်ဘ့ၣ် လၢဘ့ၣ်နၤ ဘၣ်ပိာ်နၤ ဒီးထိၣ်ဂ့ၤဒီးထိၣ်ဘၢၣ်သ့ၣ်တဖၣ်ဒီး ခးန့ၢ်မ့ၢ်နီၣ်တဘ့ၣ်ခံဘ့ၣ်ဘၣ်လဲၣ် တၢ်သ့ၣ်တဖၣ်အသိဒီးအသိရ့မး တံၤလီၤဝဲကျိချံပှၤသၣ်လီၤဒီး ပုၢ်န့ၢ်ဝဲသရံးဖိန့ၣ် ကိးညါဖျၢၣ် 20 ဘျဲၣ်ဧါ လၢန့ၣ်ညါကဲ တံၤလီၤဝဲသရံးဖိချံဝံၤနီၢ်နၤ ဝဲပညိၣ်ဃီလံနၤ ပညိၣ်ဃီဝဲထိၣ်ဂ့ၤထိၣ်ဘၢၣ်သ့ၣ်တဖၣ်န့ၣ် တၢ်တဲအတၢ်ဟးအီၣ်ဆၣ်န့ၣ် အတၢ်တတဖှံလိာ်သးယွၤတကၠီ ဟးအီၣ်ဆၣ်ဒံးကျီဒံးချါယွၤ တၢ်ပှၢ်ပူၤတၢ်လီၢ်တၢ်ကျဲလဲၣ်ဒီး တဘၣ်လၢဘၣ်ဂုၤအီၤဒ်သိးလၢဒူပူၤသဝီပူၤဧါ ပှၤတဖျၢၣ်ဖိန့ၣ်ကျိပီၣ်ဝဲနၤ လၢကျိပီၣ်ဝဲန့ၣ် လဲၤကံကွၢ်ဒ်အတၢ်ဘျးခံဘ့ၣ် ထိၣ်ဂ့ၤတဘ့ၣ် ထိၣ်ဘၢၣ်တဘ့ၣ် အတဘၣ်အါအါယံၤဘၣ်နၤ ခံဘ့ၣ်ဘၣ်လံတဲဝဲဒၣ် တဘ့ၣ်ဘ့ၣ်ဒီးဖးဒိၣ်ဖိညါက့ဒီးအီၣ်သ့ယံၤလီၤဒီး ကၠီထီၣ်မီန့ၣ် ဟဲက့ၤလံ ဟဲက့ၤ ဟဲက့ၤဘျီ တၢ်တီၢ်ဘျီတဖု န့ၣ်လီၤမၢ်ပ့ၤဒီး လဲၤခးန့ၢ်မနုၤလီၤဒၣ် ခးန့ၢ်တၢ်နီတမံၤဘၣ်တဖု န့ၣ်မ့ၢ်ထိၣ်ဂ့ၤတဘ့ၣ် ထိၣ်ဘၢၣ်တဘ့ၣ်မ့ၢ်ဒၣ်တဲ ဘၣ်လံဘၣ်လံတဲဝဲ လၢနၤမး သုကသုန့ၢ်မနုၤလီၤ န့ၣ်မ့ၢ်တၢ်အုးဖးဒိၣ်ဒုတဲဝဲ ဖါတံၢ်ထီၣ်မံၤတဲအီၤ လၢနၤမးတဖု န့ၣ်မ့ၢ် ဆီမံၤ အမိၢ်က့ၤန့ၣ်အိၣ် အဖးက့ၤန့ၣ်အိၣ် အဖိန့ၣ်မ့ၢ်ခဲလၢာ်ခဲဆ့အိၣ် နွံဘ့ၣ်ဃိးဘ့ၣ်ယဲၢ် ဘၣ်လံဘၣ်လံတဲဝဲ တဘျီဝဲဃိဝဲကွၢ်ဝဲထဲးဝဲလံနၤ တဘျီဒီးအဝဲသ့ၣ်သ့ၣ်န့ၣ် တၢ်တဲဝဲဒၣ် နီၢ်က့ၤသးတဂၤပှဲၤသီသီန့ၣ်နၤ ပကတဲမးလၢအထီၣ်ညၣ်နာ်က့သ့ၣ် တၢ်တဲဝဲဒၣ်အိၣ် တၢ်ထီၣ်ဖဲတၢ်ညၣ်ကၢ်ဃ့ထီၣ်ညၣ်လၢတၢ်ဟိညၣ်န့ၣ် မ့ၢ်ပာ်ဖှိၣ်ဒီးတၢ်ကအိၣ်ဒံး ဘၣ်ဒီးအကံလိ 100 120 ဒုကအိၣ်ဒံးနၤ မ့ၢ်ဘၣ်ဒီးဖဲမနၤကီး တၢ်မုၢ်ပှၢ်ဘိန့ၣ် အီၣ်တၢ်မ့ၢ်တလၢာ်ဘၣ်ဒီး အတၢ်ကအိၣ်ဘူးဒီးလၢ တၢ် 200 လၢန့ၣ် ဘူးဒီးလၢ 200 ဘျဲၣ်ဘျဲၣ်ညါ တၢ်အီၣ်တၢ်လၢာ်ဖးဖီဒီးတဲဝဲ ပှၤဟဲက့ၤလံနၤ အဝဲနီၤသးတဂၤပှဲၤသီသီနၤ တဘျီန့ၣ်ဟဲက့ၤ ဟဲက့ၤ ဟဲက့ၤ ပမ့ၢ်တဲလၢဖုန့ၣ် ပှၤမုၢ်ဘၣ်လီၤဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ်လီၤ ဟဲက့ၤတုၤမးယဲနၤ ဟဲက့ၤတုၤန့ၣ်ဒီးတၢ်တဲဝဲဒၣ် လဲၤအိၣ်ခိးဒၣ်လၢပှၤဆါသံးယိန့ၣ်နၤ လဲၤဘိးဘၣ်အိၣ်ခိးဃဲ ဃဲဃဲတဖျၢၣ်ဖိန့ၣ် မုၢ်ဂၤတဂၤန့ၣ် ဟဲထီၣ်လံ ဒီးပှၤဖဲန့ၣ်တဂၤန့ၣ် ဟဲထီၣ်ဒီး ပတၢပတၢတုၤလံ တဲဒၣ် ကွၢ်လီၤဒီး ခဲလၢာ်တဲဝဲဖိဒိၣ် မၤသးလီၤ မုၢ်ဂၤတဲ တၢ်အိၣ်သးစ့ဖဲယၤ တၢ်တဲမုၢ်ဂၤဧၢ တမ့ၢ်လဲၤဃုအီၣ်ဃးတၢ်တဘျီညါ တ့တၢ်ပှဲၤတၢ်ဆၢကတီၢ်တစဲးဖိနၤ ဒီးမံၤမ့ၢ်နကပှ့ၤဒံးဧါ. သုပျုၢ်ဂၤဖိဒိၣ်, တုၤလၢပဟဲလၢပပှ့ၤလီၤသု, ပမ့ၢ်တဟဲဘၣ်ပကပှ့ၤမးနၤ, ပမ့ၢ်တပှ့ၤဘၣ်ပကဟဲမးနၤလီၤ. သုတၢ်န့ၣ်ပပှ့ၤလီၤကွၢ်ဒံး. အဝဲပာ်ထီၣ်ဝဲလံ, ပာ်ထီၣ်ကၠီၤထီၣ်လၢကံလိယ့ၣ်လီၤ, မ့ၢ်ကၠီၤပီၢ်ဧါ မ့ၢ်လၢအကံလိအမါယ့ၣ်လီၤ. ထိၣ်ဒွးလီၤဒၣ်ဃ့, ဃ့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 နၤ, ပှၢ်နၤ, တၢ်တဲအီၤဖိဒိၣ်, ကယဲၢ်မ့ၢ်နတၢ်ဟိညၣ် ဒီးနထိးမံၤညၣ်န့ၣ် န့ၢ်မးအကံလိ 100 100 ဘျဲၣ်ဘျဲၣ်ဖဲန့ၣ်, ဃီလီၤ, လၢဂုၤဂၤသ့ၣ်တဖၣ်သုကဆါဒံးဧါ, သုထိၣ်မံၤဆီမံၤထိၣ်ဂ့ၤထိၣ်ဘၢၣ်သ့ၣ်တဖၣ်န့ၣ်, ပှၢ်နၤတၢ်တဲမုၢ်ဂၤဧၢနၤ, ဆါန့ၢ်နၤပှဲၤန့ၢ်ဘၣ်လၢယၤသု, လၢဟၢဆၢ ပကက့ၤအီၣ်ဒၣ်တစဲးနမွဲယ့ၣ်ဒီးတၢ်တဲအီၤ, မ့ၢ်န့ၣ်တဘၣ်နီတမံၤဘၣ်, တဘၣ်ဖါတံၢ်အီၣ်သ့တဲကဲဒီးမုၢ်ဂၤ အံၤသးကဟ့ၣ်အီၣ်နၤနီၢ်ခံဘ့ၣ်တဲဝဲဒၣ်, ပျဲအီၣ်ဝဲဒၣ်ဆီမံၤဖဲန့ၣ်ခံဘ့ၣ် တမံၤတမံၤဝဲဒၣ် ဝဲနီၣ်ဝဲကျိၣ်စ့သၢန့ၣ် တဂၤပှဲၤသီသီ တအါဘၣ်တစှၤဘၣ်နၤဧၢ, နီၣ်လီၤတဂၤပှဲၤသီသီလီၤနၤ, ပှၢ်ဝံၤလီၤန့ၣ်မုၢ်ဂၤတၢ်န့ၣ် ဟဲက့ၤနၤ, မုၢ်ဂၤန့ၣ်မိၢ်လံ, မိၢ်လံမိၢ်လံနၤ, မုၢ်ဂၤန့ၣ်ကဘၣ်က့ၤဆါဝဲကအီၣ်ဘၣ်မၠးဖးညါယ့ၣ်, တဘျီဒီးအဝဲဘၣ်ဃးလၢထိၣ်ဂ့ၤတဘ့ၣ်နီၤဒ်န့ၣ် ဖါတံၢ်တကံၤန့ၣ် တၢ်တဲအီၤ, ထိၣ်ဂ့ၤတဘ့ၣ်န့ၣ် သးကလဲၤပျဲအီၣ်ဝဲဒၣ်ကၠီပှၢ်အမံၤပှၢ်ခံဂၤန့ၣ်, မ့မ့ၢ်လၢထိၣ်ဘၢၣ်တဘ့ၣ်ဒီး သးကလဲၤပျဲအီၣ်ဝဲဒၣ်ကၠီပှၢ်သ့ၣ်ခိၣ်, ဘၣ်မနုၤဃိလဲၣ် တၢ်ခံဂၤန့ၣ်ဒီး မ့ၢ်ပဘၣ်ပျဲအီၣ်ယ့ၣ်လီၤမး တၢ်တဲအီၤ, မ့ၢ်န့ၣ်ဖါတံၢ်တကံၤ လၢဖါတံၢ်အီသံးဒီးဖါတံၢ်ထိၣ်မံၤန့ၣ် ပျဲအီၣ်ဝဲဒၣ် တၢ်အုးညၣ်တနီၤ လၢန့ၣ် ပျဲအီၣ်ဆီမံၤတဘ့ၣ်ဧါ ခံဘ့ၣ်ဧါယ့ၣ်, ဘၣ်မနုၤထိၣ်ဂ့ၤထိၣ်ဘၢၣ်ဒီး တၢ်အဝဲကဘၣ်က့ၤပျဲအီၣ်ဝဲလၢန့ၣ်ဒီး တီၢ်ပြၢသးလီၤဒီး တချုးတီၢ်ပြၢန့ၣ် အီသံးလၢတကိးဒံးသၢဂၤန့ၣ်, တဘျီန့ၣ် အဝဲတီၢ်ပြၢသးဒီးဟဲက့ၤန့ၣ် မ့ၢ်ဖါတံၢ်တကံၤန့ၣ် ဟဲက့ၤလၢကၠီပှၢ်မံၤပှၢ် ပိာ်မုၣ်ပိာ်ခွါန့ၣ် ကိးမုၢ်ဂၤ, တၢ်ဖု, တၢ်ဖံဧၢ, မုၢ်ဂၤလီၤန့ၣ်, ယၤလဲၣ်နဖိဒိၣ်ဖါတကံၤဧၢ, မုၢ်ဂၤဖါတံၢ်မၤနီၤလီၤ, မၤနီတမံၤဘၣ်, အိၣ်ကလဲၤဒီးကိးကွၢ်လၢ်ဒီးတံၢ်ဖိဖိလံၤခိၣ်လီၤ, မ့ၢ်အက့ၤလၢန့ၣ် မ့ၢ်အစ့ၣ်ပံၤပံၤမးဘၣ်, သးဆိကမိၣ်အစ့ၣ်ပံၤလီၤသၢ, ဖံဒီးဖုဧၢ တဘၣ်နီတမံၤဘၣ်, ဒီးဘၣ်လီၤဘၣ်မံၤမံၤအီၤ တၢ်တဲအီၤဖိဒိၣ်, မ့ၢ်ကိးလၢဖံလၢလံၤဖိဒိၣ်သဲးဝံသးစူၤနၤ, တၢ်ခိၣ်ယီၤ သးကဟဲပျဲနၤထိၣ်ဂ့ၤနီတဘ့ၣ်ဧဲ တဲဝဲဒၣ်, သးထဲးဘၣ်ဆူၣ် သးကွၢ်ဝံၤလၢာ်လံ တဲဝဲဒၣ်, အိၣ်ဒီးက့ၤနဘၣ်ဒိၣ်လီၤဘၣ်ဖီလီၤ, ဘၣ်ပိာ်ဘၣ်ပိာ်တဲဝဲ, န့ၣ်မုၢ်ဂၤကဖီထီၣ်ဒံး, အဝဲဟ့ၣ်လီၤဝဲ, ကဲမုၢ်ဂၤက့ၤဆိဒီးပ့ၤဒီးနီတဝဲ သးကဘၣ်က့ၤဒံးအီၤ, တဘျီန့ၣ်ဟဲက့ၤ, ဟဲက့ၤတုၤဒီးဝဲသ့ၣ်ခိၣ်လီၤ ကိးဝဲသ့ၣ်ခိၣ်, အိၣ်ဖါတံၢ်, မၤနီၤလီၤ, မၤနီတမံၤအဖိဒိၣ်, ဘၣ်လီၤဘၣ်မံၤအီၤ, ယဲကပျဲအီၣ်နၤဝဲဒၣ်ထိၣ်ဘၢၣ်တဘ့ၣ်ဧဲ တၢ်တဲအီၤ, ဘၣ်ပိာ်ဘၣ်ပိာ်, ပျဲအီၣ်ဝံၤလီၤ ဆ့ၣ်နီၤတဲသကိးဒီးဖံးဝံၤလီၤဟဲက့ၤနၤ, ဟဲက့ၤတုၤဒီးဟံၣ်လီၤဒီး ကိးအၢ ပိာ်မုၣ်ပှၢ်, လီၤဟဲက့ၤလၢအီၤ, အ့ၣ် လီၤမၢ်စၢၤဝဲဒီးနဒါန့ၣ်, လီၤမၢ်ဘျၢနံၤဘျၢသီယဲတဲဝဲဒၣ်, အံၤ, ဆါတၢ်ဒုးန့ၢ်ပှဲၤလီၤ, တၢ်မၤဒုးန့ၢ်အီၤတၢ်ဖံးတၢ်ညၣ်ပှဲၤပှဲၤ မၤမၤပှဲၤန့ၣ်န့ၣ်, အမါကွၢ်ဒီးသးမုာ်ညါက့လီၤ, န့ၢ်အီၤန့ၢ်ကျိန့ၢ်စ့ဒုးတဘျုးဆံတဘျုးဘးညါက့ တမဆါန့ၢ်စံယၤဒီးတတဲဝဲ, ကဲဒုးတဘျုးဆံဘျုးဘးဘျုးပီညါယၤလၢတၢ်န့ၣ်လၢကျီလၢကျး, ပှၢ်နၤ, အိၣ်ဒီးဖဲန့ၣ် ပှၤတဲတၢ်တနံၤန့ၣ်နၤ, မုၢ်ဝါထီၣ်ကဒီးတဂီၤလံနၤ, မုၢ်ဝါထီၣ်ကဒီးတဂီၤလီၤန့ၣ်နၤ, ဖါတံၢ်တကံၤန့ၣ် တၢ်တဲဒၣ် ဘူးဒီးပှၤတၢ်ဖိတၢ်စၢမ့ၢ်ဖိထံဖိလံ, ကဲပိာ်မုၣ်ပှၢ်, လၢယကလဲၤလၢယဃုာ်လၢယသ့ၣ်တဖၠၣ်ဖိနီၤ ယကလဲၤကွၢ်တၢ်ဒ်, ဒီးနမ့ၢ်လဲၤလၢနဃုာ်လဲၤလၢနသ့ၣ်အကိညၢ်ဝဲ, ပိာ်မုၣ်ပှၢ် နတလဲၤကွၢ်ဘၣ်တၢ်လၢနဃုာ်လၢနသ့ၣ်ဘၣ်တဘျုးနံၤဘျုးသီလံဒီး, ဘၣ်ပိာ်ဘၣ်ပိာ်တဝဲဒၣ်, တဘျီဝဲတချုးစံၣ်လီၤဒံးဘၣ်, ပှၢ်ပှၤဟဲကဒီးတဒူၣ်ယဲနၤဧၢနၤ, အိၣ်လၢလ့ၣ်ပူၤန့ၣ် ဟဲတုၤလၢသဝီခံလီၤလၢန့ၣ်တကၢၢ်န့ၣ်, တဲဒၣ်ဟဲ, ဒီးဖဲလဲၣ်မုၢ်အဖါတံၢ်သ့ၣ်, ဖဲနသုဒုသုတဝီပူၤဒီး မ့ၢ်သရၣ်လၢအိၣ်ဒီးတၢ်အူတၢ်ပီကျၢၤ တၢ်အူတၢ်ပီတၢ်သ့တၢ်ဘၣ်န့ၣ် တအိၣ်ယၤနၤ ပှၤတဲအီၤဒီးတအိၣ်ဘၣ်နၤ, နလဲၤကွၢ်လၢညါထံမးနၤ, ပှၤကိးဖျါ တတီတီ တတီတီန့ၣ် ဝဲဟဲကိးပသူဘူးဒီးဘူးဒီးလီၤဒီး, ဖါတံၢ်တကံၤန့ၣ် ဝဲလဲၤတၢ်တကုာ်လီၤနၢ်ဟူနၤဧၢနၤ, ဟ့, ပှၤဃ့တၢ်မၤစၢၤနၤ, ပှၤဖါတံၢ်တကံၤဟဲက့ၤကံၣ်ညါတူၢ်, တူၢ်တူၢ်တူၢ်တုၤဝဲဟံၣ်ခီၣ်ထံးလီၤဒီး, လဲၤပဲာ်ဒီးခီၣ်ဃဲ, ဃဲဃဲအဝဲအီၣ်ပၠးလၢ, မ့ၤကွံာ်လၢဘိနၤ, အီၣ်လီၤမီၤတဖျၢၣ်နၤ, တၢ်ဟဲဘူးဒီးဘူးဒီးဘျီ, ဖါတံၢ်တကံၤကိးအီၤလီၤဒီပုၢ်ဖိဒိၣ်သ့ၣ်, ဒီးတၢ်န့ၣ်သုကိးပသူကိးပတီၤ ဘၣ်ဒီးမံၤမံၤအီၤတၢ်န့ၣ်, တမ့ၢ်ဘၣ်အဲၣ်ဒီပုၢ်ဧၢ ဖိဒိၣ်ဧၢ, မံၤမံၤဝဲဒီးပှၤနၤ အံၤဒ်လၢပဒုပတဝီဒီး ပှၤနၤတၢ်အၢတၢ်သီကဲထီၣ်နၤ, အဃိန့ၣ်ဒီး သးနၢ်ဟူဒၣ်ဖဲတဝီတဖျၢၣ်ပူၤဒီး အိၣ်ညါလၢပှၤညီတၢ်သ့တၢ်ဘၣ်အိၣ်ယဲ, ဘၣ်ဃးန့ၣ် သးကဟဲဃ့အတၢ်မၤစၢၤတစဲးဖိဒီးအိၣ်ဒီးတၢ်အူတၢ်ပီတဂၤန့ၣ်, ယဲဖဲပှၤကိးဒၣ် ကၠီပှၢ်ကၠီပှၢ်န့ၣ်, အဟံၣ်အိၣ်ဖဲလဲၣ် တဝီဖျၢၣ်မ့ၢ်ယၤအိၣ်ဒၣ်န့ၣ်, တဝီဖျၢၣ်မ့ၢ်မး တၢ်တဲအီၤ ဖိဒိၣ်သ့ၣ် ဖါတံၢ်သ့ၣ်, တဝီဖျၢၣ်မ့ၢ်လီၤ, ဘၣ်ဆၣ်သနာ်က့ အကစၢ်တအိၣ်ဘၣ် ဒီးကစၢ်တအိၣ်လဲၤဘျီ လဲၤဃုအီၣ်ခးတၢ်လံဧါ, လဲၤဃုအီၣ်ခးတၢ်ဘၣ် တၢ်တဲအီၤဖါတံၢ်ဧၢ, အတၢ်က့ၤလၢအဒူတဝီန့ၣ် န့ၢ်ဘျုးနံၤဘျုးသီလံတဲဝဲဒၣ်, တၢ်ကမၣ်ကၠီ မၤဒီးကလဲၣ်နၤ တၢ်ဒ်မ့ၢ်ဘၣ်ဒီးပဒူပတဝီဒီးဘၣ်နးဘၣ်ဖှီၣ်နၤ, ဒီးဒူတဝီန့ၣ်ဒီး အဘၣ်တၢ်မနုၤလီၤ တဲဝဲဖါတံၢ်သ့ၣ်, ဝံသးစူၤတဲပၠးသးကသ့ယၤ သ့ၣ်ညါဘၣ်နၤ တၢ်တဲအီၤဖိဒိၣ်, ပဒူပတဝီတဖျၢၣ်န့ၣ်ဒ်န့ၣ် မုၢ်ဆါခီဒီး ပှၤကညီလီၤမၢ်အိၣ်က့ၤ, မုၢ်နၤခီဒီး ပှၤကညီလီၤမၢ်အိၣ်က့ၤ, တဘျီတခီၣ်န့ၣ် တၢ်အၢတၢ်သီဒီးကလုာ်န့ၣ် ထိၣ်လီၤကဲထီၣ်သးလၢပှၤဒူပတဝီဖိန့ၣ် အီၣ်တုၢ်အီၣ်ကျီၤ ပှၤဒူဖိလၢာ်ဒ်တဘျုးဂၤလံနၤ. အဃိန့ၣ် ပှၤတဝီသးပှၢ်န့ၣ် မၤတပာ်မၤတကဲလၢၤဘၣ်လီၤဒီး မၢပဟးဃုတၢ်မၤစၢၤလီၤ. ဒီးပဟဲဖဲန့ၣ် တဲကၠီပှၢ်တအိၣ်လၢၤ မၤတဘၣ်လၢၤဘၣ်နၤဒၣ် ပာ်ထံတက့ၢ်န့ၣ် ဆိကမိၣ်တၢ်ယါဟီ, ကဲဒီပုၢ်သ့ၣ် ဒီပုၢ်ပှၢ်သ့ၣ်, မံၤမံၤမ့မ့ၢ်ဒီး ကဲ, တမံၤမ့ၢ်မၤယဲၢ်ဝံၤလီၤ, ကၠီပှၢ်မ့ၢ်တအိၣ်နာ်က့သ့ၣ် သးကလဲၤညီလၢသးထံၣ် သးကလဲၤကွၢ်ဆၣ်ပျၢ်မ့ၢ်ကသ့ဒီးယၤ, ပှၤကွၢ်လီၤအါပှၤနီၤ ဒီပုၢ်, ဘၣ်ကပ့ၢ်အနၤဒၣ်အံၤ နဃဲၤပဲဘၣ်ယဲန့ၣ်, နကွၢ်လၢဃဲၤပဲသ့ဝဲလဲၣ်, သးဝဲဒၣ်န့ၣ်, သးပၠးကၠီပှၢ်ခံမးမးလီၤ ပဒီဒိၣ်ဖုလွံၢ်ဂၤန့ၣ်မ့ၢ်တၢ်တဲအီၤ, အီလွံၢ်ဂၤန့ၣ် လၢသုကျါပာ်ယမ့ၢ်နီၤ နပာ်ယလီၤနၤ, ပာ်ဝဲတဝဲဒၣ် မံၤမ့ၢ်ဒီး လဲၤမၤန့ၢ်ယၤဆိကမိၣ်, န့ၢ်ခါန့ၣ်ဒ်တဲလီၤတံၢ်တဘၣ်ဘၣ်နၤ ဒီပုၢ်သ့ၣ် ဘၣ်ဆၣ်သနာ်က့ဒီး တမံၤမ့ၢ်ဒ်သးကလဲၤကွၢ်ဆၣ်ပျၢ်သု, မၤစၢၤနသုလၢစုထံးခီၣ်ထံးမ့ၢ်သ့ဒီးကမၤစၢၤ, မၤစၢၤမ့ၢ်တသ့ဘၣ်တၢ်တခါန့ၣ်ဒ်ပှၤနဝံသးစူၤနၤတၢ်တဲအီၤ, တဘၣ်နီတမံၤ တမံၤမ့ၢ်ဒ်လဲၤစးပၠးဝံၤလီၤတဝဲဒၣ်, ဒီး ဖါတံၢ်တကံၤတဲအီၤဒီး စးစံၣ်မၤကၠီသံသု, မ့ၢ်စးစံၣ်ဘၣ်သ့ၣ်ညါဝဲလဲၣ်နၤ, တမ့ၢ်တၢ်တဲအီၤဒီးနကလဲၤစ့လီၤ ပှၤနၤတၢ်တနံၤညါ သးဆိကမိၣ်သး သးကအိၣ်ဘူးညါတနံၤဒီပုၢ် တၢ်သးလဲၤဃုအီၣ်ဃာ်တၢ်မဟါခံသီသၢသီ သးက့ၤတုၤမဟါလီၤ လီၤဘှံးလီၤတီၤတၢ်မး, အဃိန့ၣ် သးကအိၣ်ဘူးညါတနံၤဧါ, မ့ၢ်ခံနံၤဧါ, အဃိန့ၣ်ဒီး သးအိၣ်ဘူးတနံၤမ့ၢ်ဘၣ်ဂီၢ်ဒီး ခဲမုၢ်ဆ့ၣ်န့ၣ် သးကလဲၤယလီၤ, တၢ်မ့ၢ်အိၣ်ဘူးမ့ၢ်တဘၣ်ဂီၢ်ဒီး ကအိၣ်ဘူးကတၢၢ်တဆူၣ်ကတၢၢ်န့ၣ် တသီဒီးခံသီယလီၤ, သးမ့ၢ်ဘၣ်လဲၤမၤစၢၤန့ၣ်သု သးကလဲၤမၤစၢၤဒံး, ဒီးနဒူတဝီအိၣ်ဖျီ, ကိးပၠးဖဲန့ၣ်ဖဲန့ၣ်ဖဲန့ၣ်, ဘၣ်ပိာ်ဘၣ်ပိာ်တၢ်ဘၣ်နီတမံၤဘၣ်တဝဲဒၣ်, သးလဲၤဘၣ်လီၤနတဝီလၢန့ၣ် က့ၤက့ၤက့ၤဆိဘၣ်စၢၤနီၤတဝဲဒၣ်, သးကဘၣ်လဲၤတဲကျၢၤသးဒီပုၢ်ဒ်မ့ၢ်ကလဲၤပၠးသးခံတဂၤယၤ တဲကတၢၢ်လၢပှၤဒူဖိတဝီဖိန့ၣ်က့ၤ, ဒူဖိတဝီဖိက့ၤလီၤဒီး အဝဲကိးအၢပှၤမုၣ်ပှၢ်, တမ့ၢ်ဘၣ်အံၤဒီး သးကဘၣ်လဲၤမၤစၢၤဝဲဒၣ်, သးကလဲၤဟးလၢသးဒိၣ်ဖုအိၣ်ဘျဲၣ်နီၤ, တဝဲ, တဘျီဝဲလဲၤ, အဝဲလဲၤ, လဲၤတုၤဖဲဒိၣ်ဖုအီသံးဟံၣ်ဒီး ဒိၣ်ဖုတထီၣ်မံဟံၣ်လီၤဒီး အဝဲကိးဖှိၣ်လီၤဒီးဖျိးတဖု, မံၤမ့ၢ်ဒီး ပှၤနၤ အံၤဒ်ပှၤဒူဖိတဝီဖိဒီးဟဲဃ့တၢ်မၤစၢၤလံ ဒိၣ်ဖုကၠီပှၢ်ဒီးတအိၣ်ဘၣ်နၤ, အဃိန့ၣ်ဒီး ဒ်ပှၤတဝီဖိလၢန့ၣ်တဖှဲးဒီး ပှၤတူၢ်ဘၣ်နးတၢ်နးတၢ်ဖှီၣ်ဂ့ၤမး, ပှၤဒူဖိတဝီဖိဒီးလီၤမုၢ်ဆါခီလီၤမၢ် မုၢ်နၤခီလီၤမၢ် ပှၤသံဒ်တဘျုးဂၤကဲလံ, တၢ်ထိၣ်လီၤကဲထီၣ်သးလၢပှၤဒူဖိတဝီဖိမးသ့ဒံး မ့ၢ်တၢ်အၢတၢ်သီတကလုာ်မတၤဒုးလဲၣ်တယာ်တဘၣ်ဘၣ်, တမံၤမံၤတမံၤမံၤဒီး သးကလဲၤကွၢ်စၢၤဘၣ်ဒ်အမ့ၢ်နသုခံဂၤသုကလဲၤပၠးသးခံယၤ ဖါတံၢ်အီသံးတဲဒီး လဲၤဘၣ်ပ့ၢ်ဒီးနၤ ကနၣ်အၢရၤလဲၣ်နၤ ကၠီပှၢ်တပာ်ဘၣ်ယဲ, အလၢတလိၣ်ဘၣ်တဝဲဒၣ်, ကၠီပှၢ်တပာ်ဘၣ်တသ့ဒီး ပပျးထီၣ်ခီၣ်လီၢ်ခံဒ်န့ၣ်နီၢ်ကယီကယီယဲလံ, အတၢ်ဖိတၢ်လံၤ တၢ်ဂ့ၤတၢ်ဝါလၢပထၢၣ်ပူၤ လၢအအိၣ်လၢပအိၣ်န့ၣ် အိၣ်ဒီဒူၣ်ဒီးတၢ်တဲအီၤဘၣ်နီတမံၤဘၣ်, မ့တမ့ၢ်ပမ့ၢ်ပျၢ်လိာ်ယဲန့ၣ် ပှၤတဝီဖိသံလၢာ်တၢ်န့ၣ်, အဝဲကနၣ်ဃီယၤ ဒီး မ့ၢ်ဘၣ်လဲၤဒီးလဲၤသ့ နကျၢၤစ့လီၤ, ဆိကမိၣ်သးခဲမုၢ်ဆ့ၣ်လဲၣ် ဒီပုၢ်ဝဲၢ် ခဲမုၢ်ဆ့ၣ်ယကဖျိးယလီၤ, ဘၣ်ပိာ်ဘၣ်ပိာ်ဒီး မ့ၢ်ဘၣ်လဲၤဒီးလဲၤသ့တဝဲဒၣ် သံဂ့ၤမူဂ့ၤ ပိာ်တၢ်သၢဂၤလီၤဒီး တဲသးဘၣ်နၢ်ဘၣ်နၢ်လီၤ အဝဲသ့ၣ်တီၢ်ပြးသးက့ၤဝဲလၢတဂၤကစၢ်တဂၤကစၢ်ဃီနၤ, တဘျီဒီးဖါတံၢ်အီသံးန့ၣ် မူယၤဖဲန့ၣ် ဖဲကိးပှၤမုၣ်ပှၢ်, ပှၤအံၤဒီး ဘၣ်ဒီးခဲမုၢ်ဆ့ၣ်ဒီး ပှၤသးတချုးလၢၤဘၣ်နၤ, သးကဘၣ်လဲၤမၤစၢၤညီတၢ်ဒ်ဧါ, လဲၤမၤစၢၤဒီးမတၤတဂၤလီၤ, နကမၤစၢၤမ့ၢ်ပှၤကဘၣ်မၤစၢၤနၤလဲၣ်နတၢ်န့ၣ် တမ့ၢ်ပှၤဒူပှၤတဝီဖိန့ၣ် လိၣ်တၢ်မၤစၢၤ အံၤဒီးဟဲကိးလီၤ ပတဲပာ်သးဝံၤလံ ဒိၣ်ဖုဒိၣ်ထီၣ်မံ ဒီးဒိၣ်ဖုအဝဲဒၣ်တကံၤန့ၣ် တဲပာ်သးဝံၤလံ, မ့ၢ်လဲၤဒီးလဲၤတဝဲဒၣ်, ပှၤတဘျီန့ၣ် အဝဲသ့ၣ်န့ၣ် ပှၤပမ့ၢ်တဲလၢဖုၣ်န့ၣ် ကတဲာ်ကတီၤဘၣ်တၢ်ဖိတၢ်လံၤလံ, နခဲမုၢ်ဆ့ၣ်ဒုးကဘၣ်ဖျိးလီၤ, အဃိန့ၣ်နီၤကဲ, နဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢကၠီပှၢ်, ကၠီပှၢ်ပှၤကွၢ်ပနၢ်ဖိ ဒီးတၢ်လဲၤခီဖျိနၤနီၤ, ကဲဒၣ် 23 ကူာ်နၤနီၤ, တၢ် 23 ကူာ်ဒီး ပကမၤပတုာ်ဆၢတစဲးဖိဒီးနၤနီၤ, အဃိန့ၣ် မ့ၢ် 23 ကူာ်ဒီး ကၠီပှၢ်ဒီးတပၢၢ်ထီၣ်ဒံးဘၣ်နီၤ, တပၢၢ်သ့ၣ်တဘၣ်နီတမံၤဘၣ်, တမံၤမံၤဒီးကနၣ်မုာ်မုာ်ဒ်တယၤဘၣ်ဘၣ်နီၤ အဃိန့ၣ် တၢ်တဲမ့ၢ်လီၤတိၢ်လီၤတဲာ်ကမူးကမၣ်, မ့ၢ်ဒီးဝံသးစူၤ, မ့ၢ်ဘၣ်ဒီးဟံးန့ၢ်မ့ၢ်ကမၣ်ဒီးတၢ်က့ၤနၤနီၤ, ကဲဒၣ်တၢ်တဲမုာ်နီၢ်သ့ၣ်တဖၣ်လီၤ, နီၢ်ကီၢ်ထဲနီၢ်ကီၢ်တလဲတယၤတဘၣ်ဘၣ်, ပှၤတဲပိာ်ဧါ ပှၤတဲမိၢ်ဧါ ကဲဝဲဒၣ်တၢ်တဲလီၤ, အဃိန့ၣ် မံၤမံၤဒီးပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဝဲစ့ၢ်ပှဲၤပှဲၤအံၤလီၤ, မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါမ်ယွၤဆိၣ်ဂ့ၤနသုကိးဂၤဒဲးလီၤ, တၢ်ဘျုးလီၤ.